ပဖိသ့ၣ်တဖၣ်အံၤစ့ၢ်ကီးန့ၣ် ကဒိၣ်ထီၣ်ဘၣ်လၢမိၢ်ပၢ်လၢအဲၣ်ကစၢ်, ဒီးမိၢ်ပၢ်သရၣ်သမါသ့ၣ်တဖၣ်ကဆှၢဘၣ်လၢထူကျဲယွၤအကျဲလၢတၢ်အိၣ်မူတၢ်ဒိၣ်ထီၣ်အပူၤဒ်ကသ့အဂီၢ် ပၢ်ဧၢ, ဆိၣ်ဂ့ၤသးကညီၤဘၣ်ဒ်န့ၣ်တက့ၢ်. ပၢ်ဧၢ, ပဃ့ဒီးတၢ်ဆူကစၢ်အအိၣ်ဒီးတမ့ၢ်တၢ်လၢတၢ်ပှဲၤဘၣ်န့ၣ်လီၤ. ကစၢ်ထံၣ်တၢ်တုာ်ကွၢ်တၢ်ဖျါလၢ ပဝဲသ့ၣ်တဖၣ် လီၤဆီဒၣ်လၢပဝဲကျိာ်သ့ၣ်တဖၣ်အဂီၢ် တၢ်ဒိၣ်ထီၣ်တၢ်ဂုၤထီၣ်ပသီထီၣ်အဂီၢ်န့ၣ်လီၤ. ကစၢ်ဆိၣ်ဂ့ၤဆိၣ်ဝါဘၣ်ပှၤ, ဒုးသ့ၣ်ညါပှၤ, ဒုးနၢ်ပၢၢ်ပှၤ, ဒုးသးဆးပှၤ, ဒီးကမ့ၢ်ပှၤသ့ၣ်တဖၣ်လၢ ဒိးပၢဆှၢသးလၢကစၢ်အစုတီၤဖီလာ်, ဒီးပကဒုးဂုၤထီၣ်ပသီထီၣ်ဘၣ် ဝဲၤကျိၤတကျိၤအံၤ, ဒီးကမ့ၢ်တၢ်မၤဘၣ်တၢ်သးခုကစီၣ် တၢ်ဖံးတၢ်မၤလၢဝဲၤကျိၤတကျိၤအံၤအပူၤဒ်ကသ့အဂီၢ် ပၢ်ဧၢ, ဆိၣ်ဂ့ၤသးကညီၤဘၣ်ဒ်န့ၣ်တက့ၢ်. ဒီးဒ်န့ၣ်အသိးပဝဲလၢဟဲဒီးဆူလီၢ်ပခိၣ်တဂၤဘၣ်တဂၤ လၢတၢ်ဘူၣ်တၢ်ဘါတကတီၢ်ညါအံၤအပူၤစ့ၢ်ကီးန့ၣ်လီၤ. ပတၢ်လိၣ်သ့ၣ်တဖၣ်ကအိၣ်ဝဲဒၣ်တဂၤမံၤတဂၤတမံၤ, ကစၢ်ကမၤလၢပှဲၤဘၣ်န့ၢ်ပဝဲသ့ၣ်တဖၣ် အိၣ်ဆူၣ်အိၣ်ချ့ အိၣ်ဂံၢ်အိၣ်ဘါ မူဒီးမၤလၤမၤကပီၤဘၣ်ဒံးကစၢ်ကိးဂၤဒဲးဒ်ကသ့အဂီၢ် ဆိၣ်ဂ့ၤဘၣ်တက့ၢ်. ဒီးပတၢ်ဆၢကတီၢ်လၢအအိၣ်လီၤတဲာ်ခဲလၢာ်သ့ၣ်တဖၣ်စ့ၢ်ကီး ပအးလီၤလၢကစၢ်အစုပူၤန့ၣ်လီၤ. ပၢပှၤဆှၢပှၤ လဲၤဃုာ်တၢ်ဒီးပှၤ တုၤလၢ တၢ်ရဲၣ်တၢ်ကျဲၤတခါအံၤဝံၤဝဲတစုဒ်ကသ့အဂီၢ် ပၢ်ဧၢ, ဆိၣ်ဂ့ၤသးကညီၤဘၣ်ပှၤန့ၣ်တက့ၢ်. ကွၢ်ကပၤအံၤပတၢ်ဂံၢ်စၢ်ဘါစၢ်ခဲလၢာ်, ဒီးပဃ့ဒိးသန့ၤထီၣ်ထဲလၢနဖိခွါယ့ၣ်ၡူးခရံာ်မံၤလီၤ ပၢ်အိၣ်လၢမူခိၣ်ဧၢ, အၤမ့ၣ်. ပစံးဘျုးဘၣ်က့ၤ ကစၢ်ယွၤ ဘျုးဖှိၣ်ဒိၣ်မး, ပန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်လၢတၢ်ထုကဖၣ်တကတီၢ်ဘၣ်တကတီၢ်, ဒီးပစံးဘျုးဘၣ်က့ၤဝဲဒၣ် ပဖံ ပသရၣ်မုၣ်ကဲဘျုးဖီ လၢတီကရိၣ်မဲန့ၢ်ပှၤလၢ ခးတၢ်အဆၢကတီၢ်လၢတၢ်ထုကဖၣ်လၢပှဲၤအဃိစ့ၢ်ကီးန့ၣ်လီၤ. ဒီးခဲအံၤ ပကလဲၤကဒီးလၢတၢ်ထုကဖၣ်အသီကဒီးတဆၢကတီၢ် လၢအမ့ၢ်ဝဲဒၣ် လၢကျဲးစၢးကရၢသ့ၣ်တဖၣ်အဂီၢ်န့ၣ်လီၤ. တနံၤညါအံၤ လၢကျဲးစၢးကရၢဆၢကတီၢ်န့ၣ်ဒီး အိၣ်ဒီးပသရၣ် ပကျဲးစၢးကရၢ ပသးစၢ်တၢ်အိၣ်ဖှိၣ်သရၣ် နီၢ်ကစၢ်ဒၣ်ဝဲ အဃိန့ၣ်ဒီး ပသရၣ်နီၢ်ကစၢ်ဒၣ်ဝဲကဘၣ်ထုကဖၣ်လၢ သးစၢ်သ့ၣ်တဖၣ်အဂီၢ် အဝဲဒုးသ့ၣ်ညါဝဲဒၣ်လီၤ. သးစၢ်လၢအိၣ်လၢ နီၢ်ခိတၢ်ဂံၢ်စၢ်ဘါစၢ်, လၢနီၢ်သးတၢ်ဂံၢ်စၢ်ဘါစၢ်, ဒီးအိၣ်လၢတၢ်ဖံးလိမၤဒိး, အိၣ်လၢတၢ်ဖံးတၢ်မၤအပူၤ, အိၣ်လၢတၢ်သုးလီၢ်သုးကျဲတၢ်ဃ့ၢ်မှံဟးဖျိး, အိၣ်လၢတၢ်ဖံးတၢ်မၤလၢထံဂုၤကီၢ်ဂၤထံလီၢ်ကီၢ်ပူၤခဲလၢာ်အဂီၢ်န့ၣ်ဒီး တနံၤညါအံၤ ပသရၣ်နီၢ်ကစၢ်ဒၣ်ဝဲကဘၣ်ထုကဖၣ်ဒီးကဆှၢပှၤလီၤ. တချုးလၢပလဲၤလၢတၢ်ထုကဖၣ်ဒံးဘၣ်ဒီး သးအိၣ်ဖးဝဲဒၣ်လံာ်စီဆှံတဆၢဒီးသးဝံၣ်စံးထီၣ်ပတြၢၤသကိးကစၢ်ယွၤန့ၣ်လီၤ. လံာ်ထါစံးထီၣ်ပတြၢၤ ယူၢ် 68 အဆၢဖိ 3, မ့မ့ၢ်ပှၤတီပှၤလိၤန့ၣ် မ်အသးခုတက့ၢ်. မ်အသူၣ်ဖှံသးညီလၢယွၤအမဲာ်ညါတက့ၢ်. မ့ၢ်လံ, မ်အသူၣ်ဖှံသးညီဒီးတၢ်သူၣ်ခုသးခုန့ၣ်တက့ၢ်. ပကသးဝံၣ်စံးထီၣ်ပတြၢၤသကိးကစၢ်ယွၤလၢထါသးဝံၣ်နီၣ်ဂံၢ် 257, သးခုလၢစီၤပၤအတၢ်မၤ, ထါသးဝံၣ်နီၣ်ဂံၢ် 257 အိၣ်ဝဲဒၣ်လွံၢ်ဆၢ, ပကသးဝံၣ်စံးထီၣ်ပတြၢၤသကိးကစၢ်ကိးဆၢဒဲးန့ၣ်တက့ၢ်. ယသးခုလၢစီၤပၤအတၢ်မၤအပူၤ, ယသးခုမးအိၣ်သးခုမး, အိၣ်ဒီးတၢ်သးခုလၢတဂၤအံၤတသ့, လၢစီၤပၤတၢ်မၤအပူၤ, လၢစီၤပၤ ခုၣ်လၢစီၤပၤအတၢ်မၤအပူၤ, ယသးခုမၤအိၣ်သးခုမၤ, အမုၢ်ဂ့ၤမၤအဘှီဂ့ၤကသးဝံၣ်, လၢစီၤပၤတၢ်မၤအပူၤ, လၢစီၤပၤတၢ်မၤအပူၤ, ကဟ့ၣ်ယတၢ်သ့ခဲလၢာ်, ဒိးန့ၢ်တၢ်သးခုတၢ်ဆိၣ်ဂ့ၤလၢစီၤပၤတၢ်မၤပူၤ, ယသးခုလၢစီၤပၤအတၢ်မၤအပူၤ, ယသးခုမၤအိၣ်သးခုမၤ, ယကဟံးဃာ်ယဲအစုတဘိယူၢ်ဃီ, လၢစီၤပၤတၢ်မၤအပူၤ, လၢစီၤပၤတၢ်မၤအပူၤ, ကဟ့ၣ်ယတၢ်သ့ခဲလၢာ်, ဒိးန့ၢ်တၢ်သးခုတၢ်ဆိၣ်ဂ့ၤလၢစီၤပၤတၢ်မၤပူၤ. ယသးခုလၢစီၤပၤအတၢ်မၤအပူၤ, ယသးခုမၤအိၣ်သးခုမၤ, တၢ်အိၣ်ဒီးယၤခဲလၢာ်သးခုဟ့ၣ်ယဲအီၤ, လၢစီၤပၤတၢ်မၤအပူၤ, လၢစီၤပၤတၢ်မၤအပူၤ, ကဟ့ၣ်ယတၢ်သ့ခဲလၢာ်, ဒိးန့ၢ်တၢ်သးခုတၢ်ဆိၣ်ဂ့ၤလၢစီၤပၤတၢ်မၤပူၤ. ဖံးလီၤက့ၤတၢ်ဆၢကတီၢ်လၢပသရၣ်ဟ့ၣ်သးစူၤကလိလၢပပှဲၤန့ၣ်လီၤ. ကစၢ်ယွၤအခ့အပှၤစီၤမိၤၡ့, ဖဲလၢအဝဲသ့ၣ်ခီဂာ်ဝဲဒၣ် ပီၣ်လဲၣ်ဂီၤ ဝံၤအလီၢ်ခံန့ၣ်ဒီး အိၣ်ဒီးတၢ်စံးထီၣ်ပတြၢၤကစၢ်ယွၤ, ယွၤအကလုၢ်ကထါတတီၤ လၢပဖးဘၣ်အီၤဒီးပန့ၢ်ဘၣ်တၢ်ဂံၢ်တၢ်ဘါဒိၣ်နီၢ်မးန့ၣ်, ဖဲလၢ ကစၢ်ယွၤအကလုၢ်ကထါ လံာ်ခံမိၤၡ့အဆၢဒိၣ် 15 အဆၢဖိ 11 န့ၣ် တဲဝဲဒၣ်, ယွၤဧၢ, မ့ၢ်မတၤလီၤဂာ်နၤလၢကစၢ်တဖၣ်အကျါတဂၤလဲၣ်. မ့ၢ်မတၤလီၤဂာ်နၤအိၣ်ဒီးတၢ်လၤကပီၤလၢတၢ်စီဆှံ လၢပှၤစံးထီၣ်ပတြၢၤလၢတၢ်ပျံၤတၢ်ဖုး လၢအမၤတၢ်လီၤလးတဂၤလဲၣ်. ပဘါထုကဖၣ်. ကစၢ်သးဘိယွၤဧၢ, ပစံးဘျုးနၤလၢပသးဒီတဖျၢၣ်ညါလီၤ. မ့ၢ်အဂ့ၢ်ဒ်လဲၣ်န့ၣ်, တၢ်ကီတၢ်ခဲ, တၢ်လဲၤခီဖျိ, တၢ်နးတၢ်ဖှီၣ်, တၢ်ဘၣ်ကွၢ်ဆၢၣ်မဲာ်, ဒီးတၢ်အလွဲၢ်သ့ၣ်တဖၣ်လၢပဘၣ်လဲၤခီဖျိတၢ် မ့ၢ်အိၣ်ဝဲဒၣ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဒီး, နကလုၢ်ကထါသိၣ်လိပှၤလီၤတံၢ်လီၤဆဲး မ့ၢ်မတၤလီၤဂာ်ဒီးကစၢ်တဂၤလဲၣ်. ကစၢ်ဧၢ, လၢတၢ်လဲၤခီဖျိအပူၤနအိၣ်ဒီးပှၤ, လၢပတၢ်ကွၢ်ဆၢၣ်မဲာ်အပူၤန့ၣ် နမၤစၢၤပှၤ, လၢပသးသမူအတၢ်လဲၤ, နဒုးထွဲပခီၣ်ကါ, နပၢပၢၢ်က့ၤပှၤ, ဒီးတကးဒံးဘၣ်ကစၢ်ဧၢ, လၢတၢ်မၤကိၢ်မၤဂီၤအကတီၢ်န့ၣ် နမ့ၢ်ပှၤလၢအမၤစၢၤပှၤလီၤဆီဒၣ်တၢ် အဃိဒီးတၢ်ဘျုးဒိၣ်မးလီၤ. ပကွၢ်ကဒါက့ၤ တၢ်အိၣ်သး, တၢ်မၤအသးသ့ၣ်တဖၣ်, ကစၢ်ဧၢ, ပတကမၢကမၣ်ကီထဲအံၤထဲန့ၣ်ဘၣ်. မ့ၢ်အဂ့ၢ်ဒ်လဲၣ်, ကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် ကတိၤဆိပာ်စၢၤတၢ်လီၤတံၢ်လီၤဆဲးဝံၤလံ. အဃိဒီး လိၣ်ဒၣ်လၢပကဘၣ်ဆိးသီ, ပဘၣ်ဘါထုကဖၣ်, သတံၤသန့ၤပသးလၢကစၢ်ယွၤအဃိဒီး, ကစၢ်ဧၢ, တဘျီဘျီပဂံၢ်စၢ်လီၤ. ပတၢ်ဂံၢ်စၢ်ဘါစၢ် ပတၢ်တလၢတပှဲၤသ့ၣ်တဖၣ်, ယွၤပကစၢ်သးဘိဧၢ, နကကွၢ်ကပာ်န့ၢ်ပဝဲသ့ၣ်တဖၣ်, ဒီးတကတီၢ်နၣ်ရံၣ်ခဲအံၤ မ့ၢ်ဝဲဒၣ်တၢ်ထုကဖၣ်တၢ်သကွံာ်ကညးအဆၢကတီၢ်, ကစၢ်ဧၢ, သးညီဒီးတူၢ်လိာ်ဘၣ် ပတၢ်သကွံာ်ကညး တၢ်ဃ့လၢသီၣ်ထီၣ် တကတီၢ်နၣ်ရံၣ်ခဲအံၤ, ကစၢ်ကဆိၣ်ဂ့ၤဒီးကတဲာ်ကတီၤဒုးလၢထီၣ်ပှဲၤထီၣ်ဘၣ် ဒ်တၢ်ဘၣ်ကစၢ်အသးအသိးန့ၣ်တက့ၢ်. သိၣ်လိပှၤ လၢပကမ့ၢ်ဖိသ့ၣ်တဖၣ် လၢမူဒီးမၤကစၢ်တၢ်မၤအဂ့ၤကတၢၢ်, မူဒီးလဲၤတၢ်ဒ်တၢ်ဘၣ်ကစၢ်အသးဒီးပှၤကညီအသးအသိးစ့ၢ်ကီးန့ၣ်တက့ၢ်. ပၢ်ဧၢ, တကတီၢ်နၣ်ရံၣ်အံၤ ဘၣ်ဘါထုကဖၣ်, ဘၣ်ဃ့သကွံာ်ညါကိးထီၣ်တၢ်လီၤလီၤဆီဆီ လၢကစၢ်ဖိမုၣ်ဖိခွါသူၣ်ဘီၣ်သးစၢ်သ့ၣ်တဖၣ်အဂီၢ်န့ၣ်လီၤ. ဟီၣ်ခိၣ်ပှၤကူၣ်ဘၣ်ကူၣ်သ့သ့ၣ်တဖၣ် ပာ်ပနီၣ်ဝဲဒၣ်ပှၤသူၣ်ဘီၣ်သးစၢ်သ့ၣ်တဖၣ် ဒ်မ့ၢ်ဝဲဒၣ်ထံကီၢ်အဘုဖီ, ထံကီၢ်အဂံၢ်အဘါ, ဒီးပမ့ၢ်ကွၢ်စ့ၢ်ကီးလၢတၢ်သးခုကစီၣ်တၢ်ဖံးတၢ်မၤစ့ၢ်ကီးန့ၣ် သူၣ်ဘီၣ်သးစၢ်သ့ၣ်တဖၣ်မ့ၢ် ပှၤလၢအိၣ်ဒီးအဂံၢ်ဆူၣ်ဘါဆူၣ်, ပှၤလၢကစၢ်ယွၤမၤသကိးတ့ၢ်လံတၢ်ဒီးအီၤသ့ၣ်တဖၣ်, ဒီးမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်ထံၣ်, မ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်ဂံၢ်တၢ်ဘါ, မ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်သ့ၣ်ညါတၢ်ကူၣ်သ့, အဃိဒီးကစၢ်သးဘိယွၤဧၢ, ပအဲၣ်ဒိးဘါထုကဖၣ်ဆၢဂ့ၤဆၢဝါ, ပအဲၣ်ဒိးပာ်ထီၣ်အဝဲသ့ၣ်ကိးဂၤဒဲးဆူပကစၢ်အအိၣ်န့ၣ်လီၤ. ပၢ်ဧၢ, အဆိကတၢၢ် ပအဲၣ်ဒိးဃ့တၢ် လၢသူၣ်ဘီၣ်သးစၢ်သ့ၣ်တဖၣ်လၢဟ့ၣ်လီၤအသး လၢကစၢ်အဘီအမုၢ်တၢ်သးခုကစီၣ်အတၢ်ဖံးတၢ်မၤလီၤ. မ့ၢ်တၢ်မၤလၢအဒိၣ်ကတၢၢ်အထီကတၢၢ်လီၤ. ပၢ်ဧၢ, နကဆိၣ်ဂ့ၤဆိၣ်ဝါ နကအံးကွၢ်ပၢဆှၢလဲၤတၢ်ဒီးအဝဲသ့ၣ်တဖၣ် လၢတၢ်ဟ့ၣ်ခီဟ့ၣ်နီၤ လၢတၢ်ဖှံလီၤ တၢ်ချံ လၢအဘၣ်ထွဲဒီးသူၣ်ဂ့ၢ်သးကျိၤ, ကမဲထီၣ်သၣ်ထီၣ်, ဘိၣ်ထီၣ်ဖးထီၣ်ဖီထီၣ် ဃံဝဲလၤဝဲ, ဒီးကမၤန့ၢ်သးသမူအါမး, လၢကစၢ်ကတဲာ်ကတီၤန့ၢ်အဝဲသ့ၣ် တသ့ကန့ၢ်အဂီၢ်မၤစၢၤဘၣ်တက့ၢ်. ဆိၣ်ဂ့ၤသူၣ်ဘီၣ်သးစၢ်ကိးဂၤဒဲး, ဒီးဆိၣ်ဂ့ၤဘၣ်ပှၤလၢအဘၣ်ထွဲဒီးအဝဲသ့ၣ် ဟံၣ်ဖိဃီ ဒူၣ်ဖိထၢဖိ မိၢ်ပၢ်ဒီပုၢ်ဒီဝဲၢ် ဃုာ်ဒီးခရံာ်တၢ်အိၣ်ဖှိၣ်လၢဟ့ၣ်လီၤအသး, ဒီးတၢ်မၢလီၢ်လၢဟ့ၣ်လီၤအသး, ဒီးဒူသဝီပှၤလၢအဘၣ်ထွဲဒီးအဝဲသ့ၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒ်န့ၣ်အသိးကစၢ်သးဘိယွၤဧၢ, ပအဲၣ်ဒိးဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီးဒ်ကစၢ်အဖိမုၣ်ဖိခွါသူၣ်ဘီၣ်သးစၢ်သ့ၣ်တဖၣ် လၢအိၣ်လၢ တၢ်လီၢ်တတီၤဘၣ်တတီၤ တတီၤဘၣ်တတီၤ, လၢကစၢ်စူးကါသူဝဲသ့ၣ်တဖၣ် လၢကစၢ်အလၤကပီၤဖျါထီၣ်အဂီၢ်, ခီဖျိလၢကစၢ်ဟ့ၣ်န့ၢ်သါအီၤတၢ်ဖံးတၢ်မၤသ့ၣ်တဖၣ်လၢတဂၤလၢတဒ်သိးလိာ်အသး, သူၣ်ဘီၣ်သးစၢ်တနီၤပထံၣ်ဘၣ် လၢအိၣ်ဒီးတၢ်ကူၣ်ဘၣ်ကူၣ်သ့လၢအပတီၢ်ထီ, လၢကစၢ်ဟ့ၣ်န့ၢ်သါအီၤ လၢတနီၤလၢမၤဘၣ်တၢ် လၢတၢ်ကူစါယါဘျါ, တနီၤန့ၣ်လၢတၢ်ဟ့ၣ်ခီဟ့ၣ်နီၤ, ဒီးတနီၤစ့ၢ်ကီးလၢတၢ်သူၣ်ထီၣ်ဘှီထီၣ်, ဒီးတနီၤစ့ၢ်ကီးကစၢ်သးဘိယွၤလၢတၢ်တီခိၣ်ရိၣ်မဲဖံးမၤတၢ် ခီဖျိလၢတၢ်မၤဂ့ၤမၤစၢၤသ့ၣ်တဖၣ်, ဒီးတနီၤစ့ၢ်ကီးပထံၣ်ဘၣ် လၢဖံးမၤတၢ် လၢပီၣ်လဲၣ်ပီၣ်တြီၤ, ဒီးတနီၤစ့ၢ်ကီးလၢ သ့ၣ်ပှၢ်ကဆီအတၢ်ဖံးတၢ်မၤ, တနီၤလၢတၢ်ထူစံာ်ကွၢ်ကၢ, တနီၤလၢတၢ်လုၢ်အီၣ်နီၢ်ခိသးသမူ ခီဖျိလၢ တနံၤဘၣ်တနံၤတၢ်ဖံးတၢ်မၤတၢ်လုၢ်အီၣ်နီၢ်ခိသးသမူ, ဒီးအါဒၣ်တၢ်တကလုာ် ကစၢ်သးဘိယွၤဧၢ, ပထံၣ်ဘၣ်လၢအိၣ်ဒီးတၢ်ဖံးတၢ်မၤသ့ၣ်တဖၣ် လၢတဒ်သိးလိာ်အသးဘၣ်. သူၣ်ဘီၣ်သးစၢ်တနီၤခါဃီအိၣ်ခိးဆူထံဂၤကီၢ်ဂၤ လၢတၢ်ဖံးတၢ်မၤလၢတၢ်လုၢ်အီၣ်နီၢ်ခိသးသမူအိၣ်အသိးန့ၣ်, တနီၤဒၣ်လဲာ်ကစၢ်ဧၢ, တိာ်ပာ် လၢကခါအခိၣ်ဆူထံဂၤကီၢ်ဂၤ, ဒီးဘၣ်မၤလံာ်မၤလဲၢ် ဘၣ်အိၣ်ကတဲာ်ကတီၤအသးသ့ၣ်တဖၣ်အိၣ်ဝဲဒၣ်. ကစၢ်သးဘိယွၤဧၢ, ကစၢ်အဖိမုၣ်ဖိခွါကိးဂၤဒဲးအံၤ, ပပာ်ထီၣ်စ့ၢ်ကီးလၢကစၢ်အလိၤလီၤ. လၢတၢ်ဖံးတၢ်မၤအပူၤန့ၣ် ကစၢ်ဧၢ, ကမ့ၢ်ပှၤသ့ၣ်တဖၣ်လၢ လဲၤတၢ်ဒီးကစၢ်ယွၤ, သုတမ့ၢ်ပှၤသ့ၣ်တဖၣ်လၢနာ်နံၤလီၤအဂံၢ်အဘါတဂ့ၤ. တနံၤညါအံၤ ပှၤလၢအနာ်နံၤလီၤအဂံၢ်အဘါသ့ၣ်တဖၣ် အတၢ်အိၣ်မူ လၢယဲၢ်သ့ၣ်တဖၣ် ဖှံလီၤဖှံလီၤ. ဘၣ်ဆၣ်ပှၤလၢအတတံၤသန့ၤအသးလၢကစၢ်ယွၤ, ပှၤလၢအလဲၤတၢ်ဒီးကစၢ်ယွၤ အတၢ်အိၣ်မူအပတီၢ်ပထံၣ်ဘၣ်လၢထီထီၣ်ထီထီၣ်, ဒီးကဲထီၣ်ပှၤဘၣ်ဆိၣ်ဂ့ၤ, ကဲထီၣ်ခိၣ်နၢ်, ကဲထီၣ်ပှၤမံၤဟူသၣ်ဖျါ ပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ်အသိးန့ၣ်, တနံၤညါအံၤ သူၣ်ဘီၣ်သးစၢ်ကိးဂၤဒဲး ဆၢဂ့ၤဆၢဝါဘါထုကဖၣ်လီၤ. ကစၢ်ဧၢ, နကပာ်ထီၣ်ထီအဝဲသ့ၣ်, ခီဖျိလၢအဝဲသ့ၣ်လဲၤတၢ်ဒီးကစၢ်အဃိဒီး, ယွၤအမံၤကဒိးဘၣ်တၢ်စံးထီၣ်ပတြၢၤတၢ်ပာ်လၤပာ်ကပီၤအီၤ အဒိၣ်ကတၢၢ် ကမ့ၢ် ခ့ခါသူၣ်ဘီၣ်သးစၢ်သ့ၣ်တဖၣ်လၢကဲထီၣ်တၢ်အုၣ်သးတၢ်လၤကပီၤအဂ့ၤကတၢၢ်လၢကစၢ်အဂီၢ် ဆိၣ်ဂ့ၤဘၣ်န့ၣ်တက့ၢ်. တၢ်လၢဟံးထီၣ်ဖီၣ်ထီၣ်ဖံးမၤဝဲခဲလၢာ်အဖီခိၣ် တၢ်ကဲထီၣ်လိၣ်ထီၣ်ကအိၣ်ဝဲ, ကဘၣ်ဆိၣ်ဂ့ၤဆိၣ်ဝါ, ကဘၣ်လီၢ်ဘၣ်စး ပူၤဖျဲးဒီးတၢ်ကူၣ်အၢကၠီၣ်သီ တၢ်ဘၣ်ဒိဘၣ်ထံး တၢ်တြီမၤတံာ်တာ်အကလုာ်ကလုာ်မျိုးမျိုး ကသ့ကန့ၢ်အဂီၢ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, လၢသူၣ်ဘီၣ်သးစၢ်အကျါ ပအဲၣ်ဒိးဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး ပှၤတနီၤလၢအိၣ်လၢတၢ်မၤလိမၤဒိးအကတီၢ်လီၤ. ကစၢ်ဧၢ, တၢ်ကူၣ်ဘၣ်ကူၣ်သ့ မ့ၢ်တၢ်လၢအရ့ဒိၣ်စ့ၢ်ကီးန့ၣ်လီၤ. ဘၣ်ဆၣ် လၢတၢ်လုၢ်က့ၤကစၢ်ယွၤ လၢနီၢ်သးအတၢ်ကူၣ်ဘၣ်ကူၣ်သ့စ့ၢ်ကီးန့ၣ် အဝဲသ့ၣ်တဖၣ် ကမ့ၢ်ပှၤသ့ၣ်တဖၣ်လၢပာ်လုၢ်ပာ်ပှ့ၤဝဲ, ကမ့ၢ်ပှၤသ့ၣ်တဖၣ်လၢအဂုာ်ကျဲးစၢးဟံးန့ၢ်ဝဲ တိၢ်န့ၢ်ဝဲ မူထွဲမၤထွဲအဂ့ၤကတၢၢ်, ဒ်မ့ၢ်ပှၤသ့ၣ်တဖၣ်လၢ ဂုာ်ကျဲးစၢးလၢဟီၣ်ခိၣ်အတၢ်ကူၣ်ဘၣ်ကူၣ်သ့အသိး, ဒီးကစၢ်ဧၢ, ဒ်အဝဲသ့ၣ်တဖၣ်အိၣ်ဒီးတၢ်ပညိၣ်တၢ်မုၢ်လၢ်ကွၢ်စိအသိး လၢထီၣ်ပှဲၤထီၣ်ကန့ၢ်ကသ့, မၤစၢၤစ့ၢ်ကီးန့ၣ်တက့ၢ်. ပဆၢဂ့ၤဆၢဝါဘါထုကဖၣ်လၢမုၢ်တနံၤအဝဲသ့ၣ်တဖၣ်ကကဲထီၣ်ခိၣ်နၢ်, ကကဲထီၣ်ပှၤမံၤဟူသၣ်ဖျါ, ဒီးကကဲထီၣ်ပှၤလုၢ်ဒိၣ်ပှ့ၤဒိၣ်လၢကစၢ်ယွၤအဂီၢ်မ့ၢ်ဂ့ၤ, လၢပှၤလၢအဘၣ်ထွဲဒီးပှၤကိးဂၤဒဲးအဂီၢ်မ့ၢ်ဂ့ၤ, ဒီးကမ့ၢ်စဲဃဲးကစၢ်အဖိမုၣ်ဖိခွါသ့ၣ်တဖၣ် လၢပှၤအါဂၤပာ်ဂံၢ်ပာ်ဘါဘၣ်အီၤ လၢအတၢ်အိၣ်မူ လၢအတၢ်မ့ၢ်တၢ်သ့ၣ်တဖၣ်အဃိအဂီၢ်န့ၣ်, ဆၢဂ့ၤဆၢဝါဘါထုကဖၣ်, ကစၢ်သးညီမၤစၢၤဘၣ်စ့ၢ်ကီးန့ၣ်တက့ၢ်. ဖိသးစၢ်တနီၤဒီးစဲးဝံၤလံ, ပနာ်သပှၢ်ကတၢၢ်လၢကဖျိထီၣ်ဘၣ်ဂ့ၤပဘၣ်အဃိဒီးတၢ်ဘျုးလီၤ. ဖိသူၣ်ဘီၣ်သးစၢ်တနီၤ ကဘၣ်နုာ်လီၤတၢ်ဒီစဲးလၢတလါညါအံၤအကတီၢ်လီၤ. တယံာ်တမီၢ်ဒီးအဝဲသ့ၣ်ကဘၣ်နုာ်လီၤတၢ်ဒီစဲး, ကစၢ်ဧၢ, နကဆိၣ်ဂ့ၤအဝဲသ့ၣ်ကိးဂၤဒဲး, လံာ်လဲၢ်သ့ၣ်တဖၣ်လၢဖးတ့ၢ်လံ, လံာ်လဲၢ်သ့ၣ်တဖၣ်လၢမၤလိတ့ၢ်လံသ့ၣ်တဖၣ်, သုတသးပ့ၤနီၣ်တဂ့ၤ. ကဒိးန့ၢ်ဖံးဃာ်ဝဲလီၤတံၢ်လီၤဆဲး, တၢ်ဆၢကတီၢ်မ့ၢ်ဘၣ် ကဒီစဲးဘၣ်ဂ့ၤပဘၣ်ကဖျိထီၣ်ပှဲၤဒီးမံၤလၤသးကပီၤ, သးညီမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်ဧၢ, သူၣ်ဘီၣ်သးစၢ်သ့ၣ်တဖၣ် အါဂၤအကျါန့ၣ်, ပဆၢဂ့ၤဆၢဝါဘါထုကဖၣ်စ့ၢ်ကီးဒ်သူၣ်ဘီၣ်သးစၢ်တနီၤ, ခီဖျိလၢထံကီၢ်တၢ်အိၣ်သး, ခီဖျိလၢခ့ခါတၢ်အိၣ်သးအဃိဒီး ဘၣ်သူအသး, ဒီးဘၣ်ပာ်ကတီၢ်ကွံာ် တၢ်ဖံးတၢ်မၤ တၢ်မၤလိမၤဒိးသ့ၣ်တဖၣ်, ဒီးဘၣ်အိၣ်လၢတၢ်ဘံၣ်တၢ်ဘၢအလီၢ်စ့ၢ်ကီးန့ၣ် အိၣ်ဝဲအါဂၤလီၤ. ပမ့ၢ်ကွၢ်က့ၤခရံာ်တၢ်အိၣ်ဖှိၣ်ကိးဖှိၣ်ဒဲး, မုၢ်မဆါတနံၤညါအံၤ တၢ်လၢဘၣ်လဲၤခီဖျိကွၢ်ဆၢၣ်မဲာ်ဝဲအကျါန့ၣ်, တၢ်ဂ့ၢ်တမံၤအံၤစ့ၢ်ကီး မ့ၢ်တၢ်လၢအပာ်ဝဲ. အဃိဒီးပဆၢဂ့ၤဆၢဝါဘါထုကဖၣ်လၢသူၣ်ဘီၣ်သးစၢ် ဒ်သိးအံၤကိးဒံနီၢ်ဂၤဒဲး, ဖဲလၢအဝဲသ့ၣ်အိၣ်တၢ်ဆိးတၢ်အလီၢ်တပူၤလၢ်လၢ်န့ၣ်, ဒ်ကစၢ်ဟ့ၣ်တ့ၢ်လံအဝဲသ့ၣ်တၢ်ကူၣ်သ့, ဒ်ကစၢ်ဟ့ၣ်တ့ၢ်လံအဝဲသ့ၣ်တၢ်လၢ်သ့ၣ်တဖၣ်အသိး, သုတမ့ၢ်ပှၤသ့ၣ်တဖၣ်လၢပာ်ခူသူၣ်, သုတမ့ၢ်ပှၤသ့ၣ်တဖၣ်လၢခုၣ်လီၤကွံာ်အတၢ်လၢ်သ့ၣ်တဖၣ်တဂ့ၤ. ဖဲအိၣ်အလီၢ်ဖဲတုၤအလီၢ်န့ၣ်ဒီး, ကမ့ၢ်ပှၤသ့ၣ်တဖၣ်လၢမူမၤလၤကပီၤကစၢ်ယွၤ, ကမ့ၢ်ပှၤသ့ၣ်တဖၣ်လၢဒိးသူအသး လၢယွၤအလၤကပီၤကအိၣ်ဖျါထီၣ်အဂီၢ်, ကစၢ်ကဆိၣ်ဂ့ၤအဝဲသ့ၣ်ကိးဂၤဒဲးန့ၣ်တက့ၢ်. ဒ်ကစၢ်ဆှၢတ့ၢ်လံအဝဲသ့ၣ်, ဒီးကစၢ်မၤဘံၣ်မၤဘၢတ့ၢ်လံအဝဲသ့ၣ်တဖၣ်အသိး, ကစၢ်ဧၢ, အစုစီဆှံ ကဒီတဒၢအဝဲသ့ၣ်တဖၣ်, ကတီၤဖိဒီးကတီၤဖးဒိၣ် ကမ့ၢ်အဝဲသ့ၣ်အတၢ်သန့ၤအသးအလီၢ် လၢတၢ်လဲၤခီဖျိကွၢ်ဆၢၣ်မဲာ်သ့ၣ်တဖၣ်အပူၤ, ဆၢဂ့ၤဆၢဝါဘါထုကဖၣ်လီၤ. ကစၢ်သးဘိယွၤဧၢ, ပအဲၣ်ဒိးဘါထုကဖၣ်စ့ၢ်ကီးလၢသူၣ်ဘီၣ်သးစၢ်တနီၤ လၢအိၣ်လၢတၢ်စၢဃာ်အကလုာ်ကလုာ်မျိုးမျိုးသ့ၣ်တဖၣ်အဖီခိၣ်လီၤ. တနီၤန့ၣ်လၢတၢ်တၤကျိၣ်တၢ်စ့, တနီၤစ့ၢ်ကီးလၢတၢ်အီၣ်တၢ်အီ, တနီၤလၢတၢ်သူကသံၣ်ဖီၣ်ကသီဖီၣ်သ့ၣ်တဖၣ်, ဒီးတနီၤကစၢ်သးဘိယွၤဧၢ, လၢတၢ်မူဖဲအသး, လၢတၢ်လုၢ်ဖဲအသးမၤဒၣ်အတၢ်, တနီၤကစၢ်သးဘိယွၤဧၢ, လၢတၢ်နုာ်က့ၤနာ်ယွၤ လၢတၢ်တဒိကနၣ်မိၢ်ပၢ်သရၣ်သမါခိၣ်နၢ် ဟံၣ်ဖိဃီဖိအကလုာ်သ့ၣ်တဖၣ်စ့ၢ်ကီးအိၣ်ဝဲဒၣ်. ပၢ်ယွၤဧၢ, ပမၤတဘၣ်ဘၣ်, ပမၤတသ့စ့ၢ်ကီးဘၣ်. ဘၣ်ဆၣ်သနာ်က့ပနာ်လၢတၢ်ဒ်သိးသ့ၣ်တဖၣ်န့ၣ် ကစၢ်ဧၢ, ကစၢ်ယွၤမၤသ့ခဲလၢာ်ခဲဆ့လီၤ. တၢ်တသ့ဒီးကစၢ်ယွၤတအိၣ်နီတမံၤဘၣ်. အဃိဒီးကစၢ်ဧၢ, ဆၢဂ့ၤဆၢဝါဘါထုကဖၣ်, ပနာ်သပှၢ်ကတၢၢ်လၢမုၢ်တနံၤအဝဲသ့ၣ်တဖၣ် ကထူၣ်ဖျဲးထီၣ်က့ၤလၢကယဲၢ်မ့ၢ်တၢ်စၢဃာ်အကလုာ်ကလုာ်မုၢ်နုာ်အပူၤ, ဒီးကစၢ်ကဒုးထူၣ်ဖျဲးထီၣ်က့ၤအဝဲသ့ၣ်တဖၣ်, ဒီးသးတမံၤလၢ အဲၣ်ဒိးထူၣ်ဖျဲးစ့ၢ်ကီး ကအိၣ်လၢအဝဲသ့ၣ်တဖၣ်အပူၤ, ဟးထီၣ်ကွံာ်ဝဲကန့ၢ်, ကထူၣ်ဖျဲးထီၣ်က့ၤ, ဒီးကဘၣ်ထွဲရ့လိာ်အသး, ဒီးကစၢ်ဘူးဘူးတံၢ်တံၢ်, ဒီးကစၢ်ဧၢ, ပနာ်သပှၢ်ကတၢၢ်လၢမုၢ်ကဝဲတနံၤ အဝဲသ့ၣ်တဖၣ်ကဟ့ၣ်ခီဟ့ၣ်နီၤအိၣ်သကိးပှၤ, ခီဖျိလၢတၢ်အုၣ်သးတၢ်လဲၤခီဖျိသ့ၣ်တဖၣ်အဃိဒီး, ဘါထုကဖၣ်လီၤ ဆၢဂ့ၤဆၢဝါ, ဒီးလုၢ်ထီၣ်အးလီၤက့ၤ အဝဲသ့ၣ်ကိးဒံနီၢ်ဂၤဒဲး ဆူပကစၢ်အစုပူၤလီၤ. ကစၢ်သးဘိယွၤဧၢ, ကစၢ်ဖိမုၣ်ဖိခွါသူၣ်ဘီၣ်သးစၢ်သ့ၣ်တဖၣ် အိၣ်အါမးလီၤ. လၢအကျါန့ၣ် အခဲအံၤပထံၣ်ဘၣ် ခီဖျိလၢဟီၣ်ခိၣ်ဃုာ် ဒီးတၢ်လီၤဘှံးလီၤပှီၢ်သ့ၣ်တဖၣ် အိၣ်ဝဲအါမးအဃိန့ၣ်, သူၣ်ဘီၣ်သးစၢ်သ့ၣ်တဖၣ်လၢပာ်ဖှိၣ်ထီၣ်အသး လၢမၤသကိးတၢ်လၢတၢ်တိစၢၤမၤစၢၤ ဒ်မ့ၢ်ဝဲဒၣ် volunteer သူၣ်ဘီၣ်သးစၢ်သ့ၣ်တဖၣ်, ပၢ်ဧၢ, လၢအဝဲသ့ၣ်တၢ်မၤဂ့ၤမၤစၢၤအဖီခိၣ်, ကစၢ်ကဆိၣ်ဂ့ၤဘၣ်အဝဲသ့ၣ်, ကစၢ်ကဒုးပူၤဒုးဖျဲးထီၣ်က့ၤ မ့ၢ်တၢ်ဘၣ်ဒိဘၣ်ထံး တၢ်ကမူၤကမၣ် တၢ်ပာ်ဒ့ၣ်ပာ်ကမၣ်အကလုာ်ကလုာ်မျိုးမျိုး, ဒီးတနံၤဘၣ်တနံၤလၢတၢ်မၤဂ့ၤမၤစၢၤအဖီခိၣ်ကစၢ်ဧၢ, နကလဲၤတၢ်ဒီးအဝဲသ့ၣ်တဖၣ် တၢ်ဂံၢ်တၢ်ဘါလၢအလၢာ်, ကစၢ်ကဆိၣ်ဂ့ၤဒီးဒုးလၢထီၣ်ပှဲၤထီၣ်ဘၣ်အဆၣ်တဖၣ်အဆၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, နကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးဒံး သူၣ်ဘီၣ်သးစၢ်ကိးဒံနီၢ်ဂၤဒဲး, လၢအိၣ်လၢထံဂၤကီၢ်ဂၤ, လၢအိၣ်လၢထံဆၢကီၢ်ဆၢ အိၣ်လၢထံလီၢ်ကီၢ်ပူၤသ့ၣ်တဖၣ်လီၤ. အိၣ်ဝဲအတၢ်အိၣ်တၢ်ဆိးအလီၢ်, မ့ၢ်ယံာ်ဒီးဟံၣ်ဃီမ့ၢ်ဂ့ၤ, မ့ၢ်တယံာ်ဘၣ်ဒီးဟံၣ်ဃီမ့ၢ်ဂ့ၤ, ဒ်လဲၣ်ဒ်လဲၣ်, ကမ့ၢ်ပှၤသ့ၣ်တဖၣ်လၢအိၣ်ဘူးဘူးတံၢ်တံၢ်ဒီးကစၢ်ယွၤ ဒ်ကစၢ်အကလုၢ်ကထါစံးဝဲအသိး, ပှၤလၢအရ့လိာ်အသးဒီးကစၢ်ယွၤ ကအိၣ်မုာ်အိၣ်ခုၣ်ဘၣ်ဝဲ, ဒီးကဘၣ်တၢ်ဂ့ၤတၢ်ဝါအဃိဒီး ကစၢ်ဧၢ, ပဆၢထံၣ်ဘၣ် ပဒီပုၢ်ဝဲၢ် ဖိမုၣ်ဖိခွါသူၣ်ဘီၣ်သးစၢ်သ့ၣ်တဖၣ် လၢကဘၣ်ကွၢ်ဆၢၣ်မဲာ်ဒီးတၢ်အၢတၢ်သီနီတဘျီဘၣ်. ပဆၢထံၣ်ဒၣ်အဝဲသ့ၣ်တဖၣ် ထီဘိတဘိယူၢ်ဃီ လၢကဘၣ်ဆိၣ်ဂ့ၤဆိၣ်ဝါ ကအိၣ်ဘၣ်ဝဲမုာ်မုာ်ခုၣ်ခုၣ် လၢအသးသမူတၢ်လဲၤသ့ၣ်တဖၣ်အဃိဒီး ကစၢ်ဧၢ ထဲတမံၤလီၤ. ဒုးသ့ၣ်နီၣ်ထီၣ်က့ၤအဝဲသ့ၣ်တဖၣ် လၢကမ့ၢ်ပှၤသ့ၣ်တဖၣ်လၢ သန့ၤအသးလၢကစၢ်ယွၤ ရ့လိာ်အသးဒီးကစၢ်ယွၤ အဲၣ်ဖးယွၤအကလုၢ်ကထါတၢ်မ့ၢ်တၢ်တီ ကတိၤတၢ်ဒီးကစၢ်ယွၤခီဖျိလၢတၢ်ထုကဖၣ် လၢမုၢ်နံၤမုၢ်သီသ့ၣ်တဖၣ်အပူၤ ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. မ့ၢ်ပှၤသ့ၣ်တဖၣ်လၢအိၣ်ဒီးအလုၢ်အပှ့ၤကိးဒံနီၢ်ဂၤဒဲးလီၤ. ကသ့မ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ်လၢပာ်လုၢ်ပာ်ပှ့ၤလီၤအတၢ်မ့ၢ်တၢ်, ကသ့မ့ၢ်ပှၤသ့ၣ်တဖၣ်လၢဟံးဃာ်ပၢၤဃာ် အသးစၢ်အတၢ်မ့ၢ်တၢ်, ဒီးလၢသးစၢ်ဒ်အမုၢ်နံၤန့ၣ် ကမ့ၢ်ပှၤသ့ၣ်တဖၣ် လၢမၤလၤကပီၤဘၣ်ကစၢ်ယွၤလီၤဘီလီၤမုၢ် တုၤလၢတၢ်လၢတၢ်ပှဲၤတစု ဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, လၢခရံာ်တၢ်အိၣ်ဖှိၣ်အပူၤစ့ၢ်ကီးန့ၣ် ထံၣ်ဘၣ် လၢသူၣ်ဘီၣ်သးစၢ်သ့ၣ်တဖၣ်လၢတီခိၣ်ရိၣ်မဲမၤသကိးတၢ်လီၤ. ဆၢဂ့ၤဆၢဝါဘါထုကဖၣ် ကြၢးခိၣ်နၢ်သ့ၣ်တဖၣ်လီၤ. တမ့ၢ်ထဲပခရံာ်တၢ်အိၣ်ဖှိၣ်ဘၣ်, ထံၣ်ဘၣ်လၢခရံာ်တၢ်အိၣ်ဖှိၣ်ကိးဖှိၣ်ဒဲး အိၣ်ဒီးကျဲးစၢးကြၢးသူၣ်ဘီၣ်သးစၢ်ခိၣ်နၢ် ပှၤလၢဘၣ်တီခိၣ်ရိၣ်မဲမၤသကိးတၢ် ဃုာ်ဒီးကရူၢ်ခိၣ်နၢ် ကဝီၤခိၣ်နၢ်သ့ၣ်တဖၣ် ဒီးပှၤလၢအပၢၤစ့ ဃုာ်ဒီးနဲၣ်ရွဲၣ်, ဒီးပှၤလၢအမၤသကိးတၢ်ကြၢးဖိကိးဂၤဒဲး, ဆၢဂ့ၤဆၢဝါဘါထုကဖၣ်လီၤ. တၢ်မၤသကိးတၢ်မ့ၢ်တၢ်လၢအရ့ဒိၣ်လီၤ. ပမၤထဲတဂၤန့ၣ်တဝံၤဘၣ်, တသ့တန့ၢ်စ့ၢ်ကီးဘၣ်. လိၣ်ဘၣ်ဝဲဒၣ်လၢပကမၤသကိးတၢ် လၢကရၢ လၢဝဲၤကျိၤအတၢ်ဒိၣ်ထီၣ်အဂီၢ်စ့ၢ်ကီးန့ၣ်လီၤ. အဃိဒီးကစၢ်သးဘိယွၤလၢတၢ်မၤသကိးတၢ်အဖီခိၣ်, တဂၤဒီးတဂၤကအိၣ်ဒီးတၢ်ကွံတၢ်နၢ်ပၢၢ်လိာ်သး, ကအိၣ်ဒီးတၢ်လဲၤလၢညါလိာ်သး, ကအိၣ်ဒီးတၢ်ဝံသးစူၤတၢ်ဆီၣ်လီၤသး အဒိၣ်ကတၢၢ်ကစၢ်သးဘိယွၤဧၢ, ကအိၣ်စ့ၢ်ကီးဒီးတၢ်အဲၣ်ယွၤပျံၤယွၤပာ်ဒိၣ်ယွၤ လၢအတၢ်အိၣ်မူပူၤ, ပၢ်ယွၤဧၢ, သးညီဒီးမၤစၢၤဆိၣ်ဂ့ၤဘၣ်န့ၣ်တက့ၢ်. ပဘါထုကဖၣ်ဒ်သိးအံၤဒီး ပအဲၣ်ဒိးဆၢဂ့ၤဆၢဝါစ့ၢ်ကီး ကစၢ်ဖိမုၣ်ဖိခွါသူၣ်ဘီၣ်သးစၢ်သ့ၣ်တဖၣ်လၢ ဘၣ်လဲၤခီဖျိကွၢ်ဆၢၣ်မဲာ် တၢ်ဆူးတၢ်ဆါသ့ၣ်တဖၣ်လီၤ. ဖိသးစၢ်တနီၤ ထံၣ်ဘၣ်လၢ အသးစၢ်အနံၣ်အလါ သးအနံၣ်အလါမ့ၢ်စၢ်ဘၣ်ဆၣ်သနာ်က့ဒီး တၢ်ဆူးတၢ်ဆါတၢ်လဲၤခီဖျိ လၢဘၣ်လဲၤခီဖျိဝဲတနီၤန့ၣ် မ့ၢ်တၢ်လၢအဆူၣ်ဒိၣ်မးလီၤ. အဃိဒီးကစၢ်ဧၢ, နကဆိၣ်ဂ့ၤဆိၣ်ဝါက့ၤသူၣ်ဘီၣ်သးစၢ်သ့ၣ်တဖၣ်လၢ ဘၣ်လဲၤခီဖျိကွၢ်ဆၢၣ်မဲာ် တၢ်ဆူးတၢ်ဆါ ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ကယဲၢ်မ့ၢ်တၢ်ဆူးတၢ်ဆါခဲလၢာ်အံၤန့ၣ်ကစၢ်ဧၢ, နမၤဘျါက့ၤသ့လီၤန့ၣ် ပနာ်ဒီးပအၢၣ်လီၤလၢလၢပှဲၤပှဲၤစ့ၢ်ကီးန့ၣ်လီၤ. ကွၢ်ကဒါက့ၤ ဒီးပသ့ၣ်နီၣ်ဘၣ် ပပုၢ်ဒ့ခွါ အဲၣ်ထူထံ နီၢ်ကစၢ်ဒၣ်ဝဲ အဝဲဒၣ်အခီၣ် လၢဘၣ်ဒိဘၣ်ထံး ဒီးအခဲအံၤဒီးဘၣ်အိၣ်လၢကၠီပတံ ဒီးကစၢ်ဧၢ ပနာ်သပှၢ်ကတၢၢ် လၢဃံအကွဲထူၣ်အပျၢ် တၢ်ဆူးတၢ်ဆါလၢဘၣ်ကွၢ်ဆၢၣ်မဲာ်ခဲလၢာ်ကဘၣ်လီၢ်ဘၣ်စးက့ၤအဃိဒီး ပစံးဘျုးကစၢ်ဒိၣ်မးန့ၣ်လီၤ. ဒ်န့ၣ်အသိး ပပုၢ်ဒ့ခွါ သရၣ်မနၤၡ့ အဝဲဒၣ်အမဲာ်ချံ တၢ်ဆူးတၢ်ဆါလၢဘၣ်လဲၤခီဖျိကွၢ်ဆၢၣ်မဲာ်အဖီခိၣ် ယွၤကစၢ်ကဆိၣ်ဂ့ၤအီၤ ဒီးကစၢ်ဧၢ, သးကညီၤကတဲာ်ကတီၤန့ၢ်အီၤ မဲာ်ချံ ဒီးတၢ်လၢအလိၣ် လဲၤခီဖျိလၢကစၢ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးကစၢ်သးဘိယွၤဧၢ, ကစၢ်ယွၤဘါထုကဖၣ်စ့ၢ်ကီးဒံး ပပုၢ်ဒ့မုၣ် ဒဲနၤ နီၢ်ကစၢ်ဒၣ်ဝဲ, အဝဲဒၣ်ကစၢ်အဘျုးအဖှိၣ်အဃိဒီး ကွဲးကါဘၣ်အသးဝံၣ်ဝဲဂ့ၤဘၣ်ဘၣ်, ဒီးကလ့ၤ လၢကစၢ်ကတဲာ်ကတီၤဟ့ၣ်အီၤအဖီခိၣ် ကစၢ်ကဆိၣ်ဂ့ၤအီၤ ဒီးတကးဒံးဘၣ် မုၢ်နံၤမုၢ်သီ တၢ်လဲၤခီဖျိကပှဲၤဒီးတၢ်သူၣ်ခုသးခု တၢ်စံးထီၣ်ပတြၢၤမၤလၤကပီၤကစၢ်ယွၤ သးကညီၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ပမ့ၢ်ကွၢ်က့ၤ ပပုၢ်ပဒီပုၢ်ဝဲၢ် သူၣ်ဘီၣ်သးစၢ်သ့ၣ်တဖၣ်လၢ ဘၣ်လဲၤခီဖျိကွၢ်ဆၢၣ်မဲာ်တၢ်ဆူးတၢ်ဆါသ့ၣ်တဖၣ်အိၣ်အါမးလီၤ. ပမ့ၢ်တကိးထီၣ်ယၢၤထီၣ် ပမ့ၢ်တသ့ၣ်ညါထွဲအဝဲသ့ၣ်ခဲလၢာ်ဘၣ်ဆၣ်သနာ်က့ဒီး ကစၢ်သ့ၣ်ညါလီၤ. ကစၢ်သးကညီၤဆိၣ်ဂ့ၤဘၣ်အဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ဒီးကစၢ်ဧၢ, ဖိမုၣ်ဖိခွါ ပဒီပုၢ်ဝဲၢ်သူၣ်ဘီၣ်သးစၢ်သ့ၣ်တဖၣ် လၢဘၣ်တၢ် ကွဲအဝဲသ့ၣ်တဖၣ်, ဒီးအမံၤစရီလၢဘၣ်တၢ်ပာ်ပနီၣ်လၢဘၣ်နုာ်လီၤလၢသုး တနီၤဒၣ်လဲာ်န့ၣ်ကစၢ်ဧၢ, ထံၣ်ဘၣ်လၢဘၣ်နုာ်လီၤဝဲဒၣ်လံ. အဃိဒီးတၢ်မၤအသးဒ်သိးအံၤန့ၣ်ကစၢ်ဧၢ, ပမၤတၢ်မနုၤမးတဘၣ် ဘၣ်ဆၣ်သနာ်က့ ပမၤတၢ်သ့အိၣ်ဝဲတမံၤလၢအမ့ၢ်ဝဲဒၣ် ပဘါထုကဖၣ်, ပဆၢဂ့ၤဆၢဝါပဟ့ၣ်လီၤအးလီၤက့ၤအဝဲသ့ၣ်တဖၣ်လၢကစၢ်အစုပူၤလီၤ. ကစၢ်ဧၢ, မ့ၢ်ဘၣ်အိၣ်ဝဲဒၣ် လၢပှၤလၢပၢတၢ်တဖုအသိအကျါဘၣ်ဆၣ်သနာ်က့ဒီး အဝဲသ့ၣ်တဖၣ်ကသ့ၣ်နီၣ်ထီၣ်က့ၤဝဲ စီၤၡၤဒြး, မ့ၡး, အဘ့းဒနဲကိး, စီၤဒၤနံးယ့လးသ့ၣ်တဖၣ်အတၢ်အိၣ်မူ လၢလဲၤတုၤဖဲလဲၣ်ဖဲလဲၣ်ဘၣ်ဆၣ်သနာ်က့ဒီး အတၢ်မ့ၢ်တၢ် လၢအမ့ၢ်တၢ်ရ့ဒီးကစၢ်ယွၤ, တၢ်သးတီဒီးကစၢ်ယွၤ, တၢ်စူၢ်ယွၤနာ်ယွၤအံၤန့ၣ် တဟါမၢ်ဘၣ်, တကမူၤကမၣ်ဘၣ်, တဒ့ဝံၤဒ့ဝီၤဘၣ်အသိးဒီး ကစၢ်ဧၢ, ပဆိၣ်ဂ့ၤက့ၤနဖိမုၣ်ဖိခွါကိးဂၤဒဲး လၢဘၣ်အိၣ်လၢတၢ်နုာ်လီၤလၢသုး ဒ်ပသုးမီၤစိရိၤတဖုလၢအဂုာ်ဆူၣ်ပၢတၢ်အတၢ်ရဲၣ်တၢ်ကျဲၤအိၣ်ဝဲဒၣ်အသိးဒီးကစၢ်ဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ကစၢ်ဧၢ, ကစၢ်ဖိမုၣ်ဖိခွါ သူၣ်ဘီၣ်သးစၢ်သ့ၣ်တဖၣ်လီၤ. တၢ်တၤတၢ်ဒီးအဝဲသ့ၣ်တဖၣ်အိၣ်အါမး, တၢ်လၢကဟဲမၤဘၣ်ဒိဘၣ်ထံး, တၢ်လၢမၤပျံၤအီၤသ့ၣ်တဖၣ်, တၢ်လၢအကွဲန့ၢ်လွဲန့ၢ်အဝဲသ့ၣ်တဖၣ်, ဒီးတၢ်လၢကမၤသဘှံးအဝဲသ့ၣ်တဖၣ် အသးအတၢ်တိာ်သ့ၣ်တဖၣ်, ဒီးတၢ်လၢကမၤဟးဂီၤကွံာ်အဝဲသ့ၣ်အတၢ်တိာ်အတၢ်ထံၣ်သ့ၣ်တဖၣ် အိၣ်ဝဲအကလုာ်ကလုာ်မျိုးမျိုး လၢခဲအံၤဆၢကတီၢ်တၢ်အိၣ်သးအပူၤန့ၣ်လီၤ. ကစၢ်သးဘိယွၤဧၢ, နကလုၢ်ကထါသိၣ်လိပဝဲသ့ၣ်တဖၣ်, ပမ့ၢ်ဘၣ်လဲၤခီဖျိကွၢ်ဆၢၣ်မဲာ်တၢ်သ့ၣ်, ပမ့ၢ်ဘၣ်ထံၣ်ဘၣ်ဒီးတၢ်သ့ၣ်တဖၣ်အံၤဘၣ်ဆၣ်သနာ်က့ဒီး ပှၤလၢအိၣ်ဂၢၢ်ဆိးကျၢၤဝဲတုၤအကတၢၢ်န့ၣ် ပဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤအဃိဒီးကစၢ်ဧၢ, အဝဲသ့ၣ်တဖၣ်ကအိၣ်ဂၢၢ်ဆိးကျၢၤဝဲတုၤလၢအကတၢၢ်, ဒီးပမၤန့ၢ်တၢ်မၤနၢၤတၢ်လၢသးသမူအတၢ်လဲၤ, ဒီးတၢ်ပျံၤတၢ်ဖုးအဂုၤအဂၤ, ကစၢ်ဧၢ, သုတမ့ၢ်ပှၤသ့ၣ်တဖၣ်လၢပျံၤဝဲအါန့ၢ်တၢ်ပျံၤကစၢ်ယွၤတဂ့ၤ. ကမ့ၢ်ပှၤသ့ၣ်တဖၣ်လၢပျံၤယွၤ, ပာ်ဒိၣ်ကစၢ်ယွၤလၢအတၢ်အိၣ်မူပူၤ, ဆၢဂ့ၤဆၢဝါဘါထုကဖၣ်, ဒီးလုၢ်ထီၣ်အးလီၤက့ၤသူၣ်ဘီၣ်သးစၢ်ကိးဂၤဒဲး ဆူပကစၢ်အစုပူၤလီၤ. ကစၢ်သးဘိယွၤဧၢ, တၢ်လၢအလိၣ်ဒီးကစၢ်ဖိမုၣ်ဖိခွါသူၣ်ဘီၣ်သးစၢ်သ့ၣ်တဖၣ်ခဲလၢာ် အိၣ်တဒၢလၢကစၢ်အမဲာ်ညါတသ့စ့ၢ်ကီးဘၣ်. ဒီးဒ်အကြၢးဒ်တၢ်ဘၣ်ကစၢ်အသးအသိး, ကစၢ်ကဆိၣ်ဂ့ၤ ဒီးကစၢ်ကဒုးလၢထီၣ်ပှဲၤထီၣ်ဘၣ်စ့ၢ်ကီးန့ၣ်တက့ၢ်. ပၢ်ဧၢ, တကတီၢ်နၣ်ရံၣ်ခဲအံၤ, ပဝဲလၢပဆူၣ်လီၤပခိၣ်ကိးဒံးနီၢ်ဂၤဒဲး, လၢတၢ်ပာ်ဖှိၣ်, ဒီးတၢ်မၤသကိးတၢ်, လၢတၢ်တီၤလီၤသကိးလၢကစၢ်အခီၣ်ထံးမဲာ်ညါ တဂၤလၢပလီၢ်ဒၣ်ဝဲ, ပၢ်ယွၤဧၢ, ပတၢ်အိၣ်မူ ပတၢ်လိၣ်သ့ၣ်တဖၣ်, ပတၢ်အိၣ်မူပတၢ်ဂံၢ်စၢ်ဘါစၢ်သ့ၣ်တဖၣ် ခဲလၢာ်အံၤန့ၣ် ကစၢ်ထံၣ်တူၢ်ကွၢ်ဖျါသ့ၣ်ညါလီၤ. ပၢ်ယွၤဧၢ, နကတြူာ်ကွံာ်ညိကွံာ်, နကကွၢ်ပာ်ကွံာ်ပတၢ်ကျၢၤပှဲၤတၢ်အံၣ်စံးဘါစၢ်, ဒီးနကဆိၣ်ဂ့ၤဆိၣ်ဝါ နကဒုးလၢထီၣ်ပှဲၤထီၣ်ဘၣ်ဒံးတၢ်လၢအလိၣ်ဒီးပှဲၤတဂၤဒီးကိးဂၤဒဲး, ဒ်တၢ်ဘၣ်ကစၢ်အသးအသိးစ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ဃ့သကွံာ်ညါကိးဒီးသးညီဆူကစၢ်အိၣ်ဒီးဆၢကတီၢ်နၣ်ရံၣ်ခဲအံၤ, ပကလုၢ်သီၣ်မးဒံးပှၤလၢအဂ့ၤ, ပှၤလၢအလၢပှဲၤ, ပှၤလၢအတီအလိၤအသိးလီၤ. ဘၣ်ဆၣ်ပတမ့ၢ်တၢ်နီတမံၤဘၣ်. ဘၣ်ဆၣ်သနာ်က့ဒီးကစၢ်သးဘိယွၤဧၢ, ဒ်ပတၢ်မ့ၢ်တၢ်အသိးဒီး နတကွၢ်ပှၤဘၣ်အဃိဒီးပစံးဘျုးနၤလီၤ. ဆၢကတီၢ်နၣ်ရံၣ်ပၢ်ဧၢ, ဃ့တၢ်လီၤ. တမ့ၢ်လၢပဃ့ လၢပမံၤဒီးပတၢ်တီတၢ်လိၤတၢ်ဂ့ၤတၢ်ဝါတၢ်စီတၢ်ဆှံဘၣ်. ပဃ့ဒီးပဒိးသန့ၤခီဖျိထဲဒၣ်လၢပခိၣ်သးဘိယ့ၣ်ၡူးခရံာ် လၢအဲၣ်ပှၤ, ဟ့ၣ်ပှၤတၢ်ကပီၤ, တၢ်အုၣ်က့ၤခီၣ်က့ၤ တၢ်မူတဂၤအမံၤ ပဃ့ဒီးပစံးဘျုးက့ၤနၤလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးလီၤ. ပစံးဘျုးဘၣ်က့ၤ ပသရၣ်နီၢ်စၢ်ဒၣ်ဝဲ လၢတီခိၣ်ရိၣ်မဲလၢတၢ်ထုကဖၣ် လၢစရီတၢ်သူၣ်ဘီၣ်သးစၢ်သ့ၣ်တဖၣ်အဂီၢ်န့ၣ်လီၤ. အခဲအံၤ ပကလဲၤဝဲဒၣ်လၢ တၢ်မၤလိ တၢ်သိၣ်လိခံ လၢအမ့ၢ်ဝဲဒၣ် ဒ်သရၣ်ဒိၣ်ဆၣ်ကပီၤထူ တနံၤညါအံၤ အဝဲတၢ်ဟ့ၣ်ခီဟ့ၣ်နီၤန့ၣ်လီၤ. အဃိန့ၣ်ဒီး ဟ့ၣ်လီၤက့ၤတၢ်ဆၢကတီၢ်လၢအဝဲအစုပူၤလၢလၢပှဲၤပှဲၤန့ၣ်လီၤ. စံးဘျုးဘၣ်ကစၢ်ယွၤ လၢပာ်မူပာ်ဂဲၤသကိးပှၤလၢနၢ်ဒီးဆၢကတီၢ်အံၤန့ၣ်လီၤ. ပမ့ၢ်ကွၢ်ကဒါက့ၤလၢမုၢ်မဆါတနံၤညါအံၤန့ၣ် တဲဒ်မး တၢ်ဆၢတၢ်ကတီၢ်ဒုး မ့ၢ်တၢ်လၢအလီၤပျံၤလီၤဖုးဒိၣ်မးလီၤ. တနံၤဒီးတနံၤ တၢ်မၤအသးသ့ၣ်တဖၣ် မ့ၢ်ကွၢ်ဆိကမိၣ်က့ၤန့ၣ် မ့ၢ်တၢ်လၢအလီၤကမၢကမၣ်လီၤ ဒ်တၢ်မံမီၢ်အသိးလီၤ. လၢအပူၤကွံာ် 2000 ခါန 2000 ခါကဝီၤန့ၣ် တစဲးကးန့ၣ် ပှၤပာ်ပနီၣ်ဟးဝဲဒၣ် ပှၤသးသမူယူာ်ထီၣ်ကွံာ်လၢအခိၣ်မတၤ ယဲၢ်ဂၤ နွံဂၤဖဲန့ၣ်လီၤ. ဒီးတဆီတဆီဒီး မၤကဒါကယကွၢ်ကဒါက့ၤ တၢ်သံတၢ်ပှၢ်လၢအါထီၣ်ဒီး ဟီၣ်ခိၣ်တၢ်ကူၣ်ဘၣ်ကူၣ်သ့ကပာ်ပနီၣ်ထဲလဲၣ်န့ၣ်ဒီး ယထံၣ်ဘၣ်ဝဲဒၣ်လၢ ပာ်ပနီၣ်ဟးဝဲဒၣ်လၢ တစဲးကးန့ၣ် ပှၤသံကွံာ်ဝဲဒၣ် 18 ဂၤ ချ့ဒိၣ်မးနီၤ. ပူၤကွံာ် 10 နံၣ်န့ၣ် အိၣ်ဒၣ်ယဲၢ်ဂၤနွံဂၤ ခဲအံၤ 18 ဂၤ တစဲးကးမ့ၢ် 18 ဂၤ ဆိုရင် စက္ကန့် 60 တမံးနံးအတီၢ်ပူၤန့ၣ် ယဒွးကွၢ်ဒီးကဲထီၣ်ဝဲဒၣ် 1080 တမံးနံး ပှဲၤဒၣ်န့ၣ် ပှၤသံဝဲဒၣ် 1080 အဝဲအံၤမ့ၢ်ဝဲဒၣ်တၢ်ပာ်ပနီၣ်ဃာ် လၢတၢ်ဒွးကဒါက့ၤ မံးနံး 60 တနၣ်ရံၣ် တနၣ်ရံၣ်အတီၢ်ပူၤန့ၣ် ပှၤသးသမူယူာ်ထီၣ်ကွံာ်မ့ၢ်ဝဲဒၣ် 64,800 လီၤပျံၤလီၤဖုးဒိၣ်မးနီၤ. မ့ၢ်ကဟဲတုၤဘၣ်ဖုးလၢယလဲၤခဲလၢာ်ဘၣ်. ယဒွး 24 နၣ်ရံၣ် တယဲၢ်အီၤ တသီ တသီတီၢ်ပူၤန့ၣ် ဝဲဒၣ် 15,500, 55,200 ဝဲဝဲဒၣ်တသီစၢ်လီၤ. မ့ၢ်စံးဒ်န့ၣ်ဒီး 365 ရက် တနံၣ်တီၢ်ပူၤန့ၣ် ကမ့ၢ်ထဲလဲၣ်ဆိုရင် မ့ၢ်ဝဲဒၣ် 567,648,000 လီၤ. တနံၣ်တနံၣ်န့ၣ် ပှၤသံကွံာ်ဝဲဒၣ် 567 ကကွဲၢ်ဘျဲၣ်အီၤဒီး ဘၣ်ဆၣ်ဒီးပှၤအိၣ်ဖျဲၣ်တခီန့ၣ် အါန့ၢ်ဒံးအဝဲအံၤဒံး, ပှၤအိၣ်ဖျဲၣ်ထီၣ် တစက္ကန့် တစက္ကန့်န့ၣ် လၢအါန့ၢ်ဒံးအဝဲအံၤဒံး, ဒီးလၢမၤက 28 သီတၢ်မၤအသးန့ၣ်ဒီး ဟီၣ်ခိၣ်ဃုန့ၣ်န့ၣ် အခဲအံၤန့ၣ် မၤကပကနၣ်တၢ်ကစီၣ်ဒ်ကဲထီၣ်ဝဲဒၣ် 3000 ဘျဲၣ်ဘၣ်နီၤ. အဃိဒီးပကွၢ်ကဒါက့ၤ တစက္ကန့် တမံးနံး တနၣ်ရံၣ် တသီစၢ်အပူၤန့ၣ်ဒီး တၢ်မၤအသးသ့ၣ်တဖၣ်န့ၣ် လီၤပျံၤလီၤဖုးဒိၣ်မး လၢပကဘၣ်ဆိကမိၣ်ကွၢ်ထံလီၤက့ၤတၢ်အိၣ်မူဒီး ဘၣ်မနုၤတဘၣ်မၤအသးဒ်လဲၣ်ဘၣ်နီၤ. ဒီးလၢတၢ်ဝဲအံၤအပူၤန့ၣ် လၢပှၤ 3000 အကျါန့ၣ် ပဘါဘၣ်ယွၤ, ပမၤဘၣ်တၢ်ထုကဖၣ်, ပဆီၣ်ထွဲမၤစၢၤဘၣ်ပဘၣ်ကီဘၣ်ခဲ. လၢမနုၤအဃိလဲၣ်န့ၣ် ကစၢ်ယွၤအတၢ်တိာ်ဝဲဒၣ်လၢပဂီၢ်, ဒီးပာ်မူဒံးပှၤလီၤ. မ့တမ့ၢ်ဒ် ပသံလီၤ. ပဘါယွၤဒီးတၢၢ်လီၤပှီၢ်သံပှၤန့ၣ်အိၣ်အါမး. ဒီးပှၤဘါတၢ်ဖၢမုၢ်ဒီးပသံ, ပှၤလဲၤလၢဃိာ်တဲာ် ပှၤအီၣ်တၢ်အီတၢ်ပှၤသံ, မ့မ့ၢ်ကနၣ်န့ၣ် ဝဲဂီၢ်မုၢ်လီၤ. အဃိသတးန့ၣ်ဒီး တနံၤအံၤန့ၣ် ပကမၤလိကွၢ်ကဒါက့ၤတၢ်မၤအသးလၢခံခါဆၢကတီၢ်အံၤတစဲးလီၤ. လံာ် 1 ပ့းတရူး ဆၢဒိၣ် 4 ဆၢဖိ 8. Sorry, လံာ် 1 ပ့းတရူး အဆၢဒိၣ် 4 အဆၢဖိ 7, ဒီးတၢ်ခဲလၢာ်အကတၢၢ်န့ၣ် ဘူးထီၣ်လံ. မၤသးဒ်န့ၣ်ဒီး ပာ်သုသးသပှၢ်ပှၢ်, ဒီးဆိးသီလၢတၢ်ဘါထုကဖၣ်အဂီၢ်တက့ၢ်. ဒီးတၢ်ခဲလၢာ်အကတၢၢ်န့ၣ် ဘူးထီၣ်လံ. မၤသးဒ်န့ၣ်ဒီး ပာ်သုသးသပှၢ်ပှၢ်, ဒီးဆိးသီလၢတၢ်ဘါထုကဖၣ်အဂီၢ်တက့ၢ်. ပဝဲဒၣ်သ့ၣ်တဖၣ် လၢမုၢ်ဆါတနံၤညါအံၤန့ၣ်န့ၣ် တၢ်လၢအမၤသးခဲလၢာ်ခဲဆ့န့ၣ် ဟဲသုးဘူးဟီၣ်က့ၤသးဆူ တၢ်ခဲလၢာ်အကတၢၢ်လီၤ. အဃိဒီးတၢ်ခဲလၢာ်အကတၢၢ်န့ၣ် ဘူးထီၣ်လံအဃိသတးန့ၣ်န့ၣ် ဘၣ်ဆိးသီလၢသပှၢ်ပှၢ်လၢအမ့ၢ်ဒၣ်မနုၤလဲၣ် တၢ်ထုကဖၣ်လီၤ. တနီၤနီၤန့ၣ် ဂုာ်လီၤမၤတၢ်ဖံးတၢ်မၤအါ ဘၣ်မၤစံးပှၤယဲ အခဲအံၤန့ၣ် တၢ်ဆၢကတီၢ်ဂ့ၤဝဲဒၣ်လၢပှၤမၤ ပှၤဖံးအီၣ်မၤအီၣ်အဂီၢ်, ဟီၣ်ခိၣ်ဃိကွၢ်တဘျီဃီ ဆီဒံၣ်အပှ့ၤထီၣ်, ဓာတ်ဆီအပှ့ၤထီၣ်, solar အပှ့ၤထီၣ်, ကသံၣ်အပှ့ၤထီၣ်, တၢ်ပှ့ၤထီၣ်ခဲလၢာ်လီၤ. ဘၣ်မနုၤအဃိလဲၣ်န့ၣ် ပှၤဖံးအီၣ်မၤအီၣ်အခွဲးအယာ်လၢအဝဲသ့ၣ်အဂီၢ် အဟံးန့ၢ်တၢ်ခွဲးတၢ်ယာ်, ဒီးသရၣ်သမါတနီၤန့ၣ် ဟီတြါဝဲဒၣ်လၢ လၢဖီခိၣ်န့ၣ် တဲဝဲဒၣ် ကိးပယီၤဖိသ့ၣ်ဧၢ ဝံသးစူၤ, လၢတၢ်ကီတၢ်ခဲအဆၢကတီၢ်န့ၣ် တဘၣ်မၤအါထီၣ်သုတၢ်အပှ့ၤကလံၤတဂ့ၤ. ပှၤသးဘီတၢ်ဒီး ကပံၤလၢမ့ၢ်အပှ့ၤထီၣ် တအိၣ်လၢၤဘၣ်. ဖဲလၢတၢ်ကီတၢ်ခဲအဆၢကတီၢ်န့ၣ် ကသံၣ်ဖီၣ်တအိၣ်လၢၤဘၣ်, အပှ့ၤထီၣ်ဒီးတလီၤလၢၤဘၣ်. အဃိန့ၣ်ဒီးပထံၣ်ဘၣ်လၢတၢ်မၤအသးသ့ၣ်တဖၣ်န့ၣ် မ့ၢ်ဝဲဒၣ်လၢပှၤဃုအီၣ်ဃုအီဃုဖံးဃုမၤတၢ်အဂီၢ်လီၤ. မ့မ့ၢ်ပလံာ်စီဆှံန့ၣ် သိၣ်လိပှၤလၢတၢ်ခဲလၢာ်ကတၢၢ်န့ၣ်ဘူးထီၣ်လံအဃိသတးန့ၣ် ပကဘၣ်ဆိးသီသပှၢ်ပှၢ်လၢတၢ်မနုၤလဲၣ်, လၢတၢ်ထုကဖၣ်လီၤ. အဃိတနံၤညါအံၤ ပအိၣ်ဒီးတၢ်ထုကဖၣ်, တၢ်ဒုးတၢ်ထုကဖၣ်န့ၣ် မ့ၢ်ဝဲဒၣ်တၢ်ဆိၣ်ဂ့ၤ လၢယွၤပှၤဂီၢ်မုၢ်လၢတနံၤညါအံၤ အဘါထုကဖၣ်သ့ၣ်တဖၣ်အဂီၢ်န့ၣ်လီၤ. ယဲစ့ၢ်ကီးတနံၤညါအံၤန့ၣ်ဒီး တၢ်ဒုးတၢ်ထုကဖၣ် ယမ့ၢ်တချုးနာ်က့ဒီး ယဘၣ်လဲၤဝဲဒၣ် တၢ်ခူၣ်လီၤတၢ်သံ လၢပၠ့ၣ်ကၢ ဒီးယဟဲက့ၤတုၤ လၢမ့ၢ်ကၢၢ်အီၤလီၤမ့ၢ်နီၤ, ယဟဲက့ၤတုၤမ့ၢ်ကၢၢ်အီၤလီၤ. အဃိန့ၣ်ဒီး လၢတၢ်ဘူၣ်တၢ်ဘါအဂီၢ် ပဝဲဒၣ်ပှၤခရံာ်ဖိ လၢသူၣ်ဂ့ၤသးကျိၤသ့ၣ်တဖၣ်န့ၣ် ပဃုဖံးဃုမၤဃုအီၣ်ဃုအီအဂၤဒ်တချုးဘၣ်အိၣ်ဒၣ် ထဲပဘၣ်မၤဝဲဒၣ် တၢ်ဘူၣ်တၢ်ဘါတကပၤန့ၣ် ဘၣ်မၤဆူၣ်ဆူၣ်လီၤ. တၢ်ခဲလၢာ်အကတၢၢ်န့ၣ်ဘူးထီၣ်လံ. လံာ်အ့းဖ့းစူး အဆၢဒိၣ် 5 အဆၢဖိ 16 န့ၣ် ပာ်ဖျါထီၣ်ဝဲဒၣ် ပှ့ၤက့ၤအဆၢကတီၢ်တက့ၢ်. အဂ့ၢ်ဒ်အံၤ, မုၢ်နံၤတဖၣ်န့ၣ်မ့ၢ်အအၢအသီလီၤ. မုၢ်နံၤတဖၣ်န့ၣ်မ့ၢ်အအၢအသီလီၤ. မၤသးဒ်န့ၣ်ဒီး ကဲထီၣ်ပှၤဟးဂီၤဖိတဂ့ၤ, မ့မ့ၢ်တၢ်ဘၣ်ကစၢ်အသးဒ်လဲၣ်ဒ်လဲၣ်န့ၣ် သ့ၣ်ညါနၢ်ပၢၢ်တက့ၢ်. လၢမုၢ်နံၤတဖၣ်န့ၣ် အၢသီဝဲဒၣ်ဒိၣ်မး, တၢ်အၢတၢ်သီသ့ၣ်တဖၣ်န့ၣ် အါဝဲဒၣ်ဒိၣ်မးအဃိန့ၣ်န့ၣ် သုတကဲထီၣ်ပှၤဟးဂီၤဖိတဂ့ၤ. အဃိန့ၣ်ဒီး တဘျီတခီၣ်န့ၣ် လၢတၢ်ကီတၢ်ခဲအါမ့ၢ်အဃိဒီး အခိၣ်တိၢ်လိၣ်ဒီး ပဟးနးစိၤအၢ သူၣ်လီၤဘှံးသးလီၤဘှါ ကူၣ်တသ့ဖးတဘၣ်ဘီ မၤသံလီၤက့ၤအသး အီမူၤအီဘီအသး ဟးဂူာ်ဟးဂီၤကွံာ်ဒ်န့ၣ်အိၣ်တနီၤဘၣ်နီၤ. အဃိဒီးမ့ၢ်လၢတၢ်ခဲလၢာ်ကတၢၢ်န့ၣ်ဘူးထီၣ်ဒီး ပဘၣ်ဆိးသီလၢတၢ်ထုကဖၣ်, ဒီးလၢတၢ်ကဲထီၣ်အသးဒ်အံၤသ့ၣ်တဖၣ်အဃိသတးန့ၣ် ပသုတကဲထီၣ်ပှၤဟးဂီၤဖိတဂ့ၤ. မ့မ့ၢ်တၢ်ဘၣ်ကစၢ်အသးမ့ၢ်တၢ်ဒ်လဲၣ်ဒ်လဲၣ်န့ၣ်ဒီး ပဘၣ်သ့ၣ်ညါနၢ်ပၢၢ်အီၤလီၤ. တၢ်ဘၣ်ကစၢ်အသး တမ့ၢ်တၢ်ဘၣ်ပသးဘၣ်, တၢ်ဘၣ်ကစၢ်အသးမ့ၢ်တၢ်ဒ်ပဘၣ်သ့ၣ်ညါနၢ်ပၢၢ်အီၤလီၤ. မုၢ်နံၤခံကတၢၢ်အတၢ်ပနီၣ်ဖဲလၢကစၢ်ယ့ၣ်ၡူးခရံာ်တကူၣ်က့ၤတၢ်ဆူမူခိၣ်န့ၣ် အပျဲၢ်အဘီၣ် 12 ဂၤသန့ၤသးလၢအီၤဒီးသံကွၢ်အီၤ, လၢမုၢ်နံၤခံကတၢၢ်ကဘၣ်လၢနကဟဲက့ၤဘူးထီၣ်န့ၣ် တၢ်ကမၤအသးဒ်လဲၣ်န့ၣ်ဒီး ကစၢ်ခရံာ်စံးဆၢဝဲဒၣ် ဖဲလံာ်မးသဲ 24 အဆၢဖိ 7 န့ၣ်, အဂ့ၢ်ဒ်အံၤ, ပှၤကလုာ် အဂ့ၢ်ဒ်အံၤ, ပှၤကညီတကလုာ်ကထီဒါပှၤကညီတကလုာ်, ဒီးတဘီတမုၢ်ကထီဒါတဘီတမုၢ်လီၤ. ဒီးတၢ်အိၣ်ဂံၢ်အိၣ်ဃဲၤတဖၣ်, ဒီးတၢ်ဆါသံသရိာ်တဖၣ်ကအိၣ်ထီၣ်, ဒီးဟီၣ်ခိၣ်ကဃူဝးဆှဲးဆိးဝဲလၢအံၤတပူၤလၢနုၢ်တပူၤလီၤ. ဟီၣ်ခိၣ်ကဃူဝးဆှဲးဆိးဝဲဒၣ်လၢန့ၣ်တပူၤလၢအံၤတပူၤလီၤ. မၤ 28 သီန့ၣ် ဟီၣ်ခိၣ်ဟူးဂဲၤဝဲဒၣ် တတူၢ်ကလာ် ဖဲလၢ 12 နၣ်ရံၣ် မံးနံး 50 အဘျဲၣ်ဖဲန့ၣ်န့ၣ်, တနီၤနီၤန့ၣ် တၢ် 51 မံးနံး 52, 53 မံးနံး တၢ်လီၢ်တတီၤတီၤဒ်သိးသိး, ဖဲန့ၣ်အဆၢကတီၢ်န့ၣ် ဘၣ်လၢယလဲၤဝဲဒၣ်လၢရှါစူၤဖဲန့ၣ် ယလဲၤကွၢ်တၢ်လီၢ်တခါ, ဒီးယသကိးတဲဒ် သရၣ်ဧၢ, နကရၢၢ်တခါန့ၣ်တကျၢၤဘၣ်, နတၢ်ဟူးဝဲန့ၣ် တခါ မၤကယလဲၤကွၢ်ဒီးအဂ့ၤလီၤဒီး လဲၤဟူးဝဲဘၣ်မနုၤဒီး ယလဲၤထိၣ်ဟူး, လဲၤထိၣ်ဟူးဒီး ဟူးဒိၣ်ထီၣ် ဟ့ၣ်, နတၢ်တခါဟူးနီၢ်ကီၢ်လီၤတဲ, ဟူးနီၢ်ကီၢ်ဒီး ယထိၣ်ဟူးဒိၣ်ဒိၣ်, ဟ့ၣ် နတၢ်တခါကလီၤပှီၢ်လံဘၣ် ဃ့ၢ်အီၤတဲ, ကလဲၤမ့ၢ်ကရၢၢ်ဟူးဧါ ဟီၣ်ခိၣ်ဟူးမး ပတသ့ၣ်ညါ ဟီၣ်ခိၣ်ဟူးမး ပတသ့ၣ်ညါ လဲၤကွၢ်လၢန့ၣ်ဂီၢ်မီၢ်တကါတခိၣ်န့ၣ် မၤဝဲဒၣ်လၢအမဲာ်ညါတဘိဘိ လီၢ်ခံတဘိဘိ ဧၢ တၢ်တခါဟီၣ်ခိၣ်ဟူးနၤဧၢ, ဒီးနဆၢထၢၣ်မးတကျၢၤ, 28 သီတၢ်မၤအသးမၤကန့ၣ် လီၤပျံၤဒိၣ်မး. အဃိန့ၣ်ဒီး ဟီၣ်ခိၣ်ကဟူးဂဲၤဝဲဒၣ် လၢန့ၣ်တပူၤ လၢအံၤတပူၤလီၤ. မုၢ်နၤခီ 12 နၣ်ရံၣ်ဘျဲၣ် မံသဘီသီၣ်တရူးဘၣ် ပှၤကိးကလူးဒီး ထံကျိမှံထီၣ်န့ၣ် ကိးကလူးဒီဒူၣ်, ယကဆၢထၢၣ်ဒီး ယတဲအဖိ, နဖိးဃ့ယၤတဂ့ၤ, ဃ့နၤအီၤ, ဘီဃ့, ဃ့လီၤ, ဃ့လီၤ ယခီၣ်မံအီၤ တၢ်မၤမံဒိၣ်ယၤ, အခါမ့ၢ်သီၣ်နၤက ယတၢ်မၤမံသးတခါန့ၣ် တဟါမၢ်ယမံ အိၣ်တတီၤဖဲက့ၤမံပာ်, နမ့ၢ်ယဃ့ဒီး နတဃ့ပာ်ယံၤဒီး နဟဲက့ၤမံလၢၤမးလဲၣ်, ယဆိကမိၣ်တၢ်ဘၣ်နီတမံၤဘၣ်အဃိန့ၣ် ယမံလီၤဒီး ဟဲက့ၤအီၤ, ဟဲက့ၤမံလီၤ မံလီၤ, အိၣ်တတီၤဖိ ဘၣ်လၢ 2 နၣ်ရံၣ်ဝဲန့ၣ် တၢ်ကိးကလူးထီၣ်သီတဘိ, ကိးကလူးဒီးဝဲတဘၣ်မံဘၣ်ဒီး မံအီၤ, ဒီးပမံဒီးပၢၢ်ထီၣ်တဘျီ ဒီးအိၣ်န့ၣ်ဃုဝဲဒၣ်မီခိၣ်တဘိ မီခိၣ်တဘိ မီခိၣ်တဘိ, တုၤလၢမုၢ်ဘှံးနံၤလဲၤဘါလၢက့ၤန့ၣ်ကဘၣ်လၢပှၤဘါယၤ 12 နၣ်ရံၣ်တခီဆၢဒီး ပှၤကရူၤဘီန့ၣ် ပှၤမဲာ်ပျုနၢ်ပျုဒီး တၢ်တခါဒီးတကတၢၢ်နီတဘျီ, ဆူန့ၣ်တပူၤ ဆူအံၤတပူၤန့ၣ် ဟီၣ်ခိၣ်န့ၣ် ကဟူးဝးဆှဲစိာ်ဝဲလီၤန့ၣ်, လၢညါန့ၣ် ပတပာ်သူၣ်ပာ်သး, ဟီၣ်ခိၣ်ဟူးဒီးတဘီဖိဒီးဝံၤလီၤ တတီၤဖိဒီးဝံၤလီၤ. အခဲအံၤန့ၣ် ခဲအံၤဝံၤဒီး ကဲထီၣ်ဝဲဒၣ်လၢ နေပြည်တော်, မန္တလေး, စစ်ကိုင်း, အတဘျီဒီးဃုလၢပကိ ဆူန့ၣ်တပူၤ ဆူအံၤတပူၤန့ၣ် ဟီၣ်ခိၣ်န့ၣ် ကဟူးဝးဆှဲစိာ်ဝဲလီၤန့ၣ် လၢထီၣ်ပှဲၤထီၣ်ဝဲဒၣ်လံန့ၣ်လီၤ. အဃိန့ၣ်ဒီး လံာ်ဝံယၡါယၤအဆၢဒိၣ် 24 အဆၢဖိ 5 န့ၣ် တဲဒၣ်, ဒီးထံဂုၤကီၢ်ဂၤန့ၣ် ဘၣ်အၢလၢပှၤအိၣ်ဝဲဆိးဝဲလၢအပူၤတဖၣ်အဖီလာ်လီၤ. ထံကီၢ်ဝဲအံၤန့ၣ် ထံဂုၤကီၢ်ဂၤန့ၣ် ဘၣ်အၢလၢပှၤလၢအိၣ်လၢအပူၤအဖီလာ်လဲၣ်. အဝဲန့ၣ် ပှၤလၢအိၣ်လၢထံလီၢ်ကီၢ်ပူၤအဖီခိၣ်န့ၣ် မၤတၢ်အၢတၢ်သီန့ၣ်, ပှၤအိၣ်လၢထံကီၢ်ဝဲအဖီခိၣ်ဘၣ်အၢတၢ်သီအဃိန့ၣ် ထံကီၢ်လၢအိၣ်လၢပှၤကညီအဖီလာ်န့ၣ် ဘၣ်အၢဝဲဒၣ်. အဂ့ၢ်ဒ်အံၤ ပှၤလုၢ်သ့ၣ်ခါပတာ်တၢ်သိၣ်တၢ်သီန့ၣ် ပှၤလုၢ်သ့ၣ်ခါပတာ်တၢ်သိၣ်တၢ်သီ, လဲၤလိာ်တၢ်မၤလိာ်, မၤဟးဂီၤတၢ်အၢၣ်လီၤအီလီၤအထူအယိာ်လီၤ. မုၢ်မဆါတနံၤအံၤ ပှၤအဲၣ်ဒိးမၤဟးဂီၤလံာ်စီဆှံတဘ့ၣ်အံၤ အတၢ်မ့ၢ်တၢ်တီ, လံာ်စီဆှံတဘ့ၣ်အံၤန့ၣ် အမဲာ်ညါလီၤလီၤခံန့ၣ် တဘၣ်လိာ်အသးဘၣ်. သုတဲလၢကစၢ်ယွၤမ့ၢ်တၢ်အဲၣ်တၢ်ကွံ, ယွၤမ့ၢ်တၢ်အဲၣ်တၢ်ကွံလီၤ. လၢအံၤခီန့ၣ် ကစၢ်ယွၤတဂၤစံၣ်ညီၣ်သးထံလုၢ်ဘၢန့ၣ် ပှၤသံဝဲလၢဟီၣ်ခိၣ်ဒီဘ့ၣ်, ယွၤလၢအိၣ်ဒီးတၢ်အဲၣ်တၢ်ကွံန့ၣ် တမၤသံတၢ်ဘၣ်. တၢ်ဃုတၢ်ကမၣ် အဃိသတးန့ၣ်ဒီး လံာ်စီဆှံတဘ့ၣ်န့ၣ် တဘၣ်ဘၣ် ပဘၣ်မၤဟးဂီၤကွံာ်အီၤလီၤ. လၢတၢ်ဂ့ၢ်ဝဲအိၣ်ဒီး ပှၤခရံာ်ဖိအိၣ်ဝဲဒၣ်အါဂီၢ်ဂီၢ် လၢအကဒံကဒါဒီး ပိာ်ထွဲပှၤအခံ, ပိာ်ထွဲပှၤအခံ, လၢတဲဝဲဒၣ်လံာ်စီဆှံတဘ့ၣ်အံၤန့ၣ် တမ့ၢ်ဝဲဒၣ်တၢ်အမ့ၢ်အတီဘၣ်အဃိန့ၣ်န့ၣ်, အဝဲမ့ၢ်ဒၣ်ခရံာ်ဖိလၢအမံၤလီၤ. မ့မ့ၢ်အတၢ်အိၣ်မူန့ၣ် တမ့ၢ်ခရံာ်ဖိအတၢ်ပာ်သူၣ်ပာ်သးသကဲးပဝးလၢၤဘၣ်. အိၣ်မူလူၤဘၣ်အသးမၤတၢ်လၢဟီၣ်ခိၣ်ဒ်ပှၤမၤအသိးန့ၣ် မၤထွဲဝဲ, ဒ်ပှၤမၤဝဲအသိးန့ၣ် မၤဝဲအဃိန့ၣ်ဒီး ဟီၣ်ခိၣ်အံၤန့ၣ် ကယီကယီတၢ်အၢတၢ်သီန့ၣ်အါထီၣ်ဝဲဒၣ်. တုၤလၢပသ့ၣ်ညါတ့ၢ်လံဟီၣ်ခိၣ်တဘ့ၣ်ညါအံၤန့ၣ်, အိၣ်ဒီး တၢ်ဘၣ်ထွဲလိာ်သးလၢမုၣ်ဒီးမုၣ်ခွါဒီးခွါအတၢ်တ့တၢ်ဖျီန့ၣ် တၢ်ရ့န့ၣ် တကြၢးတဘၣ်န့ၣ် အိၣ်ထီၣ်ဒၣ်ကွ့ၢ်ကွ့ၢ်လီၤ. တုၤလၢသရၣ်သမါသ့ၣ်တဖၣ်န့ၣ် ဖျီဝဲဒၣ် အိၣ်ထီၣ်ဝဲဒၣ်န့ၣ်လီၤ. အဃိန့ၣ်ဒီး မၤဟးဂီၤတၢ်အၢၣ်လီၤအီလီၤအထူအယိာ်, လုၢ်သ့ၣ်ခါပတာ်တၢ်သိၣ်တၢ်သီ, ကစၢ်ယွၤအတၢ်သိၣ်တၢ်သီလၢကစၢ်ယွၤပာ်လီၤဝဲလၢဟီၣ်ခိၣ်ကဲထီၣ်အခီၣ်ထံးန့ၣ်, မုၢ်မဆါတနံၤအံၤ ပှၤဟီၣ်ခိၣ်ဖိသ့ၣ်တဖၣ် ပှၤကူၣ်ဘၣ်ကူၣ်သ့တဖၣ် မၤဟးဂီၤကွံာ်အီၤ လုၢ်သ့ၣ်ခါပတာ်အဃိန့ၣ် ဟီၣ်ခိၣ်န့ၣ်ဘၣ်အၢဘၣ်သီဝဲဒၣ် လၢအဖီလာ်လီၤ. ဝံယၡါယၤ 24 အဆၢဖိ 6 န့ၣ် မၤသးဒ်န့ၣ်ဒီး တၢ်ဆိၣ်အၢအီၣ်ကွံာ်ဟီၣ်ခိၣ်, ဒီးပှၤလၢအအိၣ်လၢအပူၤတဖၣ်န့ၣ် တူၢ်တၢ်ဒဲးဘးလီၤ. မ့ၢ်လၢပဟီၣ်ခိၣ်ဖိသ့ၣ်တဖၣ်ထီဒါကွံာ်ဝဲဒၣ်ကစၢ်ယွၤ, ဒီးမၤဝဲဒၣ်တၢ်အၢတၢ်သီသ့ၣ်တဖၣ်အဃိန့ၣ်န့ၣ် ဟီၣ်ခိၣ်န့ၣ် တၢ်ဆိၣ်အၢအီၣ်ကွံာ်ဟီၣ်ခိၣ်, ဒီးပှၤလၢအိၣ်လၢအပူၤတဖၣ်န့ၣ်လီၤ. တူၢ်ဘၣ်တၢ်ဒဲးဘးလီၤ. ပဝဲဒၣ်လၢအိၣ်မူလၢဟီၣ်ခိၣ်တဘ့ၣ်ဖီခိၣ်န့ၣ် ဟီၣ်ခိၣ်န့ၣ်ဘၣ်ဆိၣ်အၢလံ. မ့ၢ်လၢဟီၣ်ခိၣ်အံၤန့ၣ်ဘၣ်ဆိၣ်အၢအဃိသတးန့ၣ်န့ၣ် ပဝဲဒၣ်အိၣ်လၢဟီၣ်ခိၣ်ဖီခိၣ်စ့ၢ်ကီးန့ၣ် ပဘၣ်တူၢ်စ့ၢ်ကီးဝဲဒၣ် တၢ်ဆိၣ်အၢလၢမ့ၢ်တၢ်ဒဲးဘးအံၤန့ၣ်လီၤ. မၤသးဒ်န့ၣ်ဒီးဟီၣ်ခိၣ်ဖိလၢာ်ကွံာ်ဝဲ, ဒီးပှၤကညီလၢအအိၣ်လီၤတဲာ်တဖၣ်န့ၣ်မ့ၢ်စှၤလီၤ. ဟီၣ်ခိၣ်ဖိသ့ၣ်တဖၣ် စှၤလီၤကွံာ်ဝဲဒၣ် လၢတၢ်သံတၢ်ပှၢ်, လၢတၢ်ဒဲးဘး, လၢတၢ်အၢတၢ်သီ, လၢတၢ်ဆူးတၢ်ဆါ, လၢတၢ်ဆူၣ်မဲာ်ခဲမဲာ်, လၢတၢ်ဒုးတၢ်ယၤ, လၢကျိသၣ်မျိာ်သၣ်, လၢဟီၣ်ခိၣ်ခံဒီးတၢ်လီၤပှီၢ်အဃိန့ၣ် ဟီၣ်ခိၣ်ဖိသ့ၣ်တဖၣ်န့ၣ် စှၤလီၤကွံာ်ဝဲဒၣ်တၢ်အၢတၢ်သီသ့ၣ်တဖၣ် ဟီၣ်ခိၣ် တုၤလၢမုၢ်ဆါတနံၤညါအံၤလံန့ၣ် ပထံၣ်န့ၢ်ဘၣ်ဝဲဒၣ်လီၤ. ဝံယၡါယၤ 24 အဆၢဖိ 8 န့ၣ်, ဒီးတၢ်သးခုန့ၣ်အိၣ်ဃိကလာ်, ပှၤလၢအသူၣ်ဖှံသးညီအသီၣ်အိၣ်ဘှီၣ်ဝဲ, တနၤအတၢ်သးခုအိၣ်ဃိကလာ်လီၤ. ဖဲလၢဟီၣ်ခိၣ်ဃုဝး, ဖဲလၢတၢးလီၤပှီၢ်အခါန့ၣ်န့ၣ်, တၢ်မုၢ်လၢ်သးခု တၢ်ပိာ်အူပံပှီၢ်ဒၢကလုာ်န့ၣ် ခဲလၢာ်န့ၣ် ဆိကတီၢ်ကွံာ်အသး, ပှီၢ်တသ့လၢၤဘၣ်, အူတသ့လၢၤဘၣ်. လၢတၢ်မုာ်တၢ်ပျီၣ်အလီၢ်, လၢ hotel, လၢတၢ်သူၣ်ခုသးခုအလီၢ်န့ၣ် အိၣ်ဃိကလာ်ခဲလၢာ်လီၤ. ပှၤလၢသူၣ်ဖှံသးညီအသီၣ်အိၣ်ဘှီၣ်ဝဲ, တနၤအတၢ်သးခုအိၣ်ဃိကလာ်လီၤ. ဖဲန့ၣ်အဆၢကတီၢ် မတၤမၤဒ့ဒီးတဘူၣ်, မတၤမၤမၤတဘူၣ်, တဂၤဂၤန့ၣ်ဂုာ်လီၤသးသမူဒီးဃ့ၢ်ဘီန့ၣ် ကိးကလူဘီန့ၣ်ဟီၣ် ဒီးတၢ်လီၤပှီၢ်ဒီးသံ, တသံတနီၤန့ၣ် ဃ့ၢ်ဒီးဘၣ်ဒိဘၣ်ထံး, တၢ်ဒ့တၢ်အုၣ်တၢ်သူၣ်ဖှံသးညီ မနုၤမးတအိၣ်ဘၣ်ဖဲန့ၣ် အိၣ်ထဲတၢ်ဟီၣ်တၢ်ယၢၤ, အိၣ်ထဲတၢ်ဖီၣ် အိၣ်ထဲမဲာ်ထံမဲာ်နိလီၤ. ပမ့ၢ်ကွၢ်ခဲအံၤန့ၣ် ပမ့ၢ်ထီၣ်လၢလၢအဖီခိၣ်န့ၣ် တဟါန့ၣ်ပကွၢ်န့ၣ် အိၣ်ထဲတၢ်ဟီၣ်တၢ်ယၢၤ အိၣ်ထဲတၢ်သူၣ်အုးသးအုး အိၣ်ထဲတၢ်သူၣ်ဘၣ်ဖှီၣ်သးဘၣ်ဖှီၣ် တနီၤနီၤန့ၣ် အစိၣ်သရၣ်န့ၣ် မၤက့ၤတန့ၢ်ဘၣ် အိၣ်တ့ၢ်လၢဟီၣ်ခိၣ်ဖီလာ် ပှၤလဲၤမၤစၢၤအီၤတန့ၢ်ဘၣ် ပှၤမၤစၢၤအီၤတချုးဘၣ် အိၣ်လံ 5 သီ 6 သီလံ နအုၣ်လံ နလဲၤခူၣ်ထီၣ်တန့ၢ်ဘၣ်. အဃိန့ၣ်ဒီး အိၣ်ထဲတၢ်ဟီၣ်တၢ်ယၢၤ အိၣ်ထဲမဲာ်ထံမဲာ်နိ အိၣ်ထဲတၢ်သူၣ်ဘၣ်ဒိသးဘၣ်ထံးသ့ၣ်တဖၣ် အဃိဒီး လံာ်စီဆှံတဲဝဲဒၣ် ဒီးတၢ်သးခုန့ၣ်အိၣ်ဃိကလာ်, ပှၤလၢအသူၣ်ဖှံသးညီအသီၣ်အိၣ်ဘှီၣ်ဝဲ တနၤအတၢ်သးခုအိၣ်ဃိကလာ်လီၤ. လၢထီၣ်ပှဲၤထီၣ်ဝဲဒၣ်လၢမုၢ်ဆါတနံၤညါအံၤန့ၣ်လီၤ. 24 အဆၢဖိ 9, တအီၣ်လၢၤဘၣ်စပံးထံအိၣ်ဒီးတၢ်သးဝံၣ်ဘၣ်, သံကခးဝဲလၢပှၤလၢအအီအီၤအဂီၢ်လီၤ. ဖဲအံၤအဆၢကတီၢ်န့ၣ် ဖဲလၢတၢ်မၤသံအဆၢကတီၢ်န့ၣ် ပှၤလၢအီသံးမူၤလၢအီၣ်ဘဲဘဲသ့ၣ်တဖၣ်ဒၣ်လဲာ်န့ၣ်ဒီး အီတချုးလၢၤဘၣ် အီတဘူးလၢၤဘၣ်. အဃိဒီးလံာ်စီဆှံပာ်ဖျါထီၣ်ဝဲဒၣ်လၢ သံန့ၣ်ကခးဝဲလၢပှၤလၢအအီတၢ်အဂီၢ်လီၤ. အီဝဲတလီၢ်လၢၤဘၣ်, အီဝဲတကဲလၢၤဘၣ်, အီဝဲတဘူးလၢၤဘၣ်. ဘၣ်မနုၤလဲၣ်န့ၣ် ဟီၣ်ခိၣ်ဃုဝးဒီးတၢ်လီၤပှီၢ်ဒီး ထဲလၢဘၣ်ဂုာ်ဒီးသးသမူအဂီၢ်န့ၣ် ပှၤအီသံးဖိဒၣ်လဲာ်န့ၣ် အီဝဲတဘဲလၢၤဘၣ်, ခးဝဲလီၤ. ဝံယၡါယၤထံၣ်စိပာ်စၢၤဝဲဒၣ် လၢအပူၤကွံာ်တချုးခရံာ်အိၣ်ဖျဲၣ်ဒံးဘၣ် ချါခနၤ 700 ဘၢကဝီၤန့ၣ် တၢ်စံးပာ်ဝဲအံၤန့ၣ် စံးပာ်တ့ၢ်ဝဲဒၣ်န့ၣ်လီၤ. ဝံယၡါယၤ 24 အဆၢဖိ 10, တၢ်အိၣ်ကလီအဝ့ၢ်န့ၣ် လီၤပှီၢ်ဝဲလီၤ. ကယဲၢ်ဟံးကးတံာ်ဃာ်အသး, ဒ်သိးပှၤသုတနုာ်တဂ့ၤန့ၣ်လီၤ. ဖဲလၢဟီၣ်ခိၣ်ဃုတၢ်လီၤပှီၢ်အခါန့ၣ် ပထံၣ်န့ၢ်ဘၣ်ဝဲဒၣ်လၢ တၢ်လီၤပှီၢ်ဝဲဒၣ်လီၤ. တၢ်လီၤပှီၢ်ဝဲဒၣ်လီၤ. ယအိၣ်လၢဖဲန့ၣ် ယဟဲက့ၤထံၣ်ဝဲဒၣ် ကရၢၢ်လၢလီၤပှီၢ်, တၢၢ်လၢတဲာ်, ယထံၣ်တၢ်ထဲန့ၣ်လီၤ. အသီတသီမးဒီး ပအိးထီၣ်လဲၤမးဒီး လဲၤန့ၢ်က့ၤဘၣ် ပကနၣ် အိၣ် လၢမါဒလ့, လၢနေပြည်တော်, လၢစကဲ, ပှၤသံဒီဒူၣ်ဒီထၢလၢယိၤကီၢ်တၢၢ်လီၤပှီၢ်ကထၢ 30, ပှၤသံမး ဂီၤမုၢ်ဂီၤ တဘျီဃီန့ၣ် ထံကျိၤန့ၣ်ဟဲထီၣ် လၢထံကျိမုၢ်ဟဲထီၣ်မုၢ်လီၤနုာ် ဒီးလဲၤထီၣ်ဆူစံယါဖဲန့ၣ် ဟီၣ်ခိၣ်န့ၣ်ပိာ်ဖးတဲာ်ဝဲဒၣ်ဖးလဲၣ်တဘိတဘိအဖီလဲၣ် ထံဒီးန့ၣ်မဲာ်ဒီးဟဲထီၣ်ဝဲဒၣ် ဒီပူၤဒီပူၤ ထီၣ်ဝဲဒၣ်ဒီး ပှၤကူၣ်ဘၣ်ကူၣ်သ့တၢ်ဒ်အံၤ ဖဲလၢဟီၣ်ခိၣ်ကပံာ် ဟီၣ်ခိၣ်တဲာ်လီၤ ဖဲလၢဟီၣ်ခိၣ်ကပံာ်ပြံထီၣ်အလီၢ်န့ၣ် တၢ်သူၣ်ထီၣ်ဘှီထီၣ်မ့ၢ်အိၣ်န့ၣ် လီၤတဲာ်နုာ်ဆူဟီၣ်ခိၣ်အပူၤသ့န့ၣ် အဝဲန့ၣ်ဟီၣ်ခိၣ်အဖီလာ်န့ၣ် ပှဲၤဒီး ပိာ်ဖးထီၣ်ခါန့ၣ် တၢ်သူၣ်ထီၣ်ဘှီထီၣ် အဝဲလီၤတဲာ်နုာ်ဆူတၢ်ပူၤ ဒ်သိးဟီၣ်ခိၣ်ယူၢ်နုာ်ဘၣ်တဲ ဟီၣ်ခိၣ်ယူၢ်ဘၣ် မြေမျိုခြင်း ပ အိၣ်ဒၣ်ဝဲတၢ်လီၤ. အဃိန့ၣ် ပတဲတၢ်ဒီးန့ၣ် လီၤတဲာ်တဆူတၢ်ပူၤ, ပှၤကညီတနီၤန့ၣ် လီၤတဲာ်တဆူတၢ်ပူၤဒီးဟါမၢ်ကွံာ်တၢ်လီၤ. ဟီၣ်ခိၣ်န့ၣ်အိးထီၣ်သးဒီး ကျၢၤဘၢက့ၤသးဒီး လီၤတဲာ်လၢအပူၤလီၤ. လံာ်မ့ၣ်အူအကျဲသ့ၣ်တဖၣ် က့ၤဒ်ထီၣ်ကလဲာ်အသိး က့ၤကူ သိလ့ၣ်အကျဲသ့ၣ်တဖၣ် လဲၤတၢ်ဒီး ကဲထီၣ်က့ၤခံပတီၢ်, တနီၤအိၣ်လၢတဖီခိၣ်ဒီးတဖီလာ်, တနီၤန့ၣ် ဆီၣ်ကတံာ်သိးကဲထီၣ်က့ၤဒ်သိးဟံၣ်ပသိး, တၢ်ဝဲမၤဝဲလဲၣ်န့ၣ် မ့ၢ်ဒၣ်တၢ်မၤအသး, အဃိန့ၣ်ဒီး တၢ်အိၣ်ကလီအဝ့ၢ်န့ၣ် လီၤပှီၢ်ဝဲလီၤ. ကယဲၢ်ဟံၣ်ကးတံာ်ဃာ်အသး, ဖဲတၢ်မၤသးဝံၤတဘျီဃီန့ၣ် ယဲက့ၤဆူတၢ်မဲာ်ညါန့ၣ် ဟံၣ်တနီၤန့ၣ် ကးတံာ်ဃာ်သးတဖျၢၣ်တဖျၢၣ်, ဆၣ်တနီၤန့ၣ် ကးတံာ်ဃာ်သး, ယဆိကမိၣ်လၢ အီ ဘၣ်ဆၢဘၣ်တီၢ်ဒီး ဟီၣ်ခိၣ်ဟူးဝးဝံၤလံ, အပှ့ၤတၢ်အီၣ်တၢ်အီတစဲး, နလဲၤ ဆၣ်တနီၤန့ၣ် ကးတံာ်ဃာ်သး, လၢန့ၣ်ပှၤကးတံာ်ဃာ်, ကးတံာ်ဃာ်အဟံၣ်တနီၤန့ၣ် လဲၤဖဲလဲၣ်န့ၣ် လဲၤလၢတၢ်ချၢ, ပှၤလဲၤအိၣ်ပှဲၤကျဲမုၢ်ခိၣ်လီၤ. ယတဆိကမိၣ်လၢတၢ်လီၤပျံၤထဲန့ၣ်ညါ ယလဲၤတမံၤဘၣ်နီၤ, ဟီၣ်ခိၣ်ဟူးတစဲးဖိဒီး ပှၤဟဲထီၣ်ပှဲၤကျဲမုၢ်ခိၣ်ဘၣ်မလဲၣ်. ပှၤတအိၣ်လၢဟံၣ်လၢၤဘၣ်, ဟံၣ်လၢပှၤကးတံာ်ဃာ် ပှၤလဲၤပှဲၤကျဲမုၢ်ခိၣ်, ပှၤလဲၤလၢကျဲမုၢ်ခိၣ်ဒီး ပှၤလဲၤမံလၢကျဲမုၢ်ခိၣ်, ပှၤလဲၤမံလၢကွ့, လၢတၢ်ဘျးအီၤန့ၣ် ဟဲဃုာ်ဒီးတၢ်လီၢ်ခံ တၢ်ခွဲးတၢ်ယာ်, တၢ်ဘျးဒီးကီးန့ၣ် တၢ်ခွဲးတၢ်ယာ်. အဃိဒီး တၢ်အိၣ်ကလီအဝ့ၢ်န့ၣ် လီၤပှီၢ်ဝဲဒီး ကယဲၢ်ဟံၣ်ကးတံာ်ဃာ်အသး ဒ်သိးပှၤသုတနုာ်တဂ့ၤလီၤ. နလဲၤနုာ်တသ့ ဟံၣ်ကးတံာ်ဃာ်အသး, ဘၣ်ဆၣ်ဟံၣ်တၢ်ကးတံာ်ဃာ်အသးဝဲန့ၣ် တကတၢၢ်ဘၣ်. တၢ်ကိးပသူလၢစပံးထံအဃိန့ၣ် အိၣ်ဝဲလၢကျဲအပူၤ, ကယဲၢ်တၢ်သးခုန့ၣ် လဲၤပူၤကွံာ်ဝဲ, ဟီၣ်ခိၣ်အတၢ်သူၣ်ဖှံသးညီန့ၣ် ဟးထီၣ်ကွံာ်လီၤ. ဖဲအံၤဆၢကတီၢ် တၢ်သူၣ်ဖှံသးညီသ့ၣ်န့ၣ် ဟါမၢ်ခဲလၢာ်လီၤ. ပှၤလၢ ပှၤသန့အပူၤ ခိးထဲထဲန့ၣ်လီၤပှီၢ်, တၢၣ်ဖးဒိၣ်ဖးသးလီၤပှီၢ်, ဖဲန့ၣ် ပှၤသးစၢ်တဂၤန့ၣ် ကွဲးတၢ်တဲလၢ မ့မ့ၢ်ဒ်န့ၣ်ဒီး ပှၤလၢအိၣ်ဒီးတၢ်အဲၣ်တၢ်ကွံလိာ်အသးလၢအတွဲသ့ၣ်န့ၣ် မၤဒ်လဲၣ်. အတၢၣ်လီၤပှီၢ်ဒီးအတွဲန့ၣ်ကမၤဒ်လဲၣ်, အိၣ်ဝဲကသံန့ၣ်, ပစဲးဝံၤစါဝဲဒၣ်လၢ ပှၤအတွဲန့ၣ်ကမၤဒ်လဲၣ်, အိၣ်ဝဲကသံန့ၣ်, တုၤတၢၣ်လီၤပှီၢ်န့ၣ်ဒၣ် နအဲၣ်ဒိးနသးတချုးက့ၤဘၣ်, နဒ်တၢ်အူတၢ်သူၣ်ဖှံသးညီတချုးလၢၤဘၣ်, ဒိၣ်လိာ်တီၤလိာ်သးတချုးလၢၤဘၣ်, လီၤပှီၢ်ဝဲန့ၣ်သံလီၤ. အဃိန့ၣ်ဒီး ကယဲၢ်တၢ်သးခုန့ၣ် လဲၤပူၤကွံာ်ဝဲ, ကယဲၢ်တၢ်သးခုခဲလၢာ်န့ၣ် လဲၤပူၤကွံာ် အိၣ်ပှဲၤတၢ်ဟီၣ်တၢ်ယၢၤ, ဟီၣ်ခိၣ်တၢ်သူၣ်ဖှံသးညီန့ၣ် ဟးထီၣ်ကွံာ်ဝဲလီၤ. ဟးထီၣ်ကွံာ်ဖဲလဲၣ်, ဟးထီၣ်ကွံာ်လၢပလီၢ်အိၣ်လီၢ်ဆီလီၤ. တုၤမုၢ်မဆါတနံၤညါအံၤန့ၣ် အဆဲးတကတၢၢ်ဒံးဘၣ်. မၤကယိၤလၢဟံၣ်ပူၤ, ဒီးယလံၤမုၣ်ဖိတဂၤ အိၣ် 3 နံၣ်ဖိ, ဒီးယဖိမုၣ်ဝဲ ယအဲၣ်တၢ်ဖီခိၣ်ဒီး တၢ်ကိၢ်ဒီးယဟးခါကၠၢကၠၢ, အဟံၣ်တဖျၢၣ်န့ၣ် မၤကထံဒိၣ်ကွံာ်န့ၣ် ဃူဃူတစဲးစဲး, ယဟးတိၤတိၤတိၤဝဲ, ဆိကမိၣ်ဟီၣ်ခိၣ်ဃူ, ထီၣ်ဃ့ၢ် ဖိသၣ်ဖိ 3 နံၣ် ထီၣ်ဃ့ၢ်, ဒီးယဖိတဲယၤ အဖါ ဟီၣ်ခိၣ်ဃူဧါ, ဟီၣ်ခိၣ်တဃူဘၣ်, ယဟဲကဒီးဒီး ယဟးခါကချ့ဒီး တီၢ်တူၢ်တီၢ်တၢ်ဒီး နလံၤပူၤန့ၣ် ထီၣ်ဃ့ၢ် တဲလၢ ဟီၣ်ခိၣ်ဃူန့ၣ်, ယတဲဝဲဒၣ် 3 နံၣ်ဝဲဒၣ်သ့ၣ်ညါလၢကဘၣ်ဃ့ၢ်ဒံး တဲ လံၤမုၣ် နမၤလဲၣ် ယဃ့ၢ်မးန့ၣ် ယဆိကမိၣ်ဟီၣ်ခိၣ်ဃူအဃိသတးန့ၣ် 3 နံၣ်တပှဲၤဒံးဘၣ်နီၤ, ဘၣ်ဆၣ်ကဒီးဖဲလၢ တၢ်တီၢ်တူၢ်တၢ်တီၢ်န့ၣ်တဲ ဟီၣ်ခိၣ်ဃူအသးန့ၣ် ကလံၤမုၢ်မ့ၢ်ဟူးဘၣ်န့ၣ်ဒီး ပှၤသးကဃ့ၢ်, ကဘီယူၤမ့ၢ်ဟဲဒီးပှၤသးကဃ့ၢ်, မီၣ်တကါမ့ၢ်တီၢ်ရူၤဒီးပှၤသးကဃ့ၢ်, ယၤစ့ၢ်ကီး ယမ့ၢ်မံသပ့ၤတဘီ ယဖှူဘၣ်, ယမ့ၢ်မံသပ့ၤတဘီ ယဖှူဘၣ်သးန့ၣ်မ့ၢ်နီၤ, တၢ်မၤတၢ်လၢမုၢ်ဆါတနံၤန့ၣ် မ့ၢ်တၢ်လၢအဒုးသ့ၣ်နီၣ်ထီၣ်က့ၤပှၤလၢ ဝံအူမီၤဝၤတၢ်ကတိၤဒီး ကစၢ်ခရံာ်တၢ်စံးပာ်သ့ၣ်တဖၣ်လၢ မုၢ်နံၤအခံကတၢၢ်န့ၣ် ဘူးထီၣ်ဒ်န့ၣ်လီၤ. တၢ်အိၣ်လီၤတဲာ်လၢဝ့ၢ်ပူၤန့ၣ် မ့ၢ်တၢ်အိၣ်သယုၢ်, ဒီးပဲတြီန့ၣ် တၢ်တီၢ်လီၤပှီၢ်လီၤ. ခီဖျိလၢဟံၣ်အိၣ်ဃီအိၣ်သ့ၣ်တဖၣ် လီၤမုၢ်လီၤပှီၢ် ကးတံာ်ဃာ်အသး နလဲၤတသ့လၢၤဘၣ်. ပှၤအိၣ်လၢတၢ်ပှၤသံလၢအိၣ်လၢတၢ်ပူၤ နကကဲထီၣ်အီၤန့ၣ် နဘၣ်တီၢ်လီၤပှီၢ်ကွံာ် တြဲၤသ့ၣ်တဖၣ်, နဘၣ်တီၢ်လီၤပှီၢ်ကွံာ် တၢ်လၢအကးတံာ်ဃာ်သ့ၣ်တဖၣ်, ဒီးတၢ်အိၣ်လီၤတဲာ်လၢဝ့ၢ်ပူၤန့ၣ် မ့ၢ်တၢ်ဖဲလဲၣ်န့ၣ် မ့ၢ်ဒၣ်တၢ်အိၣ်သယုၢ်သညိလီၤ. တၢ်အိၣ်သယုၢ်သညိလီၤ. ပှၤကူပှၤကညီလၢအမူန့ၣ် ထွါထီၣ်ဃ့ၢ်ဆူဝ့ၢ်အချၢ, ထွါထီၣ်ဃ့ၢ်ဆူတၢ်ပျီပူၤ, မ့မ့ၢ်ဝ့ၢ်န့ၣ်အိၣ်သယုၢ်လီၤ. ဘၣ်မနုၤလဲၣ်န့ၣ် တၢ်လီၤမုၢ်လီၤပှီၢ်အဃိ, ပှၤပျံၤတၢ်အဃိ, လၢပအိၣ်လၢဖဲအံၤစ့ၢ်ကီးန့ၣ် ပဘၣ်ထီၣ်မံတၢ်ချၢတနီၤလီၤ. တၢ်လီၢ်ဖဲလဲၣ်ဖဲလဲၣ်န့ၣ် ပထီၣ်မံတၢ်ချၢတဘျုးဂ့ၤညါ, ယဲစ့ၢ်ကီးန့ၣ် ယဖိဃီဖိ အဲၣ်ဒိးမၢယမံလၢတၢ်ချၢ အဲၣ်ဒိးမၢယမံလၢတၢ်ဖီလာ်, ယဟဲတၢ်ဖီခိၣ်တၢ်ခုၣ်, ယမံပျီၤလၢတၢ်ခုၣ်ကျါ, ယဟဲတၢ်ဟူးအဝဲအံၤထဲယၤတဘၣ်ဝဲဘၣ်လဲၣ်, ယသးပူၤန့ၣ် အိၣ်ဒၣ်အ့စ့ တဘၣ်ဘၣ် တဘၣ်ဝဲဘၣ်လဲၣ်, မ့ၢ်သီၣ်ဒိၣ်ဃ့ၢ်ဒိၣ်ကချုးလီၤသု, မၤကထံဒိၣ်လဲၣ်ဒ်န့ၣ်လီၤ, ပှၤနီၤ, မၤကထံဒိၣ်န့ၣ် ပှၤဃ့ၢ်တနၢ်ဃ့ၢ်န့ၣ်တဃ့ၢ်ပအိၣ်တီၢ်လံနီၤ နအိၣ်တီၢ်နာ်က့န့ၣ်သံယၤ, နအိၣ်တီၢ်န့ၣ်တသံဘၣ်, နအိၣ်တ့ၢ်နအီၣ်ဘၣ်မ့ၤလၢအီၣ်လၢအီလၢဟံၣ်ဖီခိၣ်လီၤ, တသံ, အဒဲသရၣ် တံၤဆံးတတီၢ်ကီမး, လၢကဲမးမလၢ်, ယကွၢ်တၢ်ဆၢကတီၢ်အီၣ်သးဒုး ယသ့ၣ်ညါလီၤနီၤ, တၢ်အံၤန့ၣ် တကြၢးဃ့ၢ်ဒံးဘၣ်ဒီးယအိၣ်လီၤ, မ့ၢ်ကြၢးဃ့ၢ်ဒုး ဘၣ်ဃ့ၢ်သၢ လၢယအိၣ်တၢ်လီၢ်လၢထံဒိၣ်မၤကလၢ ယအိၣ်လၢဟံၣ်ဖီခိၣ်ဒီးဖီလာ်န့ၣ် ကွၢ်ခံပ့ၢ်ဒံး, ခံပ့ၢ်အဝဲအံၤန့ၣ် မ့ၢ်ထီၣ်တုၤလၢ မ့ၢ်အိၣ်တ့ၢ်တပ့ၢ် မ့ၢ်အိၣ်တ့ၢ်ဆီလၢမၤလီၤမးယဘၣ်ဟး, ယကွၢ်နၢၤခါတၢ်လၢတၢ်ဖီခိၣ်ယတဲယကစၢ်ဒ်, ထံမ့ၢ်ထီၣ်တုၤလၢယဖီခိၣ်န့ၣ် ယကဘၢၣ်ဖျိနဟံၣ်ခိၣ်လီၤနီၤ, သ့သရၣ်သ့ကစီဒီတဘၢၣ်ဖျိသ့လီၤ, တၢ်ခွဲးတၢ်ယာ်န့ၣ်ကနၣ်, ယတဲဖိမုၣ်ဘၣ်ပျံၤဂ့ၤ ဟံၣ်ဝဲန့ၣ်တလဘီဘၣ်, ထံတဆူၣ်ဘၣ်, ပလဲၤလၢဟံၣ်ဖီခိၣ်န့ၣ် အ့စ့လီၤ, နာ်က့န့ၣ် အဲၣ်ဒိးဃ့ၢ် အဲၣ်ဒိးဃ့ၢ်လၢမုၢ်နၤဂီၢ် အါတဘီ နၢ်ဟူဒၣ်ချံဟဲတဘီန့ၣ်, ယတဲအီၤဃ့ၢ်တဂ့ၤ, ပှၤဃ့ၢ်န့ၣ် လၢထံဒိၣ်လၢမုၢ်နၤခီန့ၣ် ပှၤသံသ့, ဟီၣ်ခိၣ်ဃုန့ၣ်ဃ့ၢ်လၢနသံသ့လီၤ, နတဃ့ၢ်နသံသ့လီၤ, နဘၣ်ကွၢ်အိၣ်ကဒု ဟီၣ်ခိၣ်ဃုတဘီန့ၣ် ဖယါကဲဘၣ်, ဖယါကဲဘၣ်, ဖယါကဲဘၣ်နီၤမ့ၢ်, ဖယါကကဲနၤချုးဘၣ်တချုးအီၤန့ၣ် ဖယါကကဲနၤန့ၣ်, ကစၢ်ယွၤန့ၣ်ကဲနၤသ့အီၤတသ့အီၤဖဲန့ၣ်, အဃိန့ၣ်ဒီး ဖဲအံၤဆၢကတီၢ်န့ၣ် တၢ်ထိၣ်ဃူပှၤကညီသ့ၣ်တဖၣ်, ကစၢ်ယွၤဧၢ အုၣ်က့ၤခီၣ်က့ၤပှၤတက့ၢ်, ကစၢ်ယွၤအုၣ်က့ၤခီၣ်က့ၤပှၤတက့ၢ်, ပှၤခရံာ်ဖိမ့ၢ်ဂ့ၤ, တမ့ၢ်ပှၤခရံာ်ဖိမ့ၢ်ဂ့ၤန့ၣ် ကိးထီၣ်ဒၣ်ကစၢ်ယွၤလၢ အုၣ်က့ၤခီၣ်က့ၤပှၤ, အုၣ်က့ၤခီၣ်က့ၤပှၤ ဘၣ်ဆၣ်ဒီးကစၢ်အုၣ်က့ၤခီၣ်က့ၤတနီၤ, တအုၣ်က့ၤခီၣ်က့ၤတနီၤဒီးဘၣ်သံဝဲဒၣ် 1000 ဘျဲၣ်လီၤ. ဖဲအံၤန့ၣ် ပကထံၣ်ဘၣ်ဝဲဒၣ်လၢ ဝံယၡါယၤ 24 အဆၢဖိ 18 န့ၣ်, ဒီးတၢ်ကမၤအသးလၢပှၤလၢအဃ့ၢ်ဝဲလၢတၢ်ဃါဃ့ၢ်ကွံာ်အမဲာ်ညါန့ၣ် ကလီၤတဲာ်လၢမၢဧိၤပျၢ်ဧိၤအပူၤန့ၣ် အဝဲန့ၣ်ထဲတၢ်ပျံၤတၢ်ဖုး, တၢ်လၢမၢန့ၣ်မ့ၢ်ဝဲဒၣ်နီၢ်ခိသူ, ဘၣ်တၢ်ဆွံလီၤအီၤလၢတၢ်ပူၤ, ဆၣ်ဖိကီၢ်ဖိမ့ၢ်လဲၤလီၤတဲာ်ဒီးမၢန့ၣ်မၤထူၣ်ဖျိအီၤ, လၢသုအကရၢၢ်န့ၣ် မၤဃးဝဲဒၣ်တၢ်ပူၤတၢ်ကျိၤ, လၢသုဘုၣ်သုဘိအကရၢၢ်န့ၣ် ဆီလီၤဝဲဒၣ်မၢသ့ၣ်တဖၣ် ထီဘိလီၤ. နမ့ၢ်လဲၤတဘၣ်စိၤဘၣ်တီၢ်နလီၤလၢတၢ်ပူၤန့ၣ် မၢဘၣ်ဆဲးနၤဒီးနထူၣ်ဖျိလီၤ. အဃိဒီးလံာ်စီဆှံတဲဝဲဒၣ်လၢ တၢ်ကမၤအသးလၢပှၤလၢအဃ့ၢ်ဝဲလၢတၢ်ဃါဃ့ၢ်ကွံာ်အမဲာ်ညါန့ၣ် ကလီၤတဲာ်လၢမၢဧိၤပျၢ်ဧိၤအပူၤ, ဒီးပှၤလၢအဟဲထီၣ်လၢမၢဧိၤပျၢ်ဧိၤအပူၤန့ၣ် ကဘၣ်ပျံၤသကွီၤလီၤ. နဆိကမိၣ်လၢပူၤဖျဲးလံဧါ, လၢတၢ်ကီတၢ်ခဲအဆၢဒီးနဃ့ၢ်ဒီးနကထူၣ်ဖျဲးလံဧါ, နတဲလၢမၢအဖီခိၣ်, ဒီးနအိၣ်လၢမၢအပူၤဒီးနထူၣ်ဖျဲးထီၣ်လံဧါန့ၣ် ပျံၤသကွီၤကဘၣ်တၢ် အိၣ်ဒၣ်မုၢ်ဆါန့ၣ်ညါအံၤလီၤ. ဟီၣ်ခိၣ်ဃုတဘီန့ၣ် တၢၢ်လီၤပှီၢ်န့ၣ် ဘၣ်ဒိဘၣ်ထံး, ဒီးနဃ့ၢ်ပူၤဖျဲးသးဒီးလဲၤလၢမဲာ်ညါဘီမၤသီတမံၤဘၣ်. လၢမၤကထံဒိၣ်, ထံဒိၣ်န့ၣ်တသံဘၣ်ဃ့ၢ်အီၤသံလီၤ. တၢ်ဒုးတၢ်ယၤအပျီပူၤအကျိသၣ်လီၤဘၣ်အံၤလၢကသံဒီးဃ့ၢ်ဒီးဃ့ၢ်ဒီး မီၣ်တကါတဲဒီးသံဧါ. ကျိသၣ်ဘၣ်အီၤတသံဘၣ် မီၣ်တကါတဲဒီးသံဧါ. မၤကဒါက့ၤဟီၣ်ခိၣ်ဃုဝဲ, ဟီၣ်ခိၣ်ဃုဝဲန့ၣ်ဃ့ၢ်ဝဲပူၤတသံဘၣ်. မ့ၣ်ပိၢ်လီၢ်လၢအဖီခိၣ်ဘီအသံဧါ. အဃိန့ၣ်ဒီး လံာ်စီဆှံတဲဝဲဒၣ်လၢ ကလီၤတဲာ်လၢမၢဧိၤပျၢ်ဧိၤအပူၤ, ပှၤလၢအဃ့ၢ်န့ၣ်, ဒီးပှၤလၢထူၣ်ဖျဲးမၢဧိၤပျၢ်အပူၤန့ၣ် ကဘၣ်ပျံၤသကွီၤလီၤ. အဂ့ၢ်ဒ်အံၤ, တၢ်ထူၣ်ဖျိအိးထီၣ်အသးလၢထးခီ, ဒီးဟီၣ်ခိၣ်အခီၣ်ထံးတဖၣ်န့ၣ် ဆွဲဆိဝဲလီၤ. ဟီၣ်ခိၣ်အခီၣ်ထံးန့ၣ် ဆွဲဆိဝဲလီၤ. အဝဲအံၤန့ၣ်မ့ၢ်ဝဲဒၣ် တၢ်ထံၣ်စိလၢဝံယၡါယၤတဂၤအံၤအပူၤန့ၣ်လီၤ. ဖဲန့ၣ်အဆၢကတီၢ်န့ၣ် ပတနၢ်ပၢၢ်လီၤတံၢ်လီၤဆဲး လံာ်စီဆှံ 11 ခီပညီ, ပဆိကမိၣ်တၢ်ဝဲအံၤန့ၣ်န့ၣ် မ့ၢ်မၤတလံၤအသးဆံးလဲၣ်, ဆံးလဲၣ်န့ၣ် မၤတၢ်သးခဲအံၤလီၤ. ပထံၣ်လၢခဲအံၤမ့ၢ်နီၤ. အဃိဒီး ဝံယၡါယၤထံၣ်ဝဲဒၣ်လၢ ဟီၣ်ခိၣ်အံၤန့ၣ် လီၤပှီၢ်, ကၤလီၤ, သဘှံးပှံၤလီၤဝဲဒၣ်လီၤ. အဃိဒီး 24 အဆၢဖိ 19 န့ၣ်ဒၣ်, ကၤလီၤလံ, ဟီၣ်ခိၣ်ကၤလီၤလၢာ်လံ. ပှံၤလီၤ, ပှံၤလီၤလံ, ဟီၣ်ခိၣ်ပှံၤလီၤစီဖ့ကလ့ၢ်လံ. ဟူးဝးလံ, ဟီၣ်ခိၣ်ဟူးဝးလီၤနးမးလံ. နးမး, လၢပျၢၤလၢညါန့ၣ် ဟူဝဲဒၣ် တစ် နှစ် သုံး လေး ငါး ခြောက် အခဲအံၤန့ၣ် 7.7 တဘီခီဒု အဝဲကီၢ်ပယီၤဒီးတရူးဒီး ထဲလီၤ. လၢအဂၤတလၢကဟဲဒၣ်မနုၤတဘၣ်ဒံးဘၣ်. ဒီးတၢ်တဲဒၣ်လၢယပၣ်ကီၢ်န့ၣ် တၢ်ဒွးဃာ်ဝဲဒၣ်လၢတယံာ်ဘၣ်လၢဆူညါတနံၤမ့ၢ်ဂ့ၤ, ခွံ 9.9 ကဟဲနုာ်လီၤလီၤ. နကဘၣ်ယပၣ် ကဘၣ်ဖဲလဲၣ်တကီၢ်ဘၣ်နီၤ. မ့မ့ၢ်ဝံယၡါယၤဟီန့ၣ် ထံၣ်လၢကၤလီၤလံ ဟီၣ်ခိၣ်ကၤလီၤလၢာ်လံ, ကၤလီၤလၢာ်ဒ်န့ၣ် တလိၣ်နီတကီၢ်, ကယဲၢ်ဟီၣ်ခိၣ်အိၣ်ဒၣ်လီၤဒီး ကဘၣ်လဲၤခီဖျိဝဲဒၣ်တၢ်ကီတၢ်ခဲတမံၤမံၤသပှၢ်ကတၢၢ်လံ. ဟီၣ်ခိၣ်ကၤလီၤလၢာ်လံ, ပှံာ်လီၤလံ, ဟီၣ်ခိၣ်ပှံာ်လီၤစိဖဲကလ့ၢ်လံ. ဟူးဝးလံ, ဟီၣ်ခိၣ်ဟူးဝးနးမးလံ. တၢ်မၤဒ်လဲၣ်, တဝံၤဒံးဘၣ်. အခဲပှၤကူၣ်ဘၣ်ကူၣ်သ့ဒ်န့ၣ် ကူၣ်ဘၣ်ကူၣ်သ့ဝဲလီၤ. မၤဃးဝဲဒၣ် software ဒ်န့ၣ် ဟီၣ်ခိၣ်မ့ၢ်ဟူးဘီန့ၣ် ဟဲနုာ်လၢ phone ပူၤန့ၣ် phone န့ၣ် တထူလီၤ. ဟီၣ်ခိၣ်ဟူးလံ ပှၤပျၢ်နးဆဲး ပဲခူးလၢ် တောင်ငူလၢ် မန္တလေးလၢ် နေပြည်တော် ပှၤကူၣ်ဘၣ်ကူၣ်သ့န့ၣ်သ့ၣ်ညါ, မ့ၢ်နသ့ၣ်ညါ phone ဖျၢၣ်သ့ၣ်ညါလၢနမဲာ်ညါ, ဟီၣ်ခိၣ်ဟူးမးန့ၣ် လၢန phone န့ၣ် အဆဲးပ့နၤ, ဟီၣ်ခိၣ်ဟူးအံၤ, အဃိန့ၣ်ဒီး ဟီၣ်ခိၣ်ဟူးဝးဆဲးဆိ, ကၤလီၤ ပှံာ်လီၤ စီဖဲကလ့ၢ်, တအိၣ်လၢၤ. အဃိဒီးမုၢ်တနံၤန့ၣ် ဟီၣ်ခိၣ်အဝဲန့ၣ်ကမၤတၢ်ဒ်လဲၣ်မးနီၤ. လၢပဖိသၣ်အခါန့ၣ် ယမိၢ်မ့ၢ်သးဝံၣ်တၢ်သးဝံၣ်တယုၢ်န့ၣ် ယကနၣ်တမုာ်ဘၣ်. ယ့ၣ်ၡူးကဟဲဟီၣ်ခိၣ်ကဟူး ကစၢၢ်ကလိကစံပြူၤပြူၤ, ယ့ၣ်ၡူးမ့ၢ်ဟီၣ်ခိၣ်ကဟူး ကစၢၢ်ကလိကစံပြူၤပြူၤလီၤ. ဟူးဝးမးန့ၣ် နပျံၤကစၢၢ်ကလိကစံပြူၤပြူၤဝဲဒီး ယကနၣ်တမုာ် တၢ်သးဝံၣ်တယုၢ်န့ၣ် သးဝံၣ်န့ၣ်အခဲခဲလီၤ. တမ့ၢ်သးဝံၣ်တယုၢ် ယကနၣ်တမုာ် ဘၣ်ဒိယသးတမုာ်န့ၣ် ဒီးမုၢ်ဒီးလါဒီး ဆၣ်တဖၣ် ကလီၤပံာ်ကွံာ်လၢမူခိၣ်ဆါ, ကလီၤပံာ်ကွံာ်လၢမူခိၣ်ဆါ. ဒီးမုၢ်ဒီးလါဒီးဆၣ်တဖၣ်န့ၣ် ကလီၤပံာ်ကွံာ်လၢမူခိၣ်, ဘၣ်တၢ်ကခံလီၤဒုး မၤဒ်လဲၣ်. ယပျံၤတၢ်ဒိၣ်မးလီၤ ဖဲတၢ်သးဝံၣ်တယုၢ် ယမိၢ်မ့ၢ်သးဝံၣ်န့ၣ် တၢ်မိၢ်သးဝံၣ်တယုၢ် ကနၣ်တမုာ်ဘၣ်. ဘၣ်ဆၣ်ဒီး ဘၣ်ဆၢဘၣ်တီၢ်ဝဲဒၣ်လၢမုၢ်မဆါတနံၤအံၤလီၤ. အဃိဒီးတၢ်မၤအသးလၢမုၢ်မဆါတနံၤန့ၣ် လံာ်စီဆှံပာ်ဖျါထီၣ်ဝဲဒၣ်လၢ 24 အဆၢဖိ 23 ဝံယၡါယၤဖဲန့ၣ်, ဒီးလါကပာ်ဆှးအမဲာ်, ဒီးမုၢ်ကမဲာ်ဆှးလီၤ. ဖဲမုၢ်နံၤအဝဲန့ၣ် ဟါခီ 3 နၣ်ရံၣ်ဘျဲၣ်န့ၣ် အီစထြ့လယါန့ၣ် မုၢ်တကပီၤလၢၤဘၣ်. မုၢ်မဲာ်ဆှးလီၤ. လသည် မျက်နှာပျက်၍ နေသည် အရှက်ကွဲလိမ့်မည်. အတဲတခါန့ၣ်ဒီး မ့ၢ်ဒ်လဲၣ် လမျက်နှာပျက် နေအရှက်ကွဲမယ်. တၢ်လၢမုၢ်န့ၣ်ကဘၣ်ကပီၤ, မုၢ်ဒၣ်လဲာ်န့ၣ် တကပီၤလၢၤဘၣ်. အဃိန့ၣ်ဒီး လါကပာ်ဆှးအမဲာ်ဒီး မုၢ်အမဲာ်ဆှးဝဲလီၤ. တၢ်မၤသးကဲန့ၣ် ဖဲဟီၣ်ခိၣ်လီၤပှီၢ်ဝံၤန့ၣ် မုၢ်န့ၣ်အမဲာ်ဆှး. အဂ့ၢ်ဒ်အံၤ, တၢ်သုးမုၢ်ဂီၢ်မုၢ်အယွၤန့ၣ် ကမ့ၢ်စီၤပၤလၢကစၢၢ်စံယိၣ်အလိၤ, ဒီးလၢယရူၤၡလ့ၣ်အပူၤ, ဒီးတၢ်လၤကပီၤကအိၣ်ဝဲလၢအသူၣ်က့သးပှၢ်အမဲာ်ညါလီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ, ယွၤလၢအမူဝဲလီၤထူလီၤယိာ်တဂၤအံၤန့ၣ် အဝဲကဲစီၤပၤလၢကစၢၢ်စံယိၣ်အလိၤ လၢယရူၤၡလ့ၣ်အပူၤလီၤ. ပဘၣ်သ့ၣ်နီၣ်ထီၣ်က့ၤဝဲဒၣ်န့ၣ်လီၤ. ဝံယၡါယၤတဲဝဲဒၣ်, မၤသးဒ်န့ၣ်ဒီး မၤလၤကပီၤယွၤလၢမုၢ်ထီၣ်တခီ, ယွၤအံၣ်စရ့လးအကစၢ်အမံၤလၢပီၣ်လဲၣ်အကီၢ်တဖၣ်န့ၣ်တက့ၢ်. မၤသးဒ်န့ၣ်ဒီး မၤလၤကပီၤယွၤလၢမုၢ်ထီၣ်တခီ, တၢ်ကကဲထီၣ်အသးသ့ၣ်တဖၣ်အံၤအဃိသတးန့ၣ်ဒီး ပဝဲဒၣ်လၢမ့ၢ်ကစၢ်ယွၤဖိမုၣ်ဖိခွါသ့ၣ်တဖၣ်န့ၣ် လၢပကပျံၤပကဖုးတၢ် ကနိးကစူၢ်ကအုကစွါအမဲာ်ညါန့ၣ် ပဘၣ်မၤတၢ်ဝဲန့ၣ် ဘၣ်မၤလၤမၤကပီၤကစၢ်ယွၤ. အဃိဒီးမုၢ်မဆါတနံၤအံၤန့ၣ် ဆိကမိၣ်ထီၣ် တၢ်လၢအိၣ်ဒီးပှၤခဲလၢာ်န့ၣ် မ့ၢ်ကစၢ်ယွၤဟ့ၣ်ပှၤလီၤ. ပကဘၣ်မၤလၤကပီၤကစၢ်ယွၤလီၤ. ပဟံၣ်ပဃီ ပစုလီၢ်ခီၣ်ခီ ပကျိၣ်ပစ့ ပသိလ့ၣ်ပစဲးကရၢန့ၣ် ဘၣ်မၤလၤကပီၤကစၢ်ယွၤလီၤ. ပနီၢ်ကစၢ်ဒၣ်န့ၣ် ဘၣ်မၤလၤကပီၤကစၢ်ယွၤလီၤ. ပဃုတၢ်ကူၣ်ဘၣ်ကူၣ်သ့ဒီး ပလီၤတဲာ်သံလၢဟီၣ်ခိၣ်အပူၤ နမၤလဲၣ်. နလဲၤဃုကျိၣ်ဃုစ့လၢပှၤထံပှၤကီၢ်တၢၢ်လီၤပှီၢ်ဒီးတသံ, နလဲၤလၢဟီၣ်ထဲ နမၤန့ၢ်တိၢ်စ့အါဒီးလီၤပှီၢ်ဒီးတသံ, နတၢ်ကူၣ်ဘၣ်ကူၣ်သ့နကဲထီၣ်လၢ ပှၤကူၣ်ဘၣ်ကူၣ်သ့ဖးဒိၣ် ပှၤလၢရူလီၤတ့ဒီးရူလီၤပှီၢ်ဒီးနသံလီၤ. အဃိန့ၣ်ဒီး လံာ်စီဆှံတဲဝဲဒၣ်လၢ မၤသးဒ်န့ၣ်ဒီးမၤလၤကပီၤယွၤလၢမုၢ်ထီၣ်တခီ, တၢ်လၢမုၢ်ထီၣ်န့ၣ် ဘၣ်တၢ်ပာ်ဒ်သိးမ့ၢ် တၢ်လၢတၢ်ပှဲၤအလီၢ်, တၢ်အရ့ဒိၣ်, တၢ်စီတၢ်ဆှံအလီၢ်. အဃိန့ၣ်ဒီး ကစၢ်ယ့ၣ်ၡူးခရံာ် အိၣ်ဖျဲၣ်တၢ်ခါန့ၣ် ဆးဖျဲၣ်ဖျါလၢမုၢ်ထီၣ်, အဃိဒီးပမၤလၤကပီၤ ကစၢ်ယွၤလၢပတၢ်အိၣ်မူအပူၤန့ၣ်လီၤ. ဝံယံးရမံယၤ 10 အဆၢ 10 န့ၣ်တဲဒၣ် မ့မ့ၢ်ယွၤမ့ၢ်ကစၢ်အမ့ၢ်အတီလီၤ. အဝဲဒၣ်မ့ၢ်ကစၢ်လၢအမူဝဲ, ဒီးစီၤပၤအထူအယိာ်လီၤ. ဟီၣ်ခိၣ်ကဃိဝဲလၢအသးထီၣ်အဃိ, ဒီးပှၤကလုာ်တဖၣ်အိၣ်ဝဲလၢအသးကဲထီၣ်အမဲာ်ညါတကဲဘၣ်. ကစၢ်ယွၤလၢအမူဝဲတဂၤအံၤန့ၣ် အကလုၢ်ကထါမ့ၢ်တၢ်လၢတၢ်ပှဲၤ, ကစၢ်ယွၤလၢပဘါအီၤန့ၣ် မ့ၢ်ကစၢ်ယွၤလၢအမ့ၢ်အတီလီၤ. မ့ၢ်ကစၢ်ယွၤလၢအမူ, ဒီးမ့ၢ်စီၤပၤအထူအယိာ်, ဟီၣ်ခိၣ်ကဃိဝဲလၢအသးထီၣ်အဃိ. ဘၣ်ဆၣ်ဒီး မုၢ်ဆါန့ၣ် နမ့ၢ်တဲလံာ်စီဆှံဆၢဝဲန့ၣ် ပှၤသးဒိၣ်တၢ်က့လီၤ. အကဲလၢဟီၣ်ခိၣ်ဃိဒီးသရၣ်သမါလၢဃီတြါန့ၣ် ပှၤဆိၣ်တၢ်က့ယဲၢ်, ပှၤဘၣ်ကီဘၣ်ခဲ, ပှၤသံပှၤလီၤမၢ်ဆၢကတီၢ် သုတမၤစၢၤတၢ်, သုတဲပျံၤတဲဖုးတၢ်, တမ့ၢ်တဲပျံၤတဲဖုးတၢ် ပဒုးသ့ၣ်နီၣ်ထီၣ်က့ၤအီၤ, လံာ်စီဆှံန့ၣ်. အဃိတနံၤညါလံာ်စီဆှံလၢယတဲအဝဲအံၤန့ၣ် မ့ၢ်ဒၣ်ဝံယၡါယၤတဲစီၤပၤဃဲဃဲလံ လၢအမဲာ်ချံပူၤန့ၣ် ထံၣ်ပာ်စၢၤဝဲ, ကမၤသးဒ်အံၤ ဒ်အံၤ ဒ်အံၤ ဒ်အံၤဒီး ယလဲၤကွၢ်ဒီး လီၤဘၣ်ဆၢဘၣ်ကတီၢ်ခဲအံၤ, ဟူဝးပှံၤလီၤ, လီၤပှီၢ်ကးဒံးဂၤသး တၢ်ဒိလီၤပှီၢ်တၢ် လၢပှဲၤဒိၣ်မးမုၢ်ဆါတနံၤလံ. အဃိဒီး လံာ်စီဆှံသိၣ်လိပှၤလၢမုၢ်နံၤခံကတၢၢ်န့ၣ် ဘူၣ်ထီၣ်လံအဃိသတးန့ၣ်ဒီး ပတၢ်အိၣ်မူန့ၣ် ပကဘၣ်လဲလိာ်အီၤ, ပကဘၣ်ဟဲက့ၤဆူကစၢ်ယွၤဂီၢ်ထံးမဲာ်ညါ, ပမၤတၢ်ဘၣ်ကစၢ်ယွၤအသးန့ၣ် အလီၢ်အိၣ်ဝဲဒၣ်န့ၣ်လီၤ. တၢ်ခဲလၢာ်အကတၢၢ်န့ၣ် ဘူၣ်ထီၣ်လံ. မၤသးဒ်န့ၣ်ဒီး ပာ်သုသးသပှၢ်ပှၢ်, ဒီးဆိးသီလၢတၢ်ဘါထုကဖၣ်အဂီၢ်တက့ၢ်. တမ့ၢ်ကလံာ်စီဆှံန့ၣ် ဖျါထီၣ်ဝဲဒၣ်အသိး တၢ်ခဲလၢာ်အကတၢၢ်ဘူၣ်ထီၣ်လံအဃိသတးန့ၣ် တမ့ၢ်လၢပဘၣ်ပျံၤတၢ်, ဘၣ်ဃ့ၢ်, ဘၣ်မၤဖဲဒၣ်ပသးဘၣ်. အသးစၢ်တဂၤတဲဒ်အံၤ, ဟးဘၣ်န့ၢ်မါဟီ, ဟီၣ်ခိၣ်ကတၢၢ်လံ, တၢ်ဒုးတၢ်ယၤဆူၣ်, ဟီၣ်ခိၣ်လီၤပှီၢ်, ယမါတအိၣ်ဒံးဘၣ်, ဘၣ်န့ၢ်ယမါအီၤ, ဂုာ်လီၤလၢတၢ်ကန့ၢ်အမါအိၣ်ဝဲတဖုဒံး မ့ၢ်လၢအမါတအိၣ်ဒံးအဃိန့ၣ် ဘၣ်ယိၣ်လၢအမါတအိၣ်ဘၣ်ဒီး ဟီၣ်ခိၣ်ကလီၤပှီၢ်န့ၣ်, ကၠိစါ ဂုာ်လီၤန့ၢ်အမါအဝၤန့ၣ် အိၣ်တဖုဒံး. ဒ်လဲၣ်ဒ်လဲၣ်ဂ့ၤန့ၣ်န့ၣ် တၢ်ခဲလၢာ်အကတၢၢ်ဘူၣ်ထီၣ်န့ၣ် ပမၤလဲၣ်န့ၣ် ပပာ်ပသးသပှၢ်ပှၢ်ဒီးပဆိးသီလၢတၢ်လဲၣ် လၢတၢ်ထုကဖၣ်လီၤ. လၢသရိာ်ပူၤမ့ၢ်တတုၤဒီး လၢဟံၣ်စ့ၢ်ကီးန့ၣ် ဘၣ်ထုကဖၣ်သ့လီၤ. လၢဟံၣ်မ့ၢ်တအိၣ်လၢပှၢ်လၢ်ကါဒီး လၢပှၢ်လၢ်ကါန့ၣ် ဆိးသီဒီးဘါထုကဖၣ်န့ၣ် သ့စ့ၢ်ကီးလီၤ. အဃိဒီး လၢမုၢ်နံၤအအၢအသီ တချုးဟဲဒံးဘၣ်ဒီး နံၣ်တချုးသူၣ်ဘုဒံးဘၣ်အသး ဖဲနကစံးတၢ်မူတအိၣ်လၢအပူၤဘၣ်လၢ နသးစၢ်မုၢ်နံၤန့ၣ် သ့ၣ်နီၣ်ထီၣ်ပှၤလၢအတ့လီၤနၤတက့ၢ်. ပှၤလၢအတ့လီၤပှၤမ့ၢ်န့ၣ် ကစၢ်ယွၤလီၤ. မ့ၢ်ဒီးယွၤလၢအမူဝဲ, အိၣ်ထီၣ်ထီလၢမူခိၣ်, အကလုၢ်ကထါတၢ်စံးပာ်လၢဝံဧိၤမီၣ်သ့ၣ်တဖၣ်န့ၣ် လၢပှဲၤဝဲကိးထံၣ်ဒဲး, ဒီးလၢကစၢ်ယ့ၣ်ၡူးခရံာ်စံးပာ်တၢ်သ့ၣ်တဖၣ်န့ၣ် လၢပှဲၤဝဲကိးထံၣ်ဒဲး, ယွၤအကလုၢ်ကထါန့ၣ် တလၢတပှဲၤဒံးဘၣ် တက့ၤကဒါက့ၤလီၢ်ခံဘၣ်. လံာ်မဲာ်ဖျါအနၢၣ်တနၢၣ်ဒၣ်လဲာ်န့ၣ် တဟးဂီၤဘၣ်. မူခိၣ်ဒီးဟီၣ်ခိၣ်ကဒံကွံာ်ဒံဖျိးဝဲလီၤ. မ့မ့ၢ်ယကလုၢ်ကထါန့ၣ် တဒံကွံာ်ဘၣ်. မ်ပကအိၣ်ဂၢၢ်ဆိးကျၢၤသကိးလၢမုၢ်နံၤခံကတၢၢ်, ဒီးတၢ်ခဲလၢာ်အကတၢၢ်ဘူၣ်ထီၣ်အဃိန့ၣ်ဒီး ပကပာ်ပသိၣ်ပသးသပှၢ်ပှၢ်, ဒီးပကဆိးသီသကိး လၢတၢ်ထုကဖၣ်အဂီၢ်ကိးဆၢကတီၢ်ဒဲးတက့ၢ်. မ့ၢ်ပတၢ်ဆၢဂ့ၤဆၢဝါလိာ်ပသး လၢကစၢ်ယွၤကလုၢ်ကထါလၢနၢ်ဒီးဆၢကတီၢ်အံၤန့ၣ်လီၤ. ပစံးဘျုးဘၣ်က့ၤ ပသရၣ်ဒိၣ် ဒိၣ်နီၢ်မး လၢတနံၤညါအံၤ တၢ်ဟ့ၣ်ခီဟ့ၣ်နီၤပှၤလၢ တၢ်ကစၢ်ယွၤအကလုၢ်ကထါ လၢတနံၤညါအံၤ ပသရၣ်ဒိၣ်နီၢ်ကစၢ်ဒၣ်ဝဲ တၢ်ဟ့ၣ်ခီဟ့ၣ်နီၤအပူၤန့ၣ်ဒီး တၢ်လၢ ပအဲၣ်ဒိးတဲအါထီၣ်အဂ့ၢ်အကျိၤမ့ၢ်ဂ့ၤ, တၢ်လၢပအဲၣ်ဒိးသံကွၢ်အါထီၣ်မ့ၢ်ဂ့ၤ, ပအဲၣ်ဒိးသ့ၣ်ညါအါထီၣ်မ့ၢ်ဂ့ၤ, မ့ၢ်အိၣ်ဒီးဖဲတၢ်ဆၢကတီၢ် လၢပကသံကွၢ် ဒီးပကစံးကတိၤသကိးအဂီၢ်စ့ၢ်ကီးန့ၣ်လီၤ. တၢ်သံကွၢ်အဂၤမ့ၢ်တအိၣ်လၢၤဘၣ်န့ၣ်ဒီး, ပစံးဘျုးဘၣ်က့ၤ ပတံၤသရၣ်ဒိၣ်ဒိၣ်မး လၢတၢ်ဟ့ၣ်ခီဟ့ၣ်နီၤပှၤ လၢတနံၤညါအံၤအဃိစ့ၢ်ကီးန့ၣ်လီၤ. အခဲအံၤန့ၣ်ဒီး ပကလဲၤကဒီးလၢတၢ်ထုကဖၣ် လၢမ့ၢ်ဝဲဒၣ်တၢ်ထုကဖၣ်အကလုာ်ကလုာ်, အဃိန့ၣ် ပဟ့ၣ်တၢ်ဆၢကတီၢ် လၢပဒီပုၢ်ဝဲၢ်မိၢ်ပၢ်သ့ၣ်တဖၣ် လဲၤအိၣ်လၢတၢ်လုၢ်လီၢ်စီဆှံအပူၤမ့ၢ်ဂ့ၤ, အိၣ်လၢကလံၤကျါသ့ၣ်တဖၣ် တဂၤဒီးကိးဒံနီၢ်ဂၤဒဲး လၢ Zoom မ့ၢ်ဂ့ၤ, လၢ YouTube မ့ၢ်ဂ့ၤ, လၢ Facebook Live မ့ၢ်ဂ့ၤ, ကိးဒံနီၢ်ဂၤဒဲး ပဟ့ၣ်တၢ်ဆၢကတီၢ် လၢအဝဲသ့ၣ်တဖၣ် ကပာ်ဖျါထီၣ်န့ၢ်ပှၤတၢ်ထုကဖၣ်အဂ့ၢ် တခါဘၣ်တခါ လၢတနံၤညါအံၤ တၢ်လၢလိၣ်ဘၣ် တၢ်လၢပကဘၣ်သ့ၣ်နီၣ်အဝဲသ့ၣ်တဖၣ်လၢတၢ်ထုကဖၣ်အဂီၢ်, မ့ၢ်ဝံၤဒီးပသရၣ်ဒိၣ် ပတၢ်အိၣ်ဖှိၣ်သရၣ် သရၣ်ဒိၣ်နီၢ်ကစၢ်ဒၣ်ဝဲ အဝဲကတီခိၣ်ရိၣ်မဲ ဒီးဟံးန့ၢ်က့ၤတၢ်ဆၢကတီၢ်စ့ၢ်ကီးန့ၣ်လီၤ. ပစံးဘျုးကစၢ်ယွၤလၢတၢ်ခဲလၢာ်ခဲဆ့အဖီခိၣ်လီၤ. တၢ်ကူၣ်ဒံကူၣ်ဖးဒိၣ်, ကစၢ်ယ့ၣ်ၡူးအိၣ်ထဲလီၤလရာ်ဒ်တကိၢ်ဘၣ်. အဃိပအိၣ်လၢကစၢ်ယွၤအဂၢၢ်အပူၤဒ်ဆ့လီၤ. ဒီးပသးခုဒိၣ်မး လၢတလါတလါ တၢ်ဆၢကတီၢ်ဒ်တအါကီဘၣ်, တနံၤညါအံၤဒ်ပမၤ 13 နၣ်ရံၣ်ဖိ, လၢကစၢ်ယွၤမဲာ်ညါဒီးယကွၢ်ဝဲ ပှၤသးခုမီၢ်န့ၣ်, ပှၤလၢလၢဆါဆါလီၤမီၢ်န့ၣ်, ဒီး အိၣ်တ့ၢ်လီၤပဝဲသ့ၣ်တဖၣ် ပကဟူးဟူးဂဲၤဂဲၤဖိ လၢကစၢ်ယွၤအမဲာ်ညါ, ဘၣ်မနုၤလဲၣ်ဆို သရၣ်မူလၢာ်န့ၣ်တဲဝဲဒၣ် တၢ်လၢကစၢ်ယွၤန့ၣ် နအဲၣ်အီၤလံၤလံၤ, အဝဲနဒ်အဲၣ်အီၤလံၤလံၤ, အဝဲဒၣ်ကစၢ်ယွၤန့ၣ် ပအိၣ်လၢအဂၢၢ်ပူၤလံၤလံၤ, ယံာ်ဒီးဂၤပဂီၢ်ပယၢၤယုာ်ဒီးလံၤ, အဃိန့ၣ် ပဝဲသ့ၣ်တဖၣ် တနံၤညါအံၤ ပကမ့ၢ်က့ၤဖိသ့ၣ်တဖၣ် လၢအိၣ်စၢပူၤဒီးကစၢ်ယွၤ, သုးဘူးသးလၢကစၢ်အခီၣ်ထံးမဲာ်ညါ, လီၤဆီဒၣ်တၢ် ဒ်သိးပကပတံၤသရၣ်ဒိၣ် ပတံၤသရၣ်လၢ်ဒိၣ် ဘၣ်ဒၣ်ဟ့ၣ်ပှၤတၢ်ဆၢကတီၢ်အသိးအဃိန့ၣ်, တနံၤညါအံၤပကဟဲထီၣ်လၢတၢ်မဲာ်ညါ, ဒီးကွၢ်လၢတၢ်မိၣ်မၢသးယကမၢလီၤ, ဟဲကွၢ်လၢယကီၢ်လီၤသ့ၣ်တဖၣ်ခဲကဲနီၤ, ကဲနီၢ်စီဒံၣ်အမိၢ်, အအံၤတမ့ၢ်သရၣ်လၢ်ဒိၣ်ထွဲဟ့ၣ်ယၤဘၣ်ဒီး ကွၢ်ဖဲတၢ်ဂီၤကီယသးလီၤ, စီဒံၣ်အမိၢ်, smile, ဒီး န့ၣ် David အမိၢ်, David အမိၢ်, ကွၢ်ဒီးလံဘၣ်အထူးတော်ပၢ်, ဒီးလၢတၢ်ဖီခိၣ်, ကဲ David မိၢ်ဟဲထီၣ်, ကဲ, တၢ်ဒံၣ်မိၢ်ဟဲထီၣ်, အဝဲနုာ်လၢတၢ်ပျၢ်တၢ်အိၣ်ခိၣ်တဒ်သိးဖု, နုာ်လၢတၢ်ပျၢ်န့ၣ် နယီၢ်ယုာ်ဟဲကွၢ်တၢ်အိၣ်ခိၣ်သုလါဆါ, ကမၤစမါ ကဲ တၢ်န့ၣ် အထူးတော်ပၢ် ကဲတၢ် David မိၢ်, တဘၣ်သုကိၢ်ယမၢဒီးသုတၢ်လၢသုမၤသ့လီၤ, တမၢပသံဖးဒိၣ်ဖးပှၢ်, တၢ်သရၣ်ကစၢ်ကပီၤထူဟ့ၣ်ခီဟ့ၣ်နီၤပသုကစၢ်ကလုၢ်ကထါထံထံအံၤ, သရၣ်ဒဲမိဒံဟ့ၣ်ခီဟ့ၣ်နီၤပသုကစၢ်ကလုၢ်ကထါထံထံအံၤ, ယဆိကမိၣ်ကနုာ်မၤသုပူၤတဖျၢၣ်ဖျၢၣ်, ပဘၣ်ကၠီၣ်ညၣ်ကစၢ်ယွၤအဂ့ၢ်အါအါ, ကစၢ်ယွၤကလုၢ်ကထါအါအါ, ကဲ, မၤမၤအထူးတော်ပၢ် ကဲထူးတော်ပၢ်, စၢ်ဒံၣ်မိၢ်, ကမၤစမါ, ကဲဒၣ်, တၢ်ထုကဖၣ်အဆၢကတီၢ်န့ၣ် ပကသံကွၢ်တၢ်သုတၢ်ထုကဖၣ်အဂ့ၢ်န့ၣ်, ကဲ, အလၢမ့ၢ်ဒၣ်, စီၤပနဲဒိၣ်ပှဲၤဒံးဧါ, 42 န့ၣ်, 44, အါန့ၢ်စၢ်, ကဲန့ၣ်ဆိ ပကဦးစားပေးလၢစးဒံးအမိၢ်, ကဲ, အခဲအံၤန့ၣ်, တုၤလၢမဲာ်ညါ, အခဲအံၤတၢ်ထုကဖၣ်အဆၢကတီၢ်မး, တၢ်ကစၢ်ယွၤသ့တၢ်လၢာ်, ကစၢ်ယွၤမ့ၢ်သ့တၢ်လၢာ်ကစၢ်အဃိန့ၣ် ပမ့ၢ်ဘါထုကဖၣ်ကလၢပှဲၤလီၤ. အဃိန့ၣ် တၢ်ထုကဖၣ် လၢပကဘါထုကဖၣ်အခဲအံၤန့ၣ် တလၢပှဲၤဒၣ်သပှၢ်ပှၢ်လီၤ. အဃိန့ၣ် ကစၢ်ယွၤမ့ၢ်တဲဒၣ်ဖိမုၣ်ဧၢ, ဃ့လၢယအိၣ်တဘီန့ၣ် နကဃ့တၢ်မနုၤလဲၣ်, နတၢ်ဃ့တၢ်မနုၤလဲၣ်, ဃ့လၢ ပတၢ်နာ်ကအါထီၣ်, တၢ်နာ်ကအါထီၣ် တဘ့ၣ်န့ၣ်ဒီးခံဂၤနီၤ, နတဘါထုကဖၣ်စ့ၢ်ကီးလၢပှၤဘၣ်ဟီၣ်ခိၣ်အဂီၢ်, တၢ်နာ်ကအါထီၣ်, တၢ်နာ်ကအါထီၣ် တၢ်ခုဒိၣ်မးလၢပနၢ်ဟူဘၣ်ဝဲဒၣ် စီၤဒ့မိၢ် လၢဝဲဒၣ် သးလီဝဲဒၣ်လၢ တၢ်နာ်ကအါထီၣ်, ကဲ, စံးဒီးပၢ်, တၢ်ထုကဖၣ်အဆၢန့ၣ် ပာ်သံကွၢ်လၢတၢ်ထုကဖၣ်ဂ့ၤ, အခဲအံၤတၢ်ဆၢကတီၢ်ဘၣ်လံ, ကစၢ်ယွၤတဲဖိခွါဧၢ ဃ့ တၢ်လၢအခဲအံၤတၢ်ထုကဖၣ်အဆၢကတီၢ် နမ့ၢ်ဃ့ယကမၤလၢထီၣ်ပှဲၤထီၣ်တဘီလီၤ, နတၢ်လီၤမး, ဘၣ်မး ဘၣ်မး, မၤလၢမး ပကဃ့ဆိတၢ်လၢပှၤဘၣ်ကီဘၣ်ခဲအဂီၢ်, ဒီးပကအိၣ်ဆူၣ်အိၣ်ချ့လၢပတၢ်အိၣ်မူခါဆူညါကိးဒံကိးနီၢ်ဂၤဒဲးန့ၣ် ပလိၣ်ဘၣ်တၢ်ထုကဖၣ်န့ၣ်, ကဲတဘီဒၣ်ကဲခံဘီ မၤလၢတဘီလီၤ, နတၢ်ဘၣ်ဘၣ်ကီဘၣ်ခဲအီၤ မၤလၢတဘီလီၤ. ပကအိၣ်ဒီးတၢ်နာ်လၢပတၢ်အိၣ်မူအဂီၢ်, မ့ၢ်တၢ်ခံဘီတၢ်တဘီန့ၣ် တၢ်ကဲထီၣ်သၢဘီ, ခံဘီတၢ်တဘီန့ၣ် ပကသ့ၣ်နီၣ်လီၤလီၤဆီဆီ ပှၤလၢအဘၣ်ကီဘၣ်ခဲ လၢဆၢကတီၢ်ခဲအံၤအဂီၢ်န့ၣ်လီၤ. တက့ၢ်. တနံၤအံၤဒ်ကစၢ်ကမၤလၢထီၣ်ပှဲၤထီၣ်, ကဲဖိမုၣ်, ကဲ, တနံၤအံၤကစၢ်ကဲဖိမုၣ်ဧၢ တၢ်ထုကဖၣ်လၢတနံၤအံၤကစၢ်ကမၤလၢထီၣ်ပှဲၤထီၣ်, တၢ်လၢနသး, ထံကီၢ်ကအိၣ်က့ၤဒီးတၢ်ဃူတၢ်ဖိး, ထံကီၢ်ကအိၣ်က့ၤဒီး တၢ်ဃူတၢ်ဖိး, တမ့ၢ်အခဲမး နဘါထုကဖၣ်ဘူးယံာ်လံဧါ, ကဲ, အမ့ၢ်ဒၣ်တၢ်ထုကဖၣ်ဂ့ၤသၢဘီလံ ကဲတၢ်ဘျုးလီၤ. တလၢနမ့ၢ်တကီၢ်ဒီးဒ်မးတၢ်ထုကဖၣ်ဂ့ၤမးတသီၣ်န့ၣ်, တၢ်ဘျုးဒိၣ်မး, ကဲ David မိၢ်, နကဟဲဧါ ယကဟဲဧါအိၣ်ခံဘီလီၤ. မ့ၢ်တဲအိၣ်ဒၣ်အံၤ ကလဲၤလီၤ ကလဲၤစီၤမၢလၢအိၣ်, ပစံးမၢလဲၤစီၤလၢန့ၣ်, ပှၤကညီဘါထုကဖၣ် ကလိၣ်တၢ်ထုကဖၣ်ကိးဂၤဒဲးလီၤအဃိန့ၣ်, ကစၢ်ခရံာ်မၤဟဲလီၤတုၤလၢဟီၣ်ခိၣ်ချၢဒံးဝဲနာ်က့ ပကမၤတ့ၢ်အတုၤကိးဂၤဒဲး, David မိၢ်ဧၢ, အခဲအံၤကစၢ်မ့ၢ်တဲဖိမုၣ်ဧၢ တၢ်ထုကဖၣ်လၢ နအိးထီၣ်မၤယၤ, တၢ်ထုကဖၣ်လၢယကမၤလၢပှဲၤန့ၣ် ဃ့တဘီန့ၣ် နကဃ့တၢ်မနုၤလဲၣ်. တၢ်အံၤသးဘါထုကဖၣ်မၤသံတဲတၢ်နီတမံၤန့ၣ် ယဘၣ်ဟးသံကွၢ်ဒ်လဲၣ်. ကဲ David မိၢ် နတၢ်တဲဖျဲၣ် တဘီလီၤ မၤခံဘီတဂ့ၤ, နတသးလီတၢ်နီတမံၤ, ကမၤတဘီ ကစၢ်ယွၤမ့ၢ်တဲဒၣ်ဖိမုၣ် ယကမၤလၢထီၣ်ပှဲၤထီၣ်နတၢ်ဃ့တဘီလီၤန့ၣ်, တနံၤအံၤနတၢ်ဃ့မနုၤလဲၣ်. န့ၣ်မ်နကိးခွါနကိးန့ၣ် နကလုၢ်မံသီၣ်ဝံၤလီၤ. တၢ်နာ်မ့ၢ်အိၣ်ထဲတဘၣ်ချံတဖျၢၣ်န့ၣ် မ့ၢ်တဲကစၢၢ်သုးဝဲသးဒီးကသုးဝဲသးလီၤ. မ့ၢ်တၢ်ကစၢ်မနုၤယၤ, တၢ်နာ်မ့ၢ်ထဲတဘၣ်ချံန့ၣ် ကနၣ်သုးလၢကစၢၢ်နီၤ, အဘျုးဒိၣ်မးလီၤ. အဃိန့ၣ် တနံၤညါအံၤ လၢဖိလံၤသ့ၣ်တဖၣ်အကျါန့ၣ် တနံၤညါအံၤပလိၣ်ဘၣ်ဝဲဒၣ်နီၢ်နီၢ်ဆှဲဆှဲ တၢ်ထုကဖၣ် ဒီးပနၢ်ဟူဂၤထံၣ်ဂၤထံၣ်, အဃိန့ၣ် တၢ်ထုကဖၣ်လၢပအဲၣ်ဒိးတဲဖျါထီၣ်အဂၤအိၣ်ဒံးဧါ, မ့ၢ်ဝဲဒၣ်ပာ်ဖျါထီၣ် မ့မ့ၢ်မုၢ်ကမၤဆီဒံးမိၢ်ဒီး ဝဲဒၣ်တဲဝဲဒၣ် တၢ်နာ်ကအါထီၣ်, ထုးထီၣ်ပၢ်န့ၣ် ဘါထုကဖၣ်တၢ်လၢဒီပုၢ်ဝဲၢ်လၢ ဘၣ်ကွၢ်ဆၢၣ်မဲာ်ဒီးတၢ်ဆီၣ်သနံးသ့ၣ်တဖၣ်အဂီၢ်, ဖိမုၣ်စမါန့ၣ်လၢပကီၢ်ပယီၤကအိၣ်က့ၤဒီးတၢ်မုာ်တၢ်ပၢၤ တၢ်န့ၣ် ဒ့ဖဲအမိၢ်န့ၣ် တဲဝဲဒၣ် တၢ်စူၢ်တၢ်နာ်လၢကသုးကွံာ်ဝဲဒၣ်ကစၢၢ်ကလိၤ, ကဲတၢ်ထုကဖၣ်အဂၤအိၣ်ဒံးဧါ, အိၣ်လီၤပဖံဖံလဲၢ်သီလီၤ ဖံလဲၢ်သီနၢ်ဟူဧါ အဝဲသ့ၣ် ပလါန့ၣ် မုၢ်ဆါခီပတၢ်ကိၢ်သး, အဃိန့ၣ် ပထံၣ်ဘၣ်ပှၤမဲာ်နီတဂၤ လၢ Facebook ဖီခိၣ် YouTube ဖီခိၣ်ဒုးအိၣ်ဝဲဒၣ်ကဆၢဒီး ကဲ ဖုနါတဲတၢ်ဘျုးဒ်လဲၣ်. မဲာ်ဒီး နနၢ်ဟူ တဲဟီယနၢ်ဟူ နတဲယၤ နမ့ၢ်တဲယနၢ်ဟူ နမၤတဲတဲန့ၣ် မဲာ်မဲာ် နအဲၣ်ဒိးပာ်ဖျါတၢ်ထုကဖၣ်ဂ့ၢ်အိၣ်ဒံးဧါ. လဲၤလီၤနီၤ, ကဲ, ပကသ့ၣ်နီၣ်ဘါထုကဖၣ်စ့ၢ်ကီး ခဲကဲ, တလါညါပှၤလၢအချုးန့ၢ်နံၤအဖျၢၣ်ဆၢက့ၤ, ပှၤလၢကတဲာ်ကတီၤသုးကျဲၤတၢ်သ့ၣ်တဖၣ် ပမၤအဲၣ်မူ, ပမုၢ်ကယံာ်ဒီး ဘါသကိးတၢ်ဒီးပှၤဒ် မၤအဲၣ်မူလၢအိၣ်လၢ Japan, သ့ၣ်နီၣ်ဘါထုကဖၣ်အဝဲဒၣ်အစုဆၢကီၢ်ဆၢတကး ဒီးတၢ်သးအံၣ်တၢ်ဆၢတၢ်ဆၢတဆံတက့ၢ်, ကိးဟူမုၢ်, မ့ၢ်ဝဲဒၣ်နီၢ် အန့ၣ်ထီဘံၣ် နီၢ်ခ့ခ့အပၢ်, ကိးဟူမုၢ် မၤတိတိအဝဲၢ်ခွါ, ကိးဖိနိ, လၢမ့ၢ်ဝဲဒၣ် အမုၢ်စ့အဝါ, ဒီးပစ့, သရၣ်ဟံၣ်သါ, ပာ်လီၤဟဲ, သရၣ်ဟံၣ်သါအိၣ်ဖျဲၣ်တလါညါအံၤ သးပ့ၤနီၣ်ဒီးစဲဃဲၤဒီး, သရၣ်ဟံၣ်သါ အဝဲဒၣ်အိၣ်ဖျဲၣ်တလါညါအံၤ, ဒီး တကးဒံးဘၣ် နီၢ်မ့ၢ်ဝ့ကၠီၣ်မၤမံလ့ နီၢ်မ့ၢ်ဝ့ကၠီၣ်မၤမံလ့, အဝဲဒၣ်စ့ၢ်ကီး ချုးန့ၢ်နံၤအိၣ်ဖျဲၣ်ဆၢက့ၤတလါညါဒီးကတဲာ်ကတီၤစ့ၢ်ကီးတၢ်, အ့သ့ၣ်ထူ, မ့ၢ်ဝဲဒၣ် ပတံၤသ့ၣ်ဝ့ၢ်ပၢ်အဖိခွါန့ၣ်လီၤ. နီၢ် ဟ့လရံၣ်စှၤစဲးဆၢ, အဟ့လရံၣ်တူတူနာ်က့, အိၣ်ဖျဲၣ်လၢတလါညါအံၤစ့ၢ်ကီးလီၤ. တူတူ ပှၤလၢကတဲာ်ကတီၤတၢ်သ့ၣ်တဖၣ်, ဒ်သိးဒီးစီၤ Precious, စီၤ Precious, အဝဲစ့ၢ်ကီးအိၣ်ဖျဲၣ်ဝဲဒၣ်လၢတလါညါအံၤလီၤ. ဒီးတနံၤအံၤမုၢ်ထူၣ်တၢ်ဘါဝံၤန့ၣ် ပအိၣ်ဒီးဖိမုၣ်လၢမ့ၢ်ဒၣ် ထံမူစကံ, အဝဲဒၣ်ဟဲဒ့မီၤတၢ်နီၤဖးဒိၣ်ကံ ကီၢ်အစိအဖိမုၣ်, အဝဲစ့ၢ်ကီးတနံၤညါအံၤကွဲမုာ်ဝဲဒၣ် မုၢ်ဆါခီတၢ်ဘါဝံၤ ပကလဲၤဘါသကိးယၤလၢအဟံၣ်, ပှၤဒီး 17 နံၣ်အနီၢ်ကစၢ်န့ၣ် နကွၢ်ပၠိဖးဒိၣ်ကံ, ပှၤဒ့အနီၢ်ကစၢ်ဒိၣ်တလါ, အဝဲစ့ၢ်ကီး ပှဲၤဒီးဝဲဒၣ်နံၤအိၣ်ဖျဲၣ်ဆၢက့ၤလၢတလါညါအံၤစ့ၢ်ကီးန့ၣ်လီၤ. အဃိန့ၣ် အဲၣ်ဒိးပာ်ဖျါတၢ်ထုကဖၣ်ဂ့ၢ်အိၣ်ဒံးဧါ, လၢအဂုၤအဂၤ, မ့ၢ်တအိၣ်လၢ ပာ် ဒ်တဲဒုးပှၤဟူးဒီးစိမတၤတဲဒၣ် တၢ်တခါအံၤ တမ့ၢ်တဲထံကီၢ်တဘ့ၣ်ဘၣ်, ပှၤစၢၤမဲာ်တဘျုးကီၢ်, ဒီးဘၣ်ဘါထုကဖၣ်တဘ့ၣ်ဒၣ်, န့ၣ်တဲ မ့ၢ်တဲလိာ် တဲ ယနၢ်ဟူ, ယနၢ်ဟူနၤ ညါလဲၣ်သီယနၢ်ဟူ နတတဲအီၤ. နတဲသ့မး, နတဲသ့မး, နတတဲအီၤ. တၢ်တဲဒီးတခါခါ ညါလဲၣ်သီတၢ်ကတဲတၢ်တတဲဘၣ်. ကဲ, မ့ၢ်တဲ, တဲစးခီ ယတဲမ့ၢ်နတဲ, မ့ၢ် မ့ၢ်, မ့ၢ်နဖံဘၣ်ကီၢ်ဆၢတလံာ်, မ့ၢ်မ့ၢ်မ့ၢ်ညါသးမ့ၢ် နလီၤဃံၤဧါ. မ့ၢ်မ့ၢ်ဖဲဖဲပခိၣ်, မ့ၢ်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 , မ့ၢ်မ့ၢ်, တၢ်ဘျုးတၢ်ဘျုး, ကဲ, မ့ၢ်, မ့ၢ် ကဲ ပကဘါထုကဖၣ်. အဘၣ်ပၢ်ဧၢ, ပစံးဘျုးနၤဒိၣ်မးလီၤ. နမ့ၢ်ကစၢ်လၢအတ့ပှၤ, ဒီးနဆိၣ်ဂ့ၤပဝဲသ့ၣ်တဖၣ်လီၤလိၢ်လီၤလးဒိၣ်မး. တနံၤညါအံၤ ပအိၣ်ဘၣ်လၢကစၢ်ယွၤအမဲာ်ညါ, လီၤဆီဒၣ်တၢ်လါအ့ဖြ့ၣ်ဒီတလါအဂီၢ်န့ၣ် ကီသီဒဲးဒ်တနံၣ်ခီဘၣ် ပတၢ်လီၤတူာ်လီၤကာ်, ဘၣ်ဆၣ်တသီဖိအံၤ လၢတၢ်အိၣ်လၢကစၢ်ယွၤအမဲာ်ညါန့ၣ်, ပအိၣ်ဒီးဒူၣ်ဖိထၢဖိသ့ၣ်တဖၣ်, ပအိၣ်ဒီးဖိမုၣ်ဖိခွါ လီၤဆီဒၣ်တၢ်ကစၢ်ပှၤဂီၢ်မုၢ်သ့ၣ်တဖၣ် လၢပထိၣ်ကဆှၣ်လီၤပသးလၢကစၢ်အမဲာ်ညါလီၤ. ဒီးပကဃ့တၢ်ဒ်မ့ၢ်လံ, နမ့ၢ်တၢ်သ့တၢ်လၢာ်ဒီးပဃ့တၢ်န့ၢ်ဒ်မ့ၢ်လံ. အသးတၢ်လၢအတြီကစၢ်တၢ်ဆိၣ်ဂ့ၤကျဲလၢတၢ်ပာ်ထီၣ်ထီသး တၢ်စၢဃာ် တၢ်သူၣ်က့ၣ်သးကါ တၢ်နာ်ကဒံကဒါသ့ၣ်တဖၣ်, တြူာ်က့ၤန့ၢ်ပှၤခဲလၢာ်ခဲဆ့ တနံၤညါအံၤ ပျဲနသးစီဆှံဃ့တၢ် ခီဖျိလၢပဝဲသ့ၣ်တဖၣ် ဒီးကမ့ၢ်တၢ်လဲၤနၢမူစီဆှံန့ၣ်တက့ၢ်. ပအိၣ်ဒီးပညါလၢာ်သီ ဘါသကိးတၢ်ဒီးပှၤဒီတနံၤလီၤ. အဝဲဒၣ်ဘၣ်ကွၢ်ဆၢၣ်မဲာ်ဒီးအစုတခီ လၢအဝဲဒၣ် စုတလံာ် ဒီးအသးတကံတကါတုၤဒၣ်လဲာ်လၢ တၢ်ဘၣ်တံာ်တာ်အိၣ်ဝဲဒၣ်လၢ တူၢ်ဘၣ်ခီၣ်ဘၣ်ဝဲတမုာ်ဘၣ်, တမ့ၢ်လၢလီၤဃံၤအဃိဘၣ်, တမ့ၢ်စ့ၢ်ကီးလၢဘၣ်ဒိဘၣ်ထံးဘၣ်. မ့မ့ၢ်တခီန့ၣ် အစုတခီအံၤဆါထီၣ်ဝဲဒၣ်အသးဒ်န့ၣ်လီၤ. အဃိန့ၣ်ကစၢ်ဧၢ, ဘါထုကဖၣ်လၢပှၤနစၤရ့းဖိယ့ၣ်ၡူးခရံာ်အမံၤ, ကစၢ်ယွၤကဆိၣ်ဂ့ၤဘၣ် ညါလၢာ်သီစုတခီအံၤလၢအိၣ်လၢကစၢ်အမဲာ်ညါ, နကဆိၣ်ဂ့ၤအီၤ, နကဟ့ၣ်အီၤတၢ်ဂံၢ်တၢ်ဘါ, ဒီးကဘျါက့ၤဝဲဒၣ် ဒ်ကစၢ်မၤဘျါက့ၤဝဲဒၣ် ပှၤလၢဘၣ်ဆူးဘၣ်ဆါ လၢကစၢ်ခရံာ်ဟဲအိၣ်မူအခါ ဝံၤဆၢထၢၣ်ဝဲဒၣ်, ဒီးမၤဘျါက့ၤဝဲဒၣ်အသိးန့ၣ် လၢပှၤနစၤရ့းဖိယ့ၣ်ၡူးခရံာ်အမံၤ ကစၢ်အဖိမုၣ်တဂၤအံၤ တၢ်ဆူးတၢ်ဆါလၢအိၣ်ဒီးအီၤ, လၢပှၤနစၤရ့းဖိယ့ၣ်ၡူးခရံာ်အမံၤ ပဘိၣ်ဘံအီၤ, ထုကဖၣ်လၢကစၢ်ကမၤဘျါက့ၤအီၤ, ဒီးလၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ် ဒ်ကစၢ်အိၣ်ဒီးတၢ်အၢၣ်လီၤလၢစံးဝဲဒၣ်, မံၤလၢမူကီၢ်အဖီလာ်, ဟီၣ်ခိၣ်ဖီခိၣ် မံၤအဂုၤအဂၤတအိၣ်နီတခါဘၣ် ထဲယ့ၣ်ၡူးအမံၤန့ၣ်, မ့ၢ်တၢ်လၢတၢ်ပှဲၤလၢတနံၤအံၤပဃ့သကွံာ်ညါထီၣ်တၢ်အဃိဒီး, လၢပှၤနစၤရ့းဖိယ့ၣ်ၡူးခရံာ်အမံၤ မၤဘျါက့ၤပညါလၢာ်သီအစု လၢအမ့ၢ်ဒၣ်အစု တၢ်မၤတံာ်တာ်အစုဆါခဲလၢာ်ခဲဆ့ ဒီးဟ့ၣ်က့ၤအီၤတၢ်ဂံၢ်တၢ်ဘါ, ဒီးမ့ၢ်မိၢ်တဂၤ လၢကစၢ်ယွၤဆိၣ်ဂ့ၤတ့ၢ်လံအီၤ, ကျိၣ်ဆါတၢ်ဆူးတၢ်ဆါသ့ၣ်တဖၣ်မ့ၢ်ဂ့ၤ, ဖံဘၣ်ဆါတၢ်ဆူးတၢ်ဆါမ့ၢ်ဂ့ၤ, လၢသူၣ်က့သးပှၢ်ထီၣ်တစဲးအဃိ ထူၣ်ပျၢ်လၢအသံးသ့ၣ်တဖၣ်ခဲလၢာ်ခဲဆ့ဒၣ်လဲာ်, ကစၢ်ကမၤဘၣ်လီၤဘၣ်စးက့ၤအီၤ ဒီးဟ့ၣ်က့ၤအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးမၤလၤကပီၤဒ်နၤဆူညါကွ့ၢ်ကွ့ၢ်ကသ့ကန့ၢ်အီၤမၤစၢၤဘၣ်န့ၣ်တက့ၢ်. ပအိၣ်စ့ၢ်ကီးဒီးတနံၤအံၤ လါအ့ဖြ့ၣ်ဘီသ့ၣ်တဖၣ် လၢပသိၣ်ပကျါပထံၣ်ဘၣ်တဘျုးဂၤအဃိပသးအခု, ကစၢ်ဧၢ ပဒ့ခွါသရၣ်ဟ့ၣ်သါ တလါညါအံၤ အဝဲဒၣ်အိၣ်စ့ၢ်ကီးဒီး ချုးန့ၢ်နံၣ်အိၣ်ဖျဲၣ်ဆၢက့ၤ, ဒီးပဆၢဂ့ၤအီၤ, ဒီးတကးဒံးဘၣ် တနံၤညါအံၤ ပှၤလၢအိၣ်ဖျဲၣ်ဘီသ့ၣ်တဖၣ် တၢ်ကတဲာ်ကတီၤလၢအဝဲပာ်စ့ၢ်ကီး, နကဆိၣ်ဂ့ၤပဒ့ခွါသရၣ်ဟ့ၣ်သါ ပှဲၤဂံၢ်ပှဲၤဘါ, ကဒီးမၤသးဘိ အဒိၣ်ဒၣ်လၢဘီမုၢ်ဒီးသးခုကစီၣ်တၢ်ဖံးတၢ်မၤ, ဒီးပတိာ်ပာ်မုၢ်တနံၤ, အဝဲဒၣ်ကကဲထီၣ်ပှၤကွၢ်သိတဂၤလၢခရံာ်တၢ်အိၣ်ဖှိၣ်တဖုအိၣ်ဃုာ်ဒီး တၢ်စိတၢ်ကမီၤ အိၣ်ဃုာ်ဒီးတၢ်လၤကပီၤလၢကစၢ်ယွၤမၤတၢ်ဒီးဒိၣ်ဒိၣ်မုၢ်မုၢ်, ဃုာ်ဒီးဖိလံၤလၢဘၣ်ထွဲဒီးခဲလၢာ်, တၢ်တိာ်တၢ်ပညိၣ်လၢဘီမုၢ်ဒီးသးခုကစီၣ်ခဲလၢာ် ဒုးလၢထီၣ်ပှဲၤထီၣ်န့ၣ်တက့ၢ်. ပအိၣ်စ့ၢ်ကီးဒီး ပဖိလၢအမ့ၢ်ဝဲဒၣ်မၤသူကစၢ်ဧၢ, အဝဲဒၣ်ပထံၣ်ဘါသကိးတၢ်ဒီးပှၤကိးမုၢ်နံၤလီၤ. အခဲအံၤဒၣ်လဲာ်ကအိၣ်ဝဲဒၣ်လီၤ. ဘါထုကဖၣ်လၢဝဲဒၣ်အဂီၢ်, ဒီးအဝဲစ့ၢ်ကီးချုးဒံးနံၤအိၣ်ဖျဲၣ်ဆၢက့ၤတကးဒံးဘၣ် ကတဲာ်ကတီၤစ့ၢ်ကီးတၢ်အီၣ်, ဒီးမၤကဲပလဲၤလၢမါတလ့စ့ၢ်ကီး အဝဲကတဲာ်ကတီၤဝဲဒၣ်တၢ်အီၣ်တၢ်အီသ့ၣ်တဖၣ်လီၤ. ဆိၣ်ဂ့ၤဘၣ်မၤသူ ကဘၣ်ဆိၣ်ဂ့ၤလၢနၤ အဝဲမ့ၢ်ဝဲၢ်မုၢ်အဒိၣ်ကတၢၢ်တဂၤ, တူၢ်ဆါသးလၢဟံၣ်ဖိဃီဖိအဂီၢ်တကးဒံးဘၣ်လၢတၢ်ဖံးတၢ်မၤအိၣ်ဒီးလီၢ်လၤဖးဒိၣ်လၢကီၢ်ယပၣ်လီၤ. ကစၢ်ဘါထုကဖၣ်လီၤ. ဘၣ်ဆၣ်ဒီးဒီနံၤလၢတၢ်ဖံးတၢ်မၤအဃိတဘျီဘျီ ဆံတကံခီၣ်တကံအိၣ်, တၢ်သးအံၣ်တၢ်ဆူးတၢ်ဆါအိၣ်, ဘၣ်ဆၣ်လၢပှၤနကစၢ်ဖိယ့ၣ်ၡူးခရံာ်မ့ၢ်တၢ်ဆူးတၢ်ဆါသ့ၣ်တဖၣ်အံၤ ကဟါမၢ်ကွံာ်ခဲလၢာ်ဒီး အဝဲကမၤန့ၢ်ဝဲဒၣ် birthday present လၢမ့ၢ်ဒၣ်ကစၢ်ယွၤမၤဘျါက့ၤတၢ်ဆါခဲလၢာ်ဒီးကစၢ်ယွၤအိၣ်လၢအပူၤစ့ၢ်ကီးန့ၣ်တက့ၢ်. ပအိၣ်စ့ၢ်ကီးပဝဲၢ်ခွါကိာ်ဟူမုၣ် ဘါထုကဖၣ်လၢဝဲဒၣ်အဂီၢ်စ့ၢ်ကီး, နကဆိၣ်ဂ့ၤအီၤ ကဘၣ်ဘျုးဘၣ်ဆိၣ်လၢနၤ လဲၤဃုာ်တၢ်ဒီးအီၤလၢသ့ၣ်တၢ်ဖံးတၢ်မၤ ဘၣ်လဲၤထီၣ်က့ၤလီၤတကးဒံးဘၣ် အဝဲအိၣ်ဒီး ဆွ့ၣ်လ့စဲသ့ၣ်တဖၣ် မၤလၢဘၣ်ထွဲဒီးအီၤ ဃုာ်ဒီးဖိမုၣ်ဖိခံဂၤနကဆိၣ်ဂ့ၤအီၤ, ဃုာ်ဒီးမံၤပှၢ်ခံနဲဒီးပှၤလၢအဘၣ်ထွဲဒီးမိၢ်သးပှၢ် ဒီးဒီပုၢ်ဝဲၢ်ကိးဂၤဒဲးစ့ၢ်ကီးန့ၣ်တက့ၢ်. ပအိၣ်စ့ၢ်ကီးဒီးဖိမုၣ်လၢမ့ၢ်တုတုလၢမ့ၢ်ဟ့ၣ်လီၤစၢ်ဆဲးဆၢ တလါညါဝဲချုးဒံးနံၤအိၣ်ဖျဲၣ်ဆၢက့ၤစ့ၢ်ကီးလီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ အံးထွဲကွၢ်ထွဲပၢဆှၢအီၤ ဒ်မ့ၢ်ဖိမုၣ်တဂၤ လၢဒိၣ်ထီၣ်လၢနီၢ်ခိလီၤအဲၣ်လီၤကွံအသိး နီၢ်သးကမ့ၢ်ပှၤတဂၤလၢဒိၣ်ထီၣ်လၢတၢ်ဘၣ်အဲၣ်ဒီးပှၤကညီအသး တၢ်လၢ်ဖိလၢအိၣ်ဒီးဟ့ၣ်ဆၢလၢယွၤအဘီအမုၢ်အဂီၢ်အသိး နကဆိၣ်ဂ့ၤအီၤ ဒီးဖိမုၣ်တဂၤကဒိၣ်ထီၣ်ကဘၣ်ဘျုးဘၣ်ဆိၣ်လၢနၤ ဆိၣ်ဂ့ၤဘၣ်အမိၢ် လၢအံးထွဲကွၢ်ထွဲအီၤဒီးလၢဘီမုၢ်တၢ်သးခုကစီၣ်တပၤ လၢအံးထွဲကွၢ်ထွဲအီၤဒီးတၢ်ဖံးတၢ်မၤလၢသးခုကစီၣ်တၢ်ဖံးတၢ်မၤဆိၣ်ဂ့ၤအီၤ, အဝဲမ့မ့ၢ်ဖိမုၣ်ဖိထဲတဂၤဘၣ်ဆၣ်အိၣ်ဒီးတၢ်နုာ်လီၤနၢ်လိၤ ကဘၣ်ဆိၣ်လၢနၤ ကစၢ်ဘၣ်ပံၤတကွၢ်အံသ့ၣ်ထူ ဘါထုကဖၣ်လၢဝဲဒၣ်အဂီၢ်စ့ၢ်ကီးလီၤ. ကစၢ်သးဘိယွၤဧၢ, ဆိၣ်ဂ့ၤဖိခွါတဂၤအံၤ, အဝဲစ့ၢ်ကီးတၢ်လဲၤဖံးလဲၤမၤလၢထံအကီၢ် နကဆိၣ်ဂ့ၤအီၤ, အံးထွဲကွၢ်ထွဲပၢဆှၢအီၤ ကဘၣ်ဘျုးဘၣ်ဆိၣ်လၢနၤ လဲၤဃုာ်တၢ်ဒီးအီၤ, နကအိၣ်ဒီးအီၤ နကအံးထွဲကွၢ်ထွဲပၢဆှၢဘၣ်စ့ၢ်ကီးအီၤ, တၢ်လၢအဖံးမၤဝဲခဲလၢာ်ခဲဆ့ကဘၣ်ဆိၣ်ဂ့ၤဆိၣ်ဝါလၢနၤန့ၣ်တက့ၢ်. ဘါထုကဖၣ်စ့ၢ်ကီးဖိခွါ Precious အဂီၢ်လီၤ. အဝဲဒၣ်မ့ၢ်ပှၤလၢအလီၤကွံတဂၤ, ဒီးပထံၣ်ဘၣ်မ့ၢ်ပှၤတဂၤလၢအိၣ်ဒီးတၢ်စံးတၢ်ကတိၤသ့မး, နကဆိၣ်ဂ့ၤဖိခွါတဂၤအံၤ တၢ်ဒိၣ်ထီၣ်ဆူညါကဘၣ်ဘျုးဘၣ်ဆိၣ်လၢနၤ, အိၣ်ဒီးလဲၤဃုာ်တၢ်ဒီးအီၤ ဟ့ၣ်အီၤတၢ်ကူၣ်သ့တၢ်သ့ၣ်ညါနၢ်ပၢၢ် ဟဲခီဖျိသးလၢနၤစ့ၢ်ကီးန့ၣ်တက့ၢ်. ဘါထုကဖၣ်စ့ၢ်ကီးလၢပအိၣ်ဒီး နီၢ်မ့ၢ်ဝ့ၢ်ကၠီၣ်လၢအမ့ၢ်ဝဲဒၣ် မၤမံလ့ ဘါထုကဖၣ်လီၤ. နကဆိၣ်ဂ့ၤမၤစၢၤဘၣ်စ့ၢ်ကီးမံလ့ အိၣ်ဆူၣ်ချ့ ဘၣ်ဘျုးဘၣ်ဆိၣ်လၢနၤပှဲၤဂံၢ်ပှဲၤဘါ, လဲၤဃုာ်တၢ်ဒီးအီၤ ဒူၣ်ဖိထၢဖိလၢအဘၣ်ထွဲဒီးအီၤ, ဒီးတကးဒံးဘၣ်တၢ်ဖံးတၢ်မၤလၢစံးထံၣ်န့ၢ်ဖံးမၤခဲလၢာ်ခဲဆ့, ဘၣ်ဘျုးဘၣ်ဆိၣ်ဂ့ၤသပှၢ်ပှၢ်လၢကစၢ်အမၤစၢၤဘၣ်န့ၣ်တက့ၢ်. ကစၢ်သးဘိ ဘါထုကဖၣ်စ့ၢ်ကီးလၢပဒ့ခွါဖိနိ, မ့ၢ်ပှၤလၢဟ့ၣ်လီၤသးလၢတၢ်သးခုကစီၣ်တၢ်ဖံးတၢ်မၤဒ်မ့ၢ်ဒၣ်ပှၤလၢအကွၢ်ထွဲတၢ်ဒ့တၢ်အူတဂၤအသိး, နကဆိၣ်ဂ့ၤအီၤ ဒီးအံးထွဲကွၢ်ထွဲပၢဆှၢအီၤ, ကမ့ၢ်ဖိတဂၤလၢဘၣ်ဆိၣ်ဂ့ၤလၢကစၢ်လီၤဆီဒၣ်တၢ် အဝဲသ့ၣ်ဟံၣ်ဖိဃီဖိထီၣ်ပှၢ်ယံာ်လံ. အဖိတအိၣ်ဒံးဘၣ် ဆိၣ်ဂ့ၤဘၣ် ကဒိးန့ၢ်ဝဲဒၣ်ချံသၣ်စၢၤသွဲၣ် လၢဟဲခီဖျိသးလၢကစၢ်သးဘိယွၤအအိၣ်သပှၢ်ပှၢ် ကသ့န့ၢ်အီၤမၤစၢၤဘၣ်န့ၣ်တက့ၢ်. ဒီးလၢတၢ်သိၣ်လိနဲၣ်ယံၤဖိဆံးသ့ၣ်တဖၣ် နကဆိၣ်ဂ့ၤအီၤစ့ၢ်ကီးန့ၣ်တက့ၢ်. ဒီးလၢအပျဲၢ်ဖိအကျါ ပတံၤအဒြဲထူ ဒီဖိပၢ်ခံဂၤ တနံၤအံၤအဝဲသ့ၣ်က့ၤထီၣ်ဝဲဒၣ်ဆူတၢ်အိၣ်တၢ်ဆိးအလီၢ်, ဘါထုကဖၣ် စးဆှၢအီၤ လဲၤတၢ်ဒီးအီၤ က့ၤကတုၤဂ့ၤဘၣ်ဘၣ်အီၤမၤစၢၤဘၣ်န့ၣ်တက့ၢ်. ပအိၣ်စ့ၢ်ကီးဒီး ဒူၣ်ဖိထၢဖိသ့ၣ်တဖၣ် လီၤဆီဒၣ်တၢ် ကစၢ်သးဘိ နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ဖိမုၣ်လၢအမ့ၢ်ထံမူဆှံ အဝဲစ့ၢ်ကီးချုးန့ၢ်နံၤအိၣ်ဖျဲၣ်ဆၢက့ၤ ဒီးတနွံညါအဝဲစ့ၢ်ကီးအိၣ်ဒီး တၢ်စံးဘျုးစံးဖှိၣ်တၢ်ဘူၣ်တၢ်ဘါ အဝဲစ့ၢ်ကီးမ့ၢ်ပှၤလၢဟ့ၣ်လီၤအသး လၢခရံာ်တၢ်အိၣ်ဖှိၣ်ပူၤဒ်မ့ၢ်တၢ်ဒ့တၢ်အူတကပၤ ဆိၣ်ဂ့ၤအီၤ ဆိၣ်ဂ့ၤမိၢ်ပၢ် ဒီးပၢ်လၢသိလ့ၣ်တၢ်ဖံးတၢ်မၤ နကဆိၣ်ဂ့ၤအီၤစ့ၢ်ကီးန့ၣ်တက့ၢ်. ကစၢ်ဧၢ, ဘါထုကဖၣ်တနံၤအံၤ ပအိၣ်ဒီးဖိလံၤဂၤ လၢဟဲထီၣ်ဝဲဒၣ်လၢခၢၣ်စး လၢပဝဲကမျၢၢ်သ့ၣ်တဖၣ်အခၢၣ်စးလီၤ. လီၤဆီဒၣ်တၢ် David မိၢ်, ကစၢ်ဧၢ, အဝဲဒၣ်အိၣ်ဒီးတၢ်တိာ်လၢတၢ်ထုကဖၣ်တဘျီအံၤ အဝဲဒၣ်ကမၤန့ၢ်ဝဲဒၣ်တၢ်နာ်ထဲသိးတဘၣ်ချံ လၢတနံၤအံၤတၢ်ကီတၢ်ခဲကစၢၢ်သ့ၣ်တဖၣ်သံကွံာ်ဝဲဒၣ်ကန့ၢ် နကဆိၣ်ဂ့ၤအီၤ. ဃုာ်ဒီးဘါထုကဖၣ်စ့ၢ်ကီးလၢပအိၣ်ဒီးဖိမုၣ်စမါ အဝဲဒၣ်အိၣ်စ့ၢ်ကီးဒီးတၢ်တိာ်လၢထံကီၢ်တဘ့ၣ်အံၤ အဝဲဒၣ်ကမ့ၢ်က့ၤကစၢ်ယွၤပၢတၢ်, ဒီးခရံာ်ကပၢက့ၤတၢ်ကျၢပှၤကိးဂၤဒဲးအပူၤဒီး ထံကီၢ်တဘ့ၣ်တၢ်ဃူတၢ်ဖိးကသူၣ်လီၤဆီလီၤက့ၤသးမၤစၢၤဘၣ်န့ၣ်တက့ၢ်. အဂ့ၢ်ဒ်လဲၣ်, ကစၢ်သးဘိယွၤဧၢ, ပကွၢ်ထံကီၢ်တဘ့ၣ်အံၤန့ၣ် မ့ၢ်ဝဲဒၣ်ထံကီၢ်တဘ့ၣ်လၢ ပှၤလၢမ့ၢ်ဝဲဒၣ်အဲၣ်လီၤဆ့ၣ်နီၤသ့ၣ်တဖၣ်, ဒီးပှၤလၢအတသူၣ်အိၣ်သးအိၣ်တၢ်သ့ၣ်တဖၣ်, ဘၣ်ဆၣ်သုးမုၢ်ဒိၣ်သ့ၣ်တဖၣ် ဟံးန့ၢ်တၢ်စိတၢ်ကမီၤ တမ့ၢ်လၢအဝဲမၢအပၢတၢ်ဘၣ်, အဝဲသ့ၣ်ဟံးန့ၢ်ဆူၣ်ဒီးပၢတၢ်လီၤ. အဃိကစၢ်ဧၢ, တနံၤအံၤပကဘၣ်လၢထံကီၢ်တဘ့ၣ်အပူၤ, ကစၢ်ယွၤဘၣ်အသးလၢပကဘၣ်မၤမနုၤလဲၣ်. ဒီးကစၢ်ဧၢ, တနံၤညါအံၤ ထံကီၢ်တဘ့ၣ်အံၤ ဒ်သိးကမၤန့ၢ်က့ၤကစၢ်ခရံာ်, ဒီးကစၢ်ယွၤအိၣ်ဒီးတၢ်တိာ်ဒ်လဲၣ်, ဒ်နၢ်ပၢၢ်ပှၤ, ဒီးဒိၣ်ကတၢၢ်ကစၢ်ဧၢ, တနံၤညါအံၤဘါထုကဖၣ်လီၤ. ခိၣ်နၢ်လၢအကြၢးကတၢၢ် လၢထံကီၢ်တဘ့ၣ်လၢအဲၣ်ကစၢ်ယွၤကပၢက့ၤတၢ်, ဒီးမုၢ်တနံၤ ထံကီၢ်တဘ့ၣ်အံၤကမ့ၢ်ထံကီၢ်လၢကစၢ်ယွၤနုာ်လီၤဟးထီၣ်ပၢတၢ်ပြးတၢ်လၢအပူၤသ့, အိၣ်ဒီးပှၤလၢအအိးထီၣ်အသးဖးလဲၢ်လၢကစၢ်အလီၢ်, ဒီးကစၢ်ကပၢက့ၤတၢ်အီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်ပအိၣ်စ့ၢ်ကီးဒီး ကစၢ်အဖိမုၣ် လၢအမ့ၢ်ဒၣ် ကစၢ်အဖိခွါလၢအမ့ၢ်ထုးထီၣ်အပၢ်ဝဲစ့ၢ်ကီး ပာ်ဖျါထီၣ်တၢ်ထုကဖၣ်လၢပကသ့ၣ်နီၣ်ဘါထုကဖၣ်လီၤဆီဒၣ်တၢ် ဒီပုၢ်ဝဲၢ်သ့ၣ်တဖၣ် ပမ့ၢ်လဲၤကွၢ်လၢမါတလ့ ဒိသူၣ်ဒိသးဒိၣ်မးလီၤ. ကစၢ်သးဘိယွၤနလဲၤနုာ်လီၤဒီးတၢ်သ့ၣ်တဖၣ်တခံ, ဒီးခဲအံၤတၢ်နးဒဲးအလီၢ်တခါန့ၣ် တၢ်လၢအလီၤပှီၢ်သ့ၣ်တဖၣ် အဖျၢၣ်တကထၢခံကထၢဒုးသူတသ့လၢၤဘၣ်. ဒီးအဖီခိၣ်လၢတခံ အန့ၣ်န့ၣ် ဟံၣ်ဃီသ့ၣ်တဖၣ်ကဘၣ်က့ၤဟံးန့ၢ်မူဒါ ဒီးကဘၣ်ရှဲကွံာ်ဝဲဒၣ်လၢအတၢ်တၢ်လီၤ. မတၤမးတမၤစၢၤဘၣ်. ဒီးပကွၢ်ကဒီးလၢတၢ်ကစီၣ်အပူၤန့ၣ် ဘဲဖိတခိၣ်န့ၣ် တနၣ်ရံၣ်န့ၣ် အကလီၢ် 50, နဟံၣ်လီၤပှီၢ်လံ နဖိသံလံ နကဘၣ်ရှဲကွံာ်အီၤဒီး တၢ်တခါအံၤကစၢ်ဧၢ တမ့ၢ်တၢ်လၢအညီလၢ်လၢ်ဘၣ်. ဒီးကစၢ်ဧၢ ပှၤလၢအမူထီၣ် ပှၤလၢပှၤထံၣ်န့ၢ်က့ၤလၢအမူသ့ၣ်တဖၣ်အိၣ်ဒီးဘါထုကဖၣ်စ့ၢ်ကီးလၢပဒီပုၢ်ဝဲၢ်လၢဟဲမၤစၢၤတၢ်အက့ၢ် လၢတူရကံသ့ၣ်တဖၣ်မ့ၢ်ဂ့ၤ ကလးသုဒုတနီၤက့ၤလံ, လၢစ့ၣ်ကပူၤမ့ၢ်ဂ့ၤ, လၢတရူးကီၢ်သ့ၣ်တဖၣ် အဝဲသ့ၣ်တဖၣ်ဂုာ်ကျဲးစၢး ဒီးမၤစၢၤက့ၤဝဲဒၣ် အဝဲသ့ၣ်အပှၤကလုာ်မ့ၢ်ဂ့ၤ, ဒီးပှၤလၢအဘၣ်ဒိဘၣ်ထံးသ့ၣ်တဖၣ်လၢလီၤပံးအသးသ့ၣ်တဖၣ်လီၤ. တနီၤဒုးသံလံ, ကစၢ်ဘါထုကဖၣ်လၢဒူၣ်ဖိထၢဖိသ့ၣ်တဖၣ်အဂီၢ်, ဒီးအံၤမါတလ့ ကစၢ်ပသ့ၣ်ညါဘၣ်လၢပလဲၤလၢမါတလ့ခရံာ်တၢ်အိၣ်ဖှိၣ် လၢကညီဘျၢထံန့ၣ် ပှၤအိၣ်အါမးလၢအိၣ်ကဒုဘၣ်ဖီအီၣ်တ့ၤအီၣ်န့ၢ်ဝဲဒၣ်လီၤ. ဆိၣ်ဂ့ၤဘၣ်ပှၤလၢအမၤသကိးတၢ်သးခုကစီၣ် အဝဲသ့ၣ်တၢ်လီၢ်တအိၣ်ဘၣ်, ဘၣ်ဒိလဲတၢ်လီၢ်သ့ၣ်တဖၣ် နကဆိၣ်ဂ့ၤအီၤန့ၣ်တက့ၢ်. ဘါထုကဖၣ်စ့ၢ်ကီးလၢပူၤဒီးစကဲဒ်ပလဲၤတတုၤဘၣ် နၤန့ၣ်အနံၤကမ့ၢ်ဝဲဒၣ်အလီၢ်. ဘါထုကဖၣ်ဒီးဖိဆံးသ့ၣ်တဖၣ် ပထံၣ်ဘၣ်လၢဘၣ်ကီဘၣ်ခဲ ဘၣ်ဆၣ်ပှၤလၢအမၤဘူၣ်တၢ်သ့ၣ်တဖၣ်ဒီး အဝဲသ့ၣ်အၢၣ်လီၤလၢကက့ၤသူၣ်လီၤက့ၤတၢ်ဘၣ်လီၤဘၣ်စးလီၤ. ကစၢ်သးဘိယွၤတၢ်အဒိၣ်ကတၢၢ်နက့ၤသူၣ်လီၤသ့ ဘၣ်ဆၣ်တၢ်ဂၢၢ်တၢ်ကျၢၤဒုးတအိၣ်နီတခါလၢၤဘၣ်အဃိဒီး ကစၢ်ဧၢ မ့တမ့ၢ်လၢကစၢ်မၤဂၢၢ်က့ၤဟီၣ်ခိၣ်တခါအံၤန့ၣ် ကဟူးဒၣ်ထီဘိလီၤ. ဒီးပဝဲသ့ၣ်တဖၣ် မ့တမ့ၢ်လၢကစၢ်မၤဂၢၢ်က့ၤပှၤ ပကပျံၤတၢ်ဒၣ်ထီဘိလီၤ. အိၣ်ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဒီပုၢ်ဝဲၢ်လၢစကဲမ့ၢ်ဂ့ၤ လၢကၠီစဲၣ်မ့ၢ်ဂ့ၤ, ဒီးလၢန့ၣ်ပၠံၣ်ဒီးသ့ၣ်တဖၣ်ခဲလၢာ်ခဲဆ့ ဘါထုကဖၣ်လီၤ. ကစၢ်သးဘိယွၤဧၢ, ပဝဲလၢမ့ၢ်ကစၢ်ဖိမုၣ်ခွါလၢပတဘၣ်တၢ်နီတမံၤသ့ၣ်တဖၣ် သ့ၣ်ညါအံၤ ပဘၣ်ဘိၣ်ဘံတၢ်ထုကဖၣ်, တၢ်လၢပမၤသ့ ပကမၤဂ့ၤတၢ်, တၢ်လၢပမၤသ့ မ်ကစၢ်မၤခီဖျိတၢ်ထုကဖၣ်လီၤ. ဆိၣ်ဂ့ၤဘၣ်စ့ၢ်ကီး တနံၤအံၤကစၢ်ဖိမုၣ်ခွါလၢအိၣ်လၢကစၢ်မဲာ်ညါ တီခိၣ်မဲစးလၢ Don Pray ပဆၢဂ့ၤဘၣ်သရၣ်မုၣ်စ့ဒိၣ် ဒီးဖိလံၤသ့ၣ်တဖၣ်ကိးဂၤဒဲး ကဘၣ်ဆိၣ်ဂ့ၤဆိၣ်ဝါလၢနၤ, ဒီးအဝဲသ့ၣ်ဖိလံၤသ့ၣ်တဖၣ် ကစၢ်သးကဘၣ်ဒိးစဲးတလါညါလၢခီဖျိဟီၣ်ခိၣ်ဟူး, ဒီးကီၢ်ပယီၤထးခီကၠိန့ၣ် တၢ်အိၣ်သးဒ်လဲၣ်ဒ်တသ့ၣ်ညါဘၣ်အဃိ ဆိၣ်ဂ့ၤဘၣ်ဖိသ့ၣ်တဖၣ်ကိးဂၤဒဲး, ဒ်သိးပအိၣ်စ့ၢ်ကီးဒီး ဂီၤခီတၢ်သူၣ်သးဆၢဆၢကတီၢ် ပှၤလၢတီခိၣ်ရိၣ်မဲ မၤဟဲဆၢမ့ၢ်ဂ့ၤ ဖိသ့ၣ်တဖၣ်မ့ၢ်ဂ့ၤ, ဒီးတၢ်မၤလိကစၢ်လၢတၢ် တနံၤအံၤမၤလိသိကစၢ်လၢယွၤမၤလီၤတံၢ်ဒၣ်မ့ၢ်ကစၢ်ယွၤ လၢဖိလံၤသ့ၣ်တဖၣ်အသိးန့ၣ်, နကဆိၣ်ဂ့ၤဘၣ်ဒီးပှၤလၢနုာ်လီၤတၢ်ထုကဖၣ်တဂၤဘၣ်တဂၤလၢမၤတ့ၢ်တၢ်တနံၤညါအံၤ, ဒီးပအိၣ်စ့ၢ်ကီး lecture 1 လၢမ့ၢ်ဒၣ် DNA လၢအမ့ၢ်ဒၣ် ပှၤဘၣ်ဃးဒီး genes လၢအမ့ၢ်ဒၣ် ပှၤ မျိုးစေ့စက် ကစၢ်ဧၢ ပမၤလိဘၣ်ဝဲဒၣ် ခီဖျိသရၣ်ဒိၣ် Doctor Livingstone အဃိသးခု နကဆိၣ်ဂ့ၤဘၣ်စ့ၢ်ကီးသရၣ်, ဒီးဒူၣ်ဖိထၢဖိလၢဘၣ်ထွဲဒီးစ့ၢ်ကီး, ဒီးဟ့ၣ်အီၤတၢ်အိၣ်ဆူၣ်အိၣ်ချ့ ဒီးခရံာ်တၢ်အိၣ်ဖှိၣ်လၢကဘၣ်က့ၤသူၣ်ထီၣ်က့ၤဝဲဒၣ်သရိာ်စိမိၤစ့ၢ်ကီးန့ၣ်တက့ၢ်. ဘါထုကဖၣ်စ့ၢ်ကီး တနံၤအံၤပအိၣ်ဒီးပၢ်သ့ၣ်တဖၣ်လၢတီခိၣ်ရိၣ်မဲ ပှၤပတံၤတၢ် အိၣ်ဒီးတၢ်လဲၤတၢ်က့ၤ နကဆိၣ်ဂ့ၤအီၤ ဟ့ၣ်ခီဟ့ၣ်နီၤတၢ်ဝံၤဒီးလဲၤတၢ်လီၤ. ဆိၣ်ဂ့ၤအီၤတကးဒံးဘၣ် ပအိၣ်စ့ၢ်ကီးဒီးပှၤလၢအမၤသကိးတၢ်လၢတၢ်ထုကဖၣ်တဂၤဘၣ်တဂၤဃုာ်ဒီး တၢ်သိၣ်လိခံလၢမုၢ်ကဘၣ်ဃးဒီးယၡါယၤအဆၢဖးဒိၣ် 24, ကစၢ်ဧၢ ပဝဲသ့ၣ်တဖၣ်လီၤ ပမၤလိဘၣ်ဒီးပသ့ၣ်ညါဘၣ်စ့ၢ်ကီး ဟီၣ်ခိၣ်တဘ့ၣ်တၢ်အိၣ်သး ကနးန့ၢ်အလီၢ်ဒံး ဘၣ်ဆၣ်တနံၤအံၤပဝဲပအိၣ်လၢကစၢ်အပူၤသ့ၣ်တဖၣ်အဂီၢ်ဒီး ယွၤအဖိမ့ၢ်အိၣ်လၢယွၤအပူၤ ဆၢထၢၣ်ဆ့ၣ်နီၤယွၤတဟူလီၤ. အဃိကစၢ်တၢ်ဘျုးဒိၣ်မး လၢနတအဲၣ်ဒိးတၢ်ဆိၣ်ဂ့ၤဆိၣ်ဝါ ဒီးအံးထွဲကွၢ်ထွဲပၢဆှၢဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ပတံၤသရၣ်ဒိၣ်စၢ်ကပီၤထူ ဒီးတၢ်ဖံးတၢ်မၤလၢဖံးမၤသ့ၣ်တဖၣ် တယံာ်လၢၤဘၣ် ကစၢ်သးဘိယွၤဧၢ ပအိၣ်စ့ၢ်ကီးဒီးပိာ်မုၣ်ကရၢသ့ၣ်တဖၣ်လၢကဟံးန့ၢ်တီခိၣ်ရိၣ်မဲဝဲဒၣ်တၢ်ပာ်စီဆှံသးတၢ်ဘူၣ်တၢ်ဘါ ဒီးပဘၣ်ဆိၣ်ဂ့ၤ ပမၤန့ၢ်ဝဲဒၣ် double blessing လၢအမ့ၢ်ဝဲဒၣ်အသီ 44 တၢ် တၢ်ဘူၣ်တၢ်ဘါတၢ်ပဒီးတံညိ ဒီးဒူၣ်ဖိထၢဖိသ့ၣ်တဖၣ်လၢကတီခိၣ်ရိၣ်မဲပှၤစ့ၢ်ကီး ကစၢ်ခီဖျိဒ်န့ၣ် ပဒုး 12 နၣ်ရံၣ်လီၤ. ဝံၤဒီးပလဲၤအီၣ်မ့ၤလီၤ. ဘၣ်ဆၣ်တနံၤအံၤဒ်ကစၢ်သးဘိယွၤ ပမၤန့ၢ်ဝဲဒၣ်အပူၤဆူ 1 နၣ်ရံၣ်အဃိ ကစၢ်ပသးခု အဂ့ၢ်ဒ်လဲၣ်လၢကစၢ်ယွၤပမၤဘၣ်တၢ်ပိာ်ပိာ်သးသးန့ၣ် ပဖုသရၣ်မုၣ်လၢသိၣ်လိပှၤ မၤယွၤတၢ်ပိာ်ပိာ်သးသးအဃိ ကစၢ်ဧၢ တနံၤအံၤဘါထုကဖၣ်ပိာ်ပိာ်သးသး အိၣ်ဘၣ်လၢကစၢ်မဲာ်ညါပိာ်သးအဃိ ပဝဲသ့ၣ်တဖၣ် ပသုတဒိးအါလၢပဟ့ၣ်ဘၣ်ကစၢ်ယွၤအံၤန့ၣ် ပတၢ်လၢာ်တဂ့ၤ, ပသူတၢ်ဆၢကတီၢ်လၢပဂီၢ်အါတလၢလံအဃိ ကစၢ်သးဘိယွၤဆိၣ်ဂ့ၤပှၤ ဒီးပမ့ၢ်ပှၤသ့ၣ်တဖၣ်လၢဒိးန့ၢ်သူၣ်သီသးသီ ခီဖျိကစၢ်အတၢ်ကတဲာ်ကတီၤတၢ်ဆိၣ်ဂ့ၤန့ၣ်တက့ၢ်. ပအိၣ်ဒီးဖုစတဲထုကဖၣ် နကဆိၣ်ဂ့ၤအီၤ ညါ သဘိ နကဆိၣ်ဂ့ၤအီၤတကးဒံးဘၣ် ပအိၣ်စ့ၢ်ကီးဒီး ပဘါထုကဖၣ်လၢဆီဒံၣ်ဖံ နကဆိၣ်ဂ့ၤအီၤဒ်ကဲထီၣ်တၢ်ဂံၢ်တၢ်ဘါတကး ကွဲးစးဟဲက့ၤတဂ့ၤဘၣ် အဃိပစံးဘျုးနၤ, ပကစီၤဖိသ့ၣ်တဖၣ်လၢကၠိကရၢၢ်ပူၤ နကစၢ်တၢ်အိၣ်ဖှိၣ်စၢၤ နကဆိၣ်ဂ့ၤအီၤတကးဒံး ပဝဲထုးထီၣ်ပၢ် နကဆိၣ်ဂ့ၤအီၤတကး ပအိၣ်စ့ၢ်ကီးဖိဆံးသ့ၣ်တဖၣ်လၢ ဟဲဒီးဘူၣ်သကိးဘါသကိးယွၤ, ဒ်သိးကစၢ်သးပှၢ်သရၣ်မုၣ်လၢခုမူတကးဒံးဘၣ် ပအိၣ်စ့ၢ်ကီးဒီးသရၣ်မုၣ်ကွံာ်ဆၢခုၣ် မၤတူသ့ၣ်တဖၣ် သရၣ်မုၣ်ဟဲဆၢ သရၣ်လၢဒိၣ်ထူ ဒီးဖိသ့ၣ်တဖၣ်လၢအံးထွဲကွၢ်ထွဲစဲးဖီကရၤလီၤကစၢ်အကလုၢ်ကထါ ဒီးတကးဒံးဘၣ် ကစၢ်သးပအိၣ်စ့ၢ်ကီးဒီး ဒူၣ်ဖိထၢဖိသ့ၣ်တဖၣ်လၢဟဲပာ်ဖှိၣ်သးကိးဒ်နီၢ်ဂၤဒဲး နကဆိၣ်ဂ့ၤဝဲသ့ၣ်တဖၣ်ကိးဒ်နီၢ်ဂၤဒဲး, လၢတနံၤအံၤတၢ်အိၣ်လၢကစၢ်အမဲာ်ညါ ပကအိၣ် 20, 30, 30, 43 မ့ၢ်ပာ်ဒီး line ဖီခိၣ်ဒီး ပအိၣ်ကီး ဃုာ်ထီၣ်လၢအကယၤ ဒီးကစၢ်ဧၢ တၢ်ဘျုးဒိၣ်မးလီၤ. ကစၢ်သးဘံၣ်ယွၤဧၢ ပအိၣ်လၢကစၢ်အမဲာ်ညါ ဒီးမ့ၢ်ဝဲဒၣ်တၢ်မုာ်တၢ်ခုၣ် လၢပဝဲသ့ၣ်တဖၣ် ကစၢ်ကတိၤတၢ်ဒီးပှၤ အဒိၣ်ကတၢၢ် ပကတိၤဘၣ်တၢ်ဒီးကစၢ်ယွၤလီၤ. တနံၤအံၤ ပမ့ၢ်ကတိၤဘၣ်တၢ်ဒီးသမတပျီၣ်မး ဘၣ်ဆၣ်တနံၤအံၤတၢ်အပျီၣ်ကတၢၢ်လၢပကတိၤဘၣ်တၢ်ဒီးကစၢ်ယွၤလီၤ. အဃိတနံၤအံၤတၢ်လၢအိၣ်ဒီးပှၤတၢ်ဝံယိၤဃၢတၢ်ကီတၢ်ခဲ ဘါထုကဖၣ်ပဖိမုၣ်တမူ ကစၢ်သးပှၢ်နီၢ်တမူ အဝဲဒၣ်နလိန့ၣ်အိၣ်ဒီးအပၣ်အဃိန့ၣ် ကသံၣ်သရၣ်တဲမ့ၢ်ကွဲးကလၢာ်ဒီကယၤလီၤ. အဃိကစၢ်ဧၢ အဝဲဒၣ်ဘါထုကဖၣ်လၢကစၢ်ဧၢ နကတဲာ်ကတီၤတၢ်ဆိၣ်ဂ့ၤ ဒီးကစၢ်ကမၤဘျါက့ၤတၢ်ပူၤလီၢ်ပူၤကျဲသ့ၣ်တဖၣ်ခဲလၢာ်ခဲဆ့ ဒီးတကးဒံးဘၣ် ဖိခွါပူၤလုၢ်လုၢ်အခီၣ်တခါမ့ၢ်ဘ့ၣ်လီၤဒီးတၢ်ဘၣ်လီၤဘၣ်စးကမၤသး ကညး ဘါထုကဖၣ်လၢအန့ၢ်နီၢ်လု အဝဲဒၣ်မ့ၢ်ဘ့ၣ်လီၤစ့ၢ်ကီးအခီၣ်လုၢ်ခီလၢအခီၣ်လုၢ်ဘိလၢအကၢ်တၢ်ကဘၣ်လီၤဘၣ်စးက့ၤအသး ဒီးညါအ့စတၢ်စ့မိၢ် ခီၣ်ကၢ်တခါအံၤတၢ်ကဘၣ်လီၤဘၣ်စးက့ၤအသး အကထံၣ်အ့စတၢ်စ့ပၢ်နကဆိၣ်ဂ့ၤအီၤ ဘါထုကဖၣ် ပူၤတခွါစးဒိၣ်ထူ လၢအဝဲဒၣ်ဘၣ်အိၣ်ဝဲဒၣ် cancer ဘၣ်ဆဲးဝဲဒၣ် chemo တကးဒံးဘၣ် ဘါထုကဖၣ်စ့ၢ်ကီး လီၤဆီဒၣ်တၢ်ကစၢ်သးဘိယွၤဧၢ ပအိၣ်စ့ၢ်ကီးဒီးမၤခုၣ်ဂ့ၤ အပုၢ်ဒ့မုၣ်လီၤ. တုၤ KT အိၣ်ဒံးဒၣ်လၢ ICU ဒီးဘါထုကဖၣ်လၢအဝဲဒၣ်အဂီၢ် တကးဒံးဘၣ် ပရိၤတံယိၤၡူ ဘါထုကဖၣ်လၢအဂီၢ် နကဆိၣ်ဂ့ၤအပျိၢ်ဆါတခါအံၤ ကစၢ်ကမၤဘျါက့ၤ တကးဒံးဘၣ် ပဆၢဂ့ၤဘၣ်စ့ၢ်ကီး ပတံၤဒီဒီမါအခံဂၤ ကအိၣ်ဆူၣ်ချ့ ကိၣ်တုဒီမါအခံဂၤ ကအိၣ်ဆူၣ်ချ့ တကးဒံးဘၣ် ယွၤပကစၢ်ဧၢ ပဆၢဂ့ၤဆၢဝါဘၣ်စ့ၢ်ကီးဒံး ပှၤမၤသကိးတၢ်သ့ၣ်တဖၣ်အကျါန့ၣ် ပအိၣ်စ့ၢ်ကီးဒီးပဝဲၢ်ခွါဂ့ၤထူ အဝဲတနံၤအံၤပထံၣ်ဘၣ်ဟဲဒုးတၢ်အီၤ ခီမ့ၢ်စ့ၢ်ဝဲပာ်လီၤသးကက့ၤဆူသဝီ ဒီးဘါထုအဖိမုၣ်ဖိ မၤကဲၤဝဲဒၣ်အိၣ်တဆူၣ်ဘၣ် နကဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ လၢထံကီၢ်တၢ်ဒုးတၢ်ယၤအဃိ ဖိလံၤသ့ၣ်တဖၣ်ဟဲတုၤဝဲဒၣ်တၢ်လီၢ်တတီၤအံၤ ဒီးတုၤလၢတၢ်လီၢ်အါပူၤအတီၤဆိၣ်ဂ့ၤဝဲသ့ၣ် ဒီးတကးဒံးဘၣ် ဘါထုကဖၣ်စ့ၢ်ကီးလၢကစၢ်ဖိမုၣ်ခွါသ့ၣ်တဖၣ်လၢ ဘၣ်ကွၢ်ဆၢၣ်မဲာ်ဒီးဟီၣ်ခိၣ်တဟူးဂဲၤသ့ၣ်တဖၣ်မ့ၢ်တယံာ်လၢၤဘၣ် နၢ်ဟူဘၣ်လၢမိၢ်သိၣ်သ့ၣ်တဖၣ်ကဟဲဒီးက့ၤဒံးကလံၤဖိဒံးဟဲကဖီကဖီလံ အဃိဘါထုကဖၣ် ကစၢ်အိၣ်ဒီတဒၢစ့ၢ်ကီးပဝဲသ့ၣ်တဖၣ် တၢ်ဂၢၢ်တၢ်ကျၢၤအိၣ်ဒၣ်လၢကစၢ်အပူၤန့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ကစၢ်ဧၢ ဘါထုကဖၣ်စ့ၢ်ကီးလၢပတၢ်သူၣ်ထီၣ်သၢကထၢန့ၣ် အဖီလာ်တကထၢဒုး ပထံၣ်ဘၣ်ဝဲဒၣ် အိၣ်နၤယၤသ့ၣ်တဖၣ်ခွါဝဲဒၣ် လီၤကွၢ် ဒီးအိၣ်နၤယၤသ့ၣ်တဖၣ်တဲဝဲဒၣ်တနီၤလီၤ. အဃိကစၢ်ဘၣ်မၤဂ့ၤက့ၤဒ်လဲၣ် ကဲထီၣ်တၢ်ဆိၣ်ဂ့ၤ တၢ်တခါအံၤကမ့ၢ်ဝဲဒၣ်တၢ်ဆိၣ်ဂ့ၤအတၢ်သူၣ်ထီၣ်စ့ၢ်ကီးလၢပလုၢ်ထီၣ်လၢကစၢ်အမဲာ်ညါလၢပဖိလံၤတဖၣ်အိၣ်ကဒုစ့ၢ်ကီးလီၤ. အဃိကတဲာ်ကတီၤတၢ်ဆိၣ်ဂ့ၤစ့ၢ်ကီးန့ၣ်တက့ၢ်. ကစၢ်ဧၢ တနံၤအံၤပအိၣ်ဒီးပဖံတဂၤလၢကဒိးစူၢ်ဒိးဘျၢထံလၢအမ့ၢ်တၢ်မၢလီၤတၢ်သးဆိလီၤ နကဆိၣ်ဂ့ၤအီၤန့ၣ်တက့ၢ်. ပအိၣ်စ့ၢ်ကီးဒီးကစၢ်ဧၢ တနံၤအံၤ တၢ်လၢဘၣ်ဖံးအီၣ်မၤအိၣ်တ့ၢ်သ့ၣ်တဖၣ် ကမၤဂ့ၤကတၢၢ်အဒိၣ်ကတၢၢ်ပအိၣ်လၢကစၢ်အမဲာ်ညါအံၤန့ၣ် ကစၢ်ပမုၢ်ဖိသ့ၣ်တဖၣ် လၢသုးဘူးသးလၢကစၢ်အမဲာ်ညါပှဲၤပှဲၤဒ်ကစၢ်အဆၢထံၣ်ပှၤအသိးကသ့ မၤစၢၤဘၣ်န့ၣ်တက့ၢ်. သးခုလၢပအိၣ်စ့ၢ်ကီးဒီးတယံာ်လၢၤဘၣ် ဖိသ့ၣ်တဖၣ်ကနုာ်လီၤဘၣ် camp ဒီးတကးဒံးဘၣ် ခဲအံၤပအိၣ်ဒီးတၢ်မၤလၢ ukulele ဒီး violin သ့ၣ်တဖၣ်စ့ၢ်ကီး နကဆိၣ်ဂ့ၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ပတၢ်ကွၢ်ထီၣ်တၢ်သးကညီၤဆူနၤဒီးဘါထုကဖၣ် ပတလၢတပှဲၤဘၣ် ပတစီတဆှံဘၣ် ဘၣ်ဆၣ်ကစၢ်သးဘိယွၤ ပလိၣ်ဘၣ်ကစၢ်ယွၤကိးဆၢကိးတီၤဒဲး လၢပတၢ်အိၣ်မူပူၤန့ၣ်လီၤ. တနံၤအံၤတၢ်လၢအလိၣ်ဒီးပဝဲသ့ၣ်တဖၣ် ဆဲးဖီကးလၢပစိၤကါသ့ၣ်တဖၣ် အဒိၣ်ကတၢၢ်တနံၤအံၤတၢ်ဃ့သကွံာ်ညါလၢကစၢ်ဖိမုၣ်တဂၤတဂၤပာ်ဖှိၣ်ထီၣ်အသး ကစၢ်ဖိခွါတဂၤတဂၤပာ်ဖှိၣ်ထီၣ်သးဘါထုကဖၣ်အံၤ ကမ့ၢ်တၢ်လုၢ်နၢမူစီဆှံလၢအဘၣ်ကစၢ်အသး ဒီးနီၢ်ကသ့အီၤမၤစၢၤဘၣ်န့ၣ်တက့ၢ်. တၢ်တလၢတပှဲၤတၢ်တစီဆှံလၢအိၣ်ဒီးပှၤခဲလၢာ်တြူာ်ကန့ၢ်ပှၤ ဘၣ်ကစၢ်ယွၤအသးလၢပဘၣ်အိၣ်မူဒ်လဲၣ်န့ၣ် ဒုးနၢ်ပၢၢ်ပှၤ ဒီးဆိၣ်ဂ့ၤက့ၤတနံၤအံၤကစၢ်ဖိမုၣ်ခွါလၢချုးမံၤအိၣ်ဖျဲၣ်ဆၢက့ၤ ဒီးကတဲာ်ကတီၤတၢ်ပှၤလၢသုးကျဲၤဖီတၢ် ဒီးတနံၤအံၤကစၢ်ဖိမုၣ်ခွါသ့ၣ်တဖၣ်လၢပာ်ဖျါထီၣ်တၢ်ထုကဖၣ်ကိးဒ်နီၢ်ဂၤဒဲး လီၤဆီညါလဲၤသီလၢစံဖံဘၣ်ခိၣ်တခီအံၤဆါ ကစၢ်ကမၤဘျါက့ၤလၢပှၤနစၢ်ဖိယ့ၣ်ၡူးခရံာ်မံၤဘါထုကဖၣ်အံၤ တမ့ၢ်လၢပတၢ်ဂံၢ်တၢ်ဘါတၢ်စီတဆှံနီတခါဘၣ်. ခီဖျိလၢခရံာ်ကစၢ်သးဘိယ့ၣ်ၡူးမံၤဘါထုကဖၣ်လုၢ်ထီၣ်စံးဘျုးဒိၣ်ပှၤတစိၤအါလီၤတၢ်ခဲလၢာ်ယွၤအလၤကပီၤ ခီဖျိခရံာ်ကစၢ်သးဘိယ့ၣ်ၡူးမံၤလီၤ. တၢ်အဲၣ်ဘၣ်မူစီဆှံယွၤပကစၢ်ဧၢ, အၤမ့ၣ်. ခဲပကအိၣ်ဝံတစိၤပူၤနီၤ, ပဝံတစိၤ ပမ့ၢ်စဲလၢပမီကအိၣ်လွံၢ်နၣ်ရံၣ်ဃၣ်ဃၣ်ဘျီ ပက့ၤစးက့ၤလၢတၢ်ပာ်စီဆှံတၢ်ဘါလီၤနီၤ. တၢ်ဘျုး. ကစၢ်ယွၤအိၣ်ဒီးပှၤလၢ စးထီၣ်လၢ ဂီၤထၢၣ်သၢတၢ်ဘါ, ဒီးတဆၢကတီၢ်ဘၣ်တဆၢကတီၢ် လၢတၢ်ထုကဖၣ်မ့ၢ်ဂ့ၤ, တၢ်မၤလိကစၢ်ယွၤအကလုၢ်ကထါ, တၢ်သိၣ်လိအဆၢကတီၢ်မ့ၢ်ဂ့ၤ, အဃိန့ၣ် ပစံးဘျုးဘၣ်က့ၤကစၢ်ယွၤအဘျုးအဖှိၣ်, ဒီးတုၤလီၤလၢ ဆၢကတီၢ်နၣ်ရံၣ်ခဲအံၤလၢအမ့ၢ်ဝဲဒၣ် တၢ်ပာ်စီဆှံထီၣ်က့ၤသး အနၢ်ပူၤတၢ်ဘါအဆၢကတီၢ်န့ၣ်လီၤ. အဃိန့ၣ်ဒီး ပနာ်သပှၢ်ကတၢၢ်လီၤ. တနံၤညါအံၤလၢတၢ်ဒုးတၢ်ယၤဒီတနံၤညါဒီဆၢကတီၢ်အပူၤန့ၣ် ကဟဲစိာ်န့ၢ်က့ၤပှၤသးအဂံၢ်ဘါ လၢပကလဲၤတၢ်လၢလါအ့ဖြ့ၣ်ဒီတလါညါအဂီၢ်စ့ၢ်ကီးန့ၣ်လီၤ. အဃိန့ၣ်ဒီး အခဲအံၤပကလဲၤလၢတၢ်ပာ်စီဆှံထီၣ်က့ၤသးအတၢ်ဘါ, ဒီးပှၤလၢကဟံးန့ၢ်ပှၤတၢ်ဆၢကတီၢ်န့ၣ် ကမ့ၢ်ဝဲဒၣ် ပိာ်မုၣ်ကရၢသ့ၣ်တဖၣ်, အဃိန့ၣ် ခဲအံၤပဟ့ၣ်လီၤက့ၤတၢ်ဆၢကတီၢ် လၢပှၤဘၣ်မူဘၣ်ဒါသ့ၣ်တဖၣ်အစုပူၤ, လၢအဝဲသ့ၣ်တဖၣ်ကတီခိၣ်ရိၣ်မဲဟံးန့ၢ်ပှၤတၢ်ဆၢကတီၢ်လၢလၢပှဲၤပှဲၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး လၢပတုၤဃီၤဘၣ်ဒံးလၢဆၢကတီၢ်ခဲအံၤ လၢမ့ၢ်ဝဲဒၣ်တၢ်ပာ်စီဆှံသးအတၢ်ဘူၣ်တၢ်ဘါဆၢကတီၢ်န့ၣ်လီၤ. အဆိကတၢၢ်ယကဖးထီၣ်လံာ်စီဆှံတတီၤ, မ့ၢ်ဝံၤဒီးပကစးထီၣ်သကိး ပတၢ်ပာ်စီဆှံသးအတၢ်ဘူၣ်တၢ်ဘါတဘျီညါအံၤ လၢတၢ်ထုကဖၣ်န့ၣ်လီၤ. လံာ်ထါစံးထီၣ်ပတြၢၤ 103 အဆၢဖိ 12, 13, လံာ်ထါစံးထီၣ်ပတြၢၤ 103 အဆၢဖိ 12 ဒီး 13, ဒ်မုၢ်ထီၣ်တခီယံၤဝဲဒီးမုၢ်နုာ်တခီအသိးန့ၣ်, နဒုးယံၤထီၣ်ပတၢ်သရူးတၢ်ကမၣ်ဒီးပှၤလီၤ. ဒ်ပၢ်သးအိၣ်အဖိအလံၤအသိးန့ၣ်, ယွၤသးအိၣ်ပှၤလၢအပျ့ၤအီၤလီၤ. ပဃ့ဘါထုကဖၣ်. လၢပှဲၤဒီးတၢ်အဲၣ်တၢ်သးကညီၤသ့တၢ်လၢာ်ပၢ်အိၣ်လၢမူခိၣ်ဧၢ, လၢသးဒီဖျၢၣ်ပစံးဘျုးနၤဒိၣ်မးန့ၣ်လီၤ. နအဲၣ်ပှၤ, နဆိၣ်ဂ့ၤပှၤ, နဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်အဘူးကတၢၢ်တနံၤညါအံၤ, ဒ်ပမိၢ်တၢ်အိၣ်ဖှိၣ်အိၣ်စ့ၢ်ကီးဒီး တၢ်ဒုၣ်တၢ်အီၣ်ဘါထုကဖၣ်အသိး, နအိၣ်ဒီးပှၤလၢပတၢ်ရဲၣ်တၢ်ကျဲၤတကတီၢ်ဘၣ်တကတီၢ်, တုၤလီၤလၢကတီၢ်ဒီးနၣ်ရံၣ်ခဲအံၤ, လၢမ့ၢ်ဝဲဒၣ်တၢ်ပာ်စီဆှံထီၣ်က့ၤသးအတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤအဃိသတးဒီး, လၢသးဒီဖျၢၣ်ပစံးဘျုးနၤဒိၣ်မးန့ၣ်လီၤ. ပတၢ်ဘူၣ်တၢ်ဘါတကတီၢ်နၣ်ရံၣ်ခဲအံၤ, တချုးဒံးလၢပစးထီၣ်အီၤဒံးဘၣ်ဒီး, အဆိကတၢၢ် ကစၢ်သးဘိယွၤပဒိးပၢဒိးအးလီၤပတၢ်ဆၢကတီၢ်သ့ၣ်တဖၣ်ခဲလၢာ်လၢနစုပူၤန့ၣ်လီၤ. ဆိၣ်ဂ့ၤဘၣ်က့ၤဒံးပသရၣ်မုၣ်လၢကဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါတၢ်မ့ၢ်တၢ်တီ, ဖှူအီၤလၢနသးမုၢ်စီဆှံ, ဒီးဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒံးတၢ်ထုကဖၣ်ယုၢ်ဖျၢၣ် လၢကဘၣ်တၢ်စိာ်ထီၣ်အီၤ, ခီဖျိလၢပသရၣ်မုၣ်အနီၢ်ကစၢ်ဒၣ်ဝဲစ့ၢ်ကီး, ကစၢ်သးဘိယွၤဧၢ, ကမ့ၢ်တီနံတၢ်လၢအတုၤထီၣ်ဘၣ်ဆူနအိၣ်, ဒီးကဟဲလီၤစိာ်န့ၢ်က့ၤပှၤကိးဒ်နီၢ်ဂၤဒဲးလၢတၢ်သူၣ်မံသးမုာ်လၢပှၤကသ့န့ၣ်, ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ပတၢ်ဘူၣ်ထီၣ်ဘါထီၣ်နၤတဘျီညါအံၤ, ကမ့ၢ်ဝဲဒၣ်လၢသူၣ်လၢသး, ဒီးတၢ်မ့ၢ်တၢ်တီနီၢ်နီၢ်အဂီၢ်န့ၣ် မၤစၢၤဘၣ်န့ၣ်တက့ၢ်. တကတီၢ်ဒီးနၣ်ရံၣ်ခဲအံၤစ့ၢ်ကီး တၢ်လၢနသးအိၣ်တဲပှၤ, တၢ်လၢနသးအိၣ်ဒုးနၢ်ဟူပှၤသ့ၣ်တဖၣ်, ဝံသးစူၤတဲဒီးဒုးနၢ်ဟူဘၣ်ပှၤန့ၣ်တက့ၢ်. ပတၢ်ဘူၣ်ထီၣ်ဘါထီၣ်တကတီၢ်နၣ်ရံၣ်ခဲအံၤ, စးထီၣ်လၢခီၣ်ထံးအခၢၣ်သးအကတၢၢ်, ပဒိးအးလီၤလၢနစုပူၤလၢာ်လၢာ်ဆ့ဆ့န့ၣ်လီၤ. ပပၢဆှၢခွံကယာ်ပှၤဒ်တၢ်ဘၣ်နသး, ပဃ့ခီဖျိဖိခွါကစၢ်ယ့ၣ်ၡူးခရံာ်မုၢ်လီၤပၢ်လၢမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. မုၢ်ဟါဒီကတီၢ်နၣ်ရံၣ်ခဲအံၤ, လၢတၢ်ဟံးန့ၢ်သကိးသးအတၢ်ဂံၢ်တၢ်ဘါအဂီၢ်န့ၣ်, လံာ်စီဆှံတၢ်မ့ၢ်တၢ်တီထဲတတီၤ, လၢအဖျါဒၣ်ဖဲလံာ်ခံမိၤၡ့အဆၢဒိၣ် 19 အဆၢဖိ 11, လံာ်ခံမိၤၡ့အဆၢဒိၣ် 19 အဆၢဖိ 11, ဒီးယွၤစံးဘၣ်စီၤမိၤၡ့, လဲၤဆူပှၤဂီၢ်မုၢ်အအိၣ်, ဒီးမၤစီဆှံအီၤလၢမုၢ်မဆါတနံၤအံၤ, ဒီးခဲဂီၤတနံၤတက့ၢ်, မ်အဆှုၣ်အကူအသိးတက့ၢ်. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ, ဒီးဆိၣ်ဂ့ၤက့ၤပှၤကိးဒ်နီၢ်ဂၤဒဲးန့ၣ်တက့ၢ်. လၢပဝဲယွၤပှၤဂီၢ်မုၢ်ခဲလၢာ်အဂီၢ်, ပကသးဝံၣ်စံးထီၣ်ပတြၢၤသကိးကစၢ်ယွၤလၢထါသးဝံၣ်အနီၣ်ဂံၢ်န့ၣ်, 335, ထါသးဝံၣ်အနီၣ်ဂံၢ် 335, ဆၢန့ၢ်သူၣ်စီသးဆှံ, အိၣ်ဝဲဒၣ်သၢဆၢ ပမ့ၢ်ထံၣ် ပကဂဲၤဆၢထၢၣ်သးဝံၣ်အီၤကိးဆၢဒဲး, ဒီးပှၤလၢကဆှၢပှၤလၢတၢ်သးဝံၣ်တဘျီညါအံၤမ့ၢ်ဝဲဒၣ် ပညါသရၣ်မုၣ်ဟဲဆၢန့ၣ်လီၤ. ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ပသရၣ်မုၣ် ဒီးဖံဖံ လၢဆှၢပှၤလၢတၢ်သူၣ်ဝံၣ်သးဆၢမ့ၢ်ဂ့ၤ ဒ်န့ၣ်အသိး ပစံးဘျုးဘၣ်စ့ၢ်ကီးဒ်ယွၤအပှၤဂီၢ်မုၢ်သ့ၣ်တဖၣ် လၢသးဝံၣ်စံးထီၣ်ပတြၢၤကစၢ်ယွၤလၢမုၢ်ဟါဒီးကတီၢ်နၣ်ရံၣ်အံၤန့ၣ်လီၤ. မုၢ်ဟါဒီးကတီၢ်နၣ်ရံၣ်ခဲအံၤ ပှၤလၢကဟ့ၣ်လုၢ်အီၣ်လုၢ်အီပှၤလၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီန့ၣ် မ့ၢ်ဝဲဒၣ်ပသရၣ်မုၣ်သးမံထူန့ၣ်လီၤ. ခဲအံၤပဟ့ၣ်လီၤက့ၤတၢ်ဆၢကတီၢ်လၢအစုပူၤလၢလၢပှဲၤပှဲၤန့ၣ်လီၤ. ဟါလၢအဂ့ၤကိးဂၤဒဲးန့ၣ်လီၤ. ဒီးတၢ်ဆိကတၢၢ်ဒုး စံးဘျုးဘၣ်ကစၢ်ယွၤဘျုးဖှိၣ်ဒိၣ်မး လၢအပာ်မူဒံးပှၤ ဒီးဟ့ၣ်ဒံးပှၤတၢ်ဆၢကတီၢ်တၢ်ခွဲးတၢ်ယာ် လၢပကအိၣ်ဘၣ်လၢကစၢ်ဂီၢ်ထံး ဒီးပကမၤလိသကိး ကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် ပကဟံးန့ၢ်သကိးသးတၢ်ဂံၢ်တၢ်ဘါ ခီဖျိလၢကစၢ်ယွၤကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် ဒ်သိးအံၤအဃိန့ၣ်ဒီး တၢ်ဆိကတၢၢ်ဒုးပစံးဘျုးယွၤဒိၣ်နီၢ်မးန့ၣ်လီၤ. ဒီးဆၢကတီၢ်ဒီးနၣ်ရံၣ်ခဲအံၤ ဒ်အမ့ၢ်ဝဲဒၣ် တၢ်ပာ်စီဆှံသးတၢ်ဘူၣ်တၢ်ဘါအသိးန့ၣ်ဒီး ယဃုထၢထီၣ်လံာ်စီဆှံထဲတဒ့ဖိ လၢအဖျါဝဲဒၣ်ဖဲ 2 မိၤၡ့အဆၢဒိၣ် 19, 2 မိၤၡ့အဆၢဒိၣ် 19 အဆၢဖိ 10, တမ့ၢ် 11 ဘၣ်နီၤ, 2 မိၤၡ့အဆၢဒိၣ် 19